Starboy Karen History YouTube channel. ကဲ ဟါလၢအဂ့ၤ ပှၤဒိကနၣ်တၢ်ဖိလၢလီၤအဲၣ်လီၤကွံကိးဒံနီၢ်ဂၤဒဲး, တဟါညါဒုး ပတိၢ်နီၣ်ကဒီးလိာ်သးဒီးလံနီၤ. တဟါညါန့ၣ် ကဟဲတဲန့ၢ်သုဘၣ်ဃးလၢ ဖိၣ်ဃဲမိၢ်ဂ့ၤဖိဒီး ဖံတိၢ်နီၣ်အဂ့ၢ်အကျိၤနီၤ. ဒီးတၢ်လၢဖိၣ်ဃဲမိၢ်ဂ့ၤဖိအဂ့ၢ်အကျိၤန့ၣ်နီၤ, ကမၤသးကဲကဲလၢဒုးဒီးတချုးလၢ ယလဲၤလၢတၢ်တဲလၢတၢ်လၢပျၢၤဒံးဘၣ်န့ၣ်နီၤ, အဲၣ်ဒိးစံးဘျုးစံးဖှိၣ်ဘၣ်သုကိးဒံနီၢ်ဂၤဒဲး လၢသုဟ့ၣ်ဂံၢ်ဟ့ၣ်ဘါယၤလီၤ. ကဲနီၤ တမံၤဂ့ၤတမံၤဒီး ပတတဲထီထီပတမၤယံာ်ယံာ်ဘၣ်, ပကလဲၤလၢဖိၣ်ဃဲမိၢ်ဂ့ၤဖိဒီးဖံတိၢ်နီၣ်အဂ့ၢ်အကျိၤလီၤ. တၢ်နၤ တၢ်တဲဝဲဒၣ်လၢညါလၢပျၢၤန့ၣ်တဘျီနီၤ, ဘၣ်ဃးလၢဝဲဒၣ်ပှၤဒီဖံလံၤအိၣ်ဝဲဒၣ်ခံဂၤနၤ, ပှၤဒီဖံလံၤခံဂၤအံၤန့ၣ်နီၤ မ့မ့ၢ်လၢအလံၤခွါန့ၣ်ဒုး ပှၤကိးဝဲဒၣ်လၢ ဖိၣ်ဃဲမိၢ်ဂ့ၤဖိ, ဖိၣ်ဃဲမိၢ်ဂ့ၤဖိ, ဒီးတၢ်လၢဖိၣ်ဃဲမိၢ်ဂ့ၤဖိတဂၤန့ၣ်နီၤ အမိၢ်အပၢ်န့ၣ်သံသဒၣ်အီၤလၢနီၢ်ဆံးခါန့ၣ်, ဒီးအဖံတိၢ်နီၣ်တဂၤန့ၣ်နီၤ ကွၢ်လုၢ်ဒိၣ်ထီၣ်က့ၤဝဲဒၣ်အီၤတနံၤဘၣ်တနံၤ, တနွံဘၣ်တနွံ, တလါဘၣ်တလါ, တနံၣ်ဘၣ်တနံၣ်န့ၣ်နီၤ, ပှၤဖံတိၢ်နီၣ်အံၤန့ၣ်နီၤ ကွၢ်လုၢ်ဒိၣ်ထီၣ်ဝဲဒၣ်အလံၤခွါန့ၣ် တုၤလၢဝဲဒၣ်ဖံတိၢ်နီၣ်တဂၤန့ၣ်နီၤ သးပှၢ်တုၤလၢဘၣ်ဟးထီၣ်ဝဲဒၣ်ဘီနီၣ်ထီလီၤဒီး ဘၣ်ဃးလၢအလံၤခွါမိၢ်ဂ့ၤဖိဒုး တဘျီန့ၣ်ဒီးဖိသၣ်ခွါထီၣ်က့ၢ်လီၤနၤဧၢ. ဒီးတုၤမ့ၢ်လၢအလံၤခွါဖိသၣ်ခွါထီၣ်ဘျီန့ၣ်နီၤ တၢ်တဲဝဲဒၣ်ဘၣ်ဃးလၢဖိၣ်ဃဲမိၢ်ဂ့ၤဖိတဂၤန့ၣ် တအီၣ်ကြီမ့ၤဘၣ်. အီၣ်ဝဲဒၣ်မ့ၤန့ၣ်နီၤ ဒီလါမးန့ၣ်အီၣ်ဝဲတဘျီလီၤ. ဒီးအီၣ်မ့ၤတဘျီန့ၣ် လၢာ်ဒီပိာ် တၢ်တဲဝဲ ဒီးလၢအဖံဂီၢ်ဒုး ပှၤဘီၣ်ဒုးဘီနၤ ဘၣ်ဒိဆါလၢအလံၤခွါဒီး အီၣ်တဘျီလၢာ်ဒီပိာ်ယါလီၤဒီး မၤသးလၢအဂီၢ်ဒီးဟုသူၣ်ဟုသးဒီးကီက့ၤနီၤ. သနာ်က့သ့ၣ်ဒီးဖံတိၢ်နီၣ်န့ၣ်နီၤ လဲၤက့ၤမၤဝဲဒၣ်တသီတသီဒီး လဲၤခီဖျိဝဲဒၣ်လၢမၤလၢဂီၤဒီးအီၣ်လၢဂီၤ မၤလၢဟါဒီးအီၣ်လၢဟါအံၤန့ၣ်နီၤ. ဒီးကျိၣ်ဖိစ့ဖိဒီးဖံတိၢ်နီၣ်ဒုးတၢ်ကအိၣ်က့ၤနၤ ဖဲတဆံခံဆံဧါ တပီၢ်ခံပီၢ်န့ၣ် မၤသးကျိၣ်ဖိစ့ဖိအိၣ်က့ၤ လၢမုၢ်ကနီၤခါဒီး ဖံတိၢ်နီၣ်တဂၤန့ၣ်နီၤ ဘၣ်မတၤလၢတၢ်ကဲ ပှၤတဂၤလၢအခုဖံးခုမၤဃီလၢမုၢ်ကနီၤခါဒီး ဃုကျိၣ်ဃုစ့ဒီးမၤသးအတၢ်အိၣ်က့ၤ ဒီးဖဲလီၤန့ၣ်နီၤ ဘၣ်ဃးလၢဖိၣ်ဃဲမိၢ်ဂ့ၤဖိန့ၣ်နီၤ တၢ်တဲဝဲဒၣ်န့ၣ် တုၤလၢဖိသၣ်ခွါလီၤဒီး ပှၤကွၢ်ဝဲဒၣ်ဖံဒုး ဖံတဘျီညါဒုး မၤသးဒုး ဘၣ်ဟးထီၣ်ထီၣ်ဘီနီၣ်ထီၣ်လံမုၢ်နၤ တၢ်အံၤသူၣ်ပှၢ်ထီၣ်သးပှၢ်ထီၣ်ဖးဒိၣ်လံမုၢ် ယဖံတဂၤအံၤ ပှၤတၢ်ဒုးကဘၣ်ဖဲးအီၣ်ဂုၤက့ၤအခုးတဘ့ၣ်ဒီးနၤ ဒီးကဖဲးအီၣ်ခုးဒီးဖိၣ်ဃဲမိၢ်ဂ့ၤဖိဆိကမိၣ် ဒီးယဖံတဂၤဒီး အဃဲၤလၢအအံၣ်အံၣ်ဒီးဒိၣ်ဒိၣ်ဒီးတအိၣ်က့ၤဘၣ်ဒီး တၢ်ဒုးကဘၣ်စးဝဲယဖံဒဲးနၤ. ဖဲလီၤဖိၣ်ဃဲမိၢ်ဂ့ၤဖိန့ၣ်နီၤ လဲၤဃီၤလၢဖံအိၣ်န့ၣ်နၤ, လဲၤဃီၤလၢဖံအိၣ်တုၤလီၤဒီးပှၤတဲဖံ, နၤတဲဖံဧၢနီၤ တၢ်ဆၢကတီၢ်ခဲခါဒုးပှၤ ဘၣ်လၢပှၤဖဲးအီၣ်ခုးဖဲးအီၣ်သံလံ တဲဝဲဖံဧၢ. အဃိန့ၣ် တဲဝဲဖံ ပှၤတၢ်ဒီးမ့ၢ်ကဘၣ်ဖဲးအီၣ်ညီခုးဖဲးအီၣ်ညီသံတဘ့ၣ်ဧါနၤ တဲဝဲ. ဒီးဖံဟီဒုဒီးတဲအီၤဒီးဖံလံၤသ့ၣ်ညါ တဲဝဲဖံလံၤ နသူၣ်မ့ၢ်အိၣ်သးမ့ၢ်အိၣ်လၢနကဖဲးအီၣ်ဖဲးအီဒုဒီးတလိၣ်ဘၣ် တဲဝဲဖံလံၤ, ဒီးနဖဲးအီၣ်သ့လီၤမုၢ် တဲဝဲ. တဲဝဲ ဖံဧၢ, အမ့ၢ်တဲဝဲလၢဖဲးအီၣ်န့ၣ်နီၤ, ဘၣ်ဃးလၢဃဲၤန့ၣ်တဲဝဲန့ၣ် တအိၣ်ဘၣ် တဲဝဲဖံဧၢ. တဲဝဲဖံလံၤဒီးဃဲၤဒီးအိၣ်မုၢ်ဖဲဟံၣ်ပူၤအံၤ, တဲဝဲဖံဒီးနဃဲၤဒူၣ်တၢ်တအ့ၣ်လၢာ်တဘ့ၣ်ဘ့ၣ်ဒီးဆံးဆံးလီၤ တဲဝဲ. ကျီသ့ၣ်တထူၣ်ထူၣ်ဒီးကတ့ၤတၤကၣ်ဖးယၤဒီး တဲဝဲဖံဧၢ. အဃိန့ၣ်တဲဝဲဖံ မၤကဲတဲဝဲ, တမံၤဂ့ၤတမံၤတဲဝဲဖံနစ့အိၣ်ယၤ တဲဝဲဖံလံၤဒီးဖံဒုးလၢမုၢ်ကနီၤခါဒုး ပှၤကဲ ပှၤကညီတဂၤလၢခုဖံးခုမၤအဃိန့ၣ် မၤသး ဖံဒုးကျိၣ်ဖိစ့ဖိအိၣ်ယဲၢ် တဲဝဲ ဖံလံၤဧၢ. တဲဝဲဖံ မ့မ့ၢ်ယကဲန့ၣ်ဂ့ၤလံ တဲဝဲဖံဧၢ. ဘၣ်ဃးလၢပှၤပိာ်ဃဲၤပိာ်ကျါန့ၣ် တဲဝဲ မ့ၢ်နထံၣ်နီၢ်အလီၢ်လိၣ်လိၣ်ယၤ တဲဝဲ လၢခူပူၤလၢဝ့ၢ်ပူၤန့ၣ် ဖံတဲအီၤဒီးဖံလံၤဒီးလၢခူပူၤလၢဝ့ၢ်ပူၤဒုး ပှၤဖံဒီး တလဲၤလီၤကကြီယ့ၢ်ဘၣ် တဲဝဲ. အဃိန့ၣ် ပှၤပိာ်ဃဲၤပိာ်ကျါဒုးကအိၣ်လီၤဒီး တဲဝဲဖံလံၤဧၢ. တၢ်ပှၤဒူဖိသဝီဖိသ့ၣ် တက့ၢ်လၢလုၢ်လီၤအီၣ်သးသမူလၢတၢ်ဖဲးအီၣ်ခုးဖဲးအီၣ်သံဒီး အဃိန့ၣ်ဒုး ဘၣ်ဃးလၢပှၤပိာ်ဃဲၤပိာ်ကျါအလီၢ်ဒုး တဲဝဲဖံလံၤ အိၣ်ဝဲသု တဲဝဲဖံလံၤဧၢ. တဲဝဲဖံဧၢ, ဝါ မ့မ့ၢ်ယကဲန့ၣ်အီၤန့ၣ် တဲဝဲဖံ, နလဲၤကွၢ်လၢကစီၤပၤအိၣ်ဒံး တဲဝဲ, နလဲၤလၢစီၤပၤအိၣ်ဘျီန့ၣ်နီၤ, နလဲၤကးကွၢ်ဒ်နၤ မ့ၢ်ပှၤပိာ်ဃဲၤလၢအဂ့ၤဂ့ၤန့ၣ်န့ၣ် မ့ၢ်အလီၢ်အကျဲအိၣ်ဖဲလဲၣ် တဲဝဲဖံဧၢ, နလဲၤကးကွၢ်လၢစီၤပၤန့ၣ် တၢ်လၢစီၤပၤဒုးကျၢဝဲဂ့ၤတကဲနၤ အဃိန့ၣ် တဲဝဲဖံ, နလဲၤကးမ့ၢ်ဝံၤဘျီန့ၣ်နီၤ, စီၤပၤမ့ၢ်တဲနၤဘျီ နလဲၤလၢပှၤပိာ်ဃဲၤလီၢ်န့ၣ်တဲ, လဲၤလၢပှၤပိာ်ဃဲၤလီၢ်ဘျီန့ၣ်နီၤ တဲဖံဧၢ, မၢပှၤပိာ်န့ၢ်အဃဲၤတဘ့ၣ်န့ၣ်နီၤ အကၠီန့ၣ်ယဲၢ်ပီၢ် တဲဖံ. ဝ့ၢ်နၤ ဖံတဲအီၤဒီးဖံလံ, ဒီးနတၢ်ဒီးနမၢပသ့ၣ်ပှၤပိာ်ဃဲၤတဘ့ၣ် အကၠီယဲၢ်ပီၢ်ညါ, ဒီးနတၢ်နကၠီကန့ၢ်ဧါ တဲဖံလံ. အလါ တဲဖံ, လိၣ်ကိၢ်လိၣ်ဂီၤဘၣ် တဲဖံ, ယၤအံၤဒီလါအီၣ်မ့ၤတဘျီန့ၣ် အီၣ်တဘျီန့ၣ်ဒီပိန့ၢ်ဧါ တဲဖံဧၢနီၤ, ယကပျးလီၤယစွါတဲဝဲ, အဃိန့ၣ်ဒီးတဲဖံ, မၤဘၣ်ဘၣ်တဲဖံ, နလဲၤကၠီန့ၢ်အထံ နလဲၤကးန့ၢ်အထံနီၤ တဲဖံဧၢ. အဖံအီၤဒုဒီးတဲအီၤဒီး နမ့ၢ်မၢပိာ်ယဲၢ်ပီၢ်ဒီးယဲၢ်ပီၢ်တဲဝဲ, ဒီးယကလဲၤဒၣ်ဝဲ တဲဖံလံဧၢ. ပှၢ်ဖံလီၤဒီးဘၣ်ဃးလၢ အဝဲဒၣ်ဖံတိၢ်နိန့ၣ်နီၤ, ဖီထီၣ်ဝဲဒၣ်ဘီနီၣ်ထိးတဘိ စံၣ်လီၤလၢကီၢ်လၤဒ့နၤ, စံၣ်လီၤလၢကီၢ်လၤဒ့လီၤ ဖံတိၢ်နိလဲၤဝဲဒၣ်တီၢ်နဲၣ် တီၢ်နဲၣ် တီၢ်နဲၣ်နၤဧၢ, လဲၤဒုးတမ့ၢ်လၢလဲၤတကိးပျိၢ်ဒံးဘၣ်, လဲၤဒုးမၤသးထီၣ်ဒီးဘီနီၣ်ထိး တီၢ်တဲာ်တီၢ်တဲာ်န့ၣ်မး, လဲၤလၢအဝဲဒၣ်ဆၢထၢၣ်ဘျၢဘျၢဒ်လီၤ. ဒီးမ့မ့ၢ်လၢဖိၣ်ဃဲဝဲဒၣ် မိၢ်ဂ့ၤဖိန့ၣ်နီၤ ကွၢ်ထွဲဝဲဒၣ်အဖံနၤ အဖံလဲၤလဲၤလဲၤကၠိဖိဒီးခံကဒၢနၤ, တုၤမ့ၢ်လၢဖံတိၢ်နိလဲၤအခံကဒၢလီၤဒီး ပှၤဘၣ်ဃးလၢဖိၣ်ဃဲမိၢ်ဂ့ၤဖိန့ၣ်နီၤ ဆိကမိၣ်ဒၣ်ယၢ်ခီယၢ်ခီနၤ, ဆိကမိၣ်ဝဲဒီးတၢ်ဒီး ကဖဲးအီၣ်ခုးဖဲးအီၣ်သံဒီး အလၤဟီၣ်ခိၣ်လီၢ်ဒီးတအိၣ်နီတက့ၤဒံးနၤ, မၤဘၣ်ဘၣ် ဆိကမိၣ်ဝဲဒီးတၢ်ဒီးတမံၤတမံၤဒီး ကဘၣ်ကးလၢကၠီလိၣ်ကၠီပၤလီၤ, ကမၢယဖံလဲၤကးက့ၤကီး ဒီးမ့ၢ်ကီးယဖံလဲၤဒီးသးပ့ၤနီၣ်ညီ, လဲၤလူၤပိာ်ကၠိယဖံတမုာ်ဘၣ်, နီၢ်လၢပှၤပိာ်ဃဲၤပိာ်ကျါမ့ၢ်ဝံၤမးဒီး အဝဲယကမၢယဖံလဲၤကးနီတဝီဒီး ဖိၣ်ဃဲမိၢ်ဖိဆိကမိၣ်တၢ်တတီၤဖိလီၤဒီး ပှၤဖိၣ်ဃဲမိၢ်ဖိ ယါထီၣ်တဘျုးတၢ်ယါ, ကွၢ်ဝဲဒၣ်တၢ်လၢပှၢ်မုၢ်သီထိပူၤန့ၣ် ဃဲဃဲယဲၢ်ပၠးဒီးတဘျုးညွဲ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 နၤဧၢ. ဒီးမ့မ့ၢ်လၢဖံတိၢ်နိအီၤန့ၣ်နီၤ တဘျီဒီးဖံတိၢ်နိလဲၤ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 ဝဲတတီၤဖိလီၤဒီး အတၢ်န့ၣ်တုၤမၤဝဲဒၣ်လၢကစီၤပၤအခူအဝ့ၢ်နၤဧၢ. တုၤလၢကစီၤပၤအခူအဝ့ၢ်လီၤဒီး ပှၤတၢ်လၢကစီၤပၤအခူအဝ့ၢ်န့ၣ်နီၤ အါတက့ၢ်လၢဖဲ ကြဲးခိၣ်ထီးန့ၣ်နီၤ မိၢ်ကၠံမးယၤအိၣ်ခိးတၢ်အိၣ်ဝဲ ဒီးမိၢ်ကၠံမးယၤအိၣ်ခိးတၢ်အိၣ်လီၤဒီး ဖံတိၢ်နိလဲၤတုၤလီၤဒီး အဝဲဒၣ် မိၢ်ကၠံမးယၤတဲဒီးဖဲလဲၣ်, တၢ်ဖံတဲဝဲ ဒီးနကလဲၤဖဲလဲၣ်တဲဝဲ, တဲဝဲတၢ်လံၤဖိ တဲဝဲဒီးဖံဒီးကလဲၤကီးလၢကစီၤပၤအိၣ်ဒံးတဲဝဲ, တဲဝဲဖံနမ့ၢ်လဲၤလၢစီၤပၤအိၣ်ဒီး ပကအုၣ်ထီၣ်န့ၢ်နၤကြဲးတဲဝဲ, ပှၤဝဲလီၤပှၤအုၣ်ထီၣ်န့ၢ်ဝဲဒၣ်ဖံတိၢ်နိအကြဲးန့ၣ် ပှၤအုၣ်ထီၣ်လၢဖံတိၢ်နိလဲၤနၤ, လဲၤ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 ဝဲတတီၤလီၤ တုၤဝဲဒၣ်လၢကစီၤပၤအိၣ်နၤဧၢ. တုၤလၢစီၤပၤအိၣ်လီၤဒီး စီၤပၤထံၣ်ထီၣ်ဝဲဒၣ် ဖံတိၢ်နိဒီးတၢ် ဖံတိၢ်နိဒီးတမ့ၢ်လၢဟးထီၣ်ဘီနီၣ်ထီၣ်ပှၢ်တဃဲးမဲတအိၣ်ခီတအိၣ်ယံၤဘၣ် တမ့ၢ်ယံၤဘၣ်, မဲအိၣ်ခီအိၣ်ဒီး သးပှၢ်ဒုးပှၤမး ဒီးတၢ်စီၤပၤဒုးဒီးပှၤလံက့ၤ, ဖဲလီၤဒီးစီၤပၤဒုးဘၣ်ကိးဒၣ်လၢမုၢ်ဂၤမးနီၤ, ဖဲလီၤတဲဒီးတမ့ၢ်ဘၣ် တဲဝဲမုၢ်ဂၤ, ဒီးနတၢ်ဒီးနဟဲလၢယအိၣ်တဘျီညါဒီး မ့ၢ်အဘၣ်ဒီးမနုၤလဲၣ်နၤ နတၢ်လိၣ်အိၣ်မနုၤလဲၣ်တဲဝဲ, နတဲပၠးထံမးနၤ. ဒီးတဲဝဲတၢ်ဖိဒိၣ်စီၤပၤဧၢ, တဲဝဲကဲကဲဒီး ယဟဲလၢနအိၣ်အံၤန့ၣ်နီၤ မ့ၢ်လၢဒူပူၤသဝီပူၤယဲ တဲဝဲလၢခူဝ့ၢ်ပူၤအံၤန့ၣ် မ့ၢ်ပှၤပိာ်ဃဲၤလၢအဂ့ၤဂ့ၤန့ၣ် မ့ၢ်အိၣ်ဖဲလဲၣ်နၤ, ယအဲၣ်ဒိးသ့ၣ်ညါတဲဝဲ, အဃိန့ၣ်ဒီးလၢအဝဲဒၣ်နနာ်အီၤဘူၣ်န့ၣ်နီၤ, တဲဝဲနတဲပၠးကွၢ်ဒ်နၤ မ့ၢ်ပှၤပိာ်ဃဲၤအလီၢ်န့ၣ်အိၣ်ဖဲလဲၣ်နၤ. ဒီးစီၤပၤဒီး ကနၣ်ဝဲဒီးဖံတိၢ်နိဒီးသးပှၢ်လံဒီး ဟဲကးဝဲပိာ်ဃဲၤဒီး အဲၣ်ဒိးဝဲဒၣ်လၢပှၤပိာ်ဃဲၤလၢအဂ့ၤဂ့ၤဒီး ပှၤမ့ၢ်လီၤဒီးစီၤပၤတဲဒီး တမ့ၢ်ဘၣ် တဲဖံတိၢ်နိ, ဒီးဘၣ်ဃးလၢအဝဲဒၣ် ပှၤပိာ်ဃဲၤပိာ်ကျါလီၢ်ဒုးဒီဒူၣ်ဒီထၢမုၢ် တဲဝဲ, လၢအဝဲဒၣ်နလီၢ်ကီၢ်လၢအဝဲဒၣ်ပှၤပိာ်ဃဲၤလၢစုလီၢ်ဂ့ၤဂ့ၤကျၢၤကျၢၤန့ၣ်မ့ၢ်ဒီး အဘၣ်ကဒီးမနုၤလဲၣ်နၤ တဲဝဲ. တဲဝဲတၢ်ဖိဒိၣ်စီၤပၤဧၢ တဲဝဲ, တဒံးဘၣ်ဂၤဘၣ် တဲဝဲ ယလံၤခွါမိၢ်ဂ့ၤဖိ တဲဝဲ, ယလံၤခွါမိၢ်ဂ့ၤဖိန့ၣ်န့ၣ်နီၤ အဲၣ်ဒိးဖဲးအီၣ်ခုးဖဲးအီၣ်သံၣ်တဲဝဲ, အဃိဒီးမၢယဟဲဃုန့ၢ်အီၤပှၤပိာ်ဃဲၤလၢအဝဲဒၣ်ဂ့ၤဂ့ၤဝါဝါ လၢကျၢၤကျၢၤန့ၣ်, အဃိဒီးမၤဘၣ်နီၤ ဒ်သိးယလံၤခွါ တဲယၤဒီးအဝဲဒီးယဟဲကးနၤလီၤတဲဝဲ, တၢ်ဖိဒိၣ်စီၤပၤဧၢနီၤ လၢအဂၤဒုးလီၤတိၢ်လီၤဆီတအိၣ်ဘၣ်တဲဝဲ. ဒီးတဲဝဲ မုၢ်ဂၤဧၢ တဲဝဲဒီး မ့မ့ၢ်ယကဲန့ၣ်ဟီဒုးဒီးမၤဘၣ်တဲဝဲနီၤ, ယကမၢယမိၢ်ကၠံမးယၤလဲၤပၠးနၤဒီးနီၤ. တဲဝဲတၢ်ဖိဒိၣ်စီၤပၤဧၢ တဲဝဲတၢ်ဘျုးလီၤ. ဖဲဖဲန့ၣ်လီၤဒုးဒီး အဝဲဒၣ်ကစီၤပၤန့ၣ်နီၤ ကိးဃီၤဝဲဒၣ်မိၢ်ကၠံမးယၤန့ၣ် ကိးဃီၤဝဲဒၣ်မိၢ်ကၠံမးယၤ မိၢ်ကၠံမးယၤဟဲတုၤ မိၢ်ကၠံမးယၤဟဲတုၤလီၤ တဲဝဲအံၤဧၢ တဲဝဲ ပျဲၢ်ဧၢ တဲဝဲ အံၤနလဲၤဆှၢန့ၢ်ယၤဖံတိၢ်နိတဂၤအံၤန့ၣ်နီၤ, လၢမုၢ်ဂၤတဂၤအံၤန့ၣ်နီၤ လၢအဝဲဒၣ် ပှၤပိာ်ဃဲၤလၢ ယနာ်အီၤဘူၣ်ဘူၣ်လၢပှၤပိာ်ဃဲၤကျၢၤကျၢၤဒီးဂ့ၤဂ့ၤ, စုလီၢ်ဂ့ၤဂ့ၤဝဲဒၣ်တဖျၢၣ်န့ၣ်ဒံးနီၤ. မ့ၢ်ကစၢ်စီၤပၤ ပှၤဖဲလီၤဒီးအဝဲဒၣ် ကစီၤပၤပျဲၢ်မိၢ်ကၠံမၣ်န့ၣ်နီၤ တဲဖံဧၢ ပကလဲၤတကီးနီၤ. ဖဲလီၤဒီးဘၣ်ဃးလၢအဝဲဒၣ် ကစီၤပၤမိၢ်ကၠံမၣ်ယၤ ဒီးအဝဲဒၣ်ဖံတိၣ်နိန့ၣ်နီၤ ပိာ်လီၤသးခံလီၤဒီးလဲၤန့ၣ်, လဲၤ လဲၤဝဲတတီၤဖိလီၤဒီး ပှၤတဲဝဲအံၤအီၤဖံ, အံၤပှၤပိာ်ဃဲၤဖဲတၢ်မဲာ်ညါဘျၢလီၤ တဲဝဲအံၤ စုလီၢ်ဂ့ၤမး တဲဝဲဖံဧၢ, ဒီးပိာ်ဃဲၤဒုးကျၢၤ တဲဝဲစီၤပၤနာ်အီၤဘူၣ်ကတၢၢ်လီၤ တဲဝဲ, တဲဝဲတၢ်လံၤတၢ်ဘျၢလီၤ. ဒီးဖဲလီၤဒီး အဝဲဒၣ်ကစီၤပၤပျဲၢ်မိၢ်ကၠံမၣ်ယၤတဂၤန့ၣ် က့ၤကဒါဝဲန့ၣ်နၤ, ပှၤစီၤပၤပျဲၢ်မိၢ်ကၠံမၣ်ယၤက့ၤလီၤဒီး ဘၣ်ဃးလၢဖံတိၣ်နိဒုး တဘျီန့ၣ်နီၤ လဲၤလံနၤ တဘီနီၣ်ထီတဘိ တီၢ်နဲၣ် တီၢ်နဲၣ် တီၢ်နဲၣ်နၤဧၢ, လဲၤဝဲတတီၤဝဲလဲၤတုၤလီၤ ပှၤထံၣ်ထီၣ်ဝဲဒၣ်ဖံတိၣ်နိလီၤဒုးဒီး အဝဲ တဲဝဲဒီးဖဲလီၤ တဲဖံတိၣ်နိ နတၢ်ဒီးနဟဲလၢလၢအံၤ နတၢ်နကဟဲပိာ်ဃဲၤဃီဧါ တဲဝဲ, ဆိကမိၣ်ဒုးဆိကမိၣ်ကဲန့ၣ် တဲဝဲဖံလံၤဧၢနီၤ မ့ၢ်နထးကုာ်ထးကျီလၢပိာ်ဃဲၤအဂီၢ်န့ၣ်နီၤ တဲဝဲ, မ့ၢ်အိၣ်ဒံးဧါ. အါ တဲဝဲဖံ, အိၣ်ဒီဒူၣ်ဒီထၢ တဲဝဲ လၢနၤဟီ တဲဝဲ နကပိာ်ပှဲၤဘ့ၣ်လဲၣ်န့ၣ်နီၤ တဲဘၣ်ယၤ တဲဝဲ. ဒီးဖံလံၤဧၢနီၤ ဖံဒုးတမ့ၢ်လၢအဲၣ်ဒိးပိာ်ဃဲၤခံဘ့ၣ်သၢဘ့ၣ်ယ့ၢ်ဘၣ် တဲဝဲဖံလံၤဧၢ, ဖံန့ၣ်နီၤ ကပိာ်ဃဲၤတဘ့ၣ်လီၤ တဲဝဲ. နာ်က့သ့ၣ်ဒီးဖံလံၤဧၢနီၤ ပိာ်န့ၢ်ဖံဃဲၤတဘ့ၣ်န့ၣ် ပိာ်လၢအကၠီၤအိၣ်ယဲၢ်ပီၢ် တဲဝဲဖံလံၤဧၢ. ဝ့ၢ်နၤ, ပှၤပိာ်ဃဲၤကစၢ်ဂၤန့ၣ် ကၠီၣ်ထံသးနၤဧၢ, တဲဒီးဖံ, ဒီးနသးပှၢ်လံ တဲဖံ ဒီးနမၢပသ့ယပိာ်ဃဲၤတဘ့ၣ်လၢ အကၠီၤအိၣ်ယဲၢ်ပီၢ်ညါ တဲဝဲ, ဒီးနတၢ်ဒီးနကမၤမနုၤလဲၣ် တဲဝဲ, နကၠီၤကန့ၢ် တဲဖံ. တဲဖံလံၤဧၢနီၤ မ့မ့ၢ်လၢဖံဒုး ဖံဒုးဖံကၠီၤန့ၢ်မး တဲဝဲ ကယီကယီန့ၣ်, မ့မ့ၢ်လၢဖံကကျီတၢ်ဒုး ပှၤဖံကျီတန့ၢ်ဘၣ် တဲဝဲ. နာ်က့သ့ၣ်ဒီး တဲဝဲဖံလံၤဧၢနီၤ ဃဲၤတဘ့ၣ်ဒုး တမ့ၢ်လၢယကစၢ်ဂီၢ်ဘၣ် တဲဝဲ, ကဲဝဲဒၣ်ယလံၤခွါအဂီၢ် တဲဝဲဖံလံၤဧၢနီၤ. အဃိန့ၣ် အဝဲမၢလီၤယၤလၢ မၢပှၤပိာ်န့ၢ်အီၤဃဲၤန့ၣ်နီၤ, ပိာ်န့ၢ်အီၤလၢအဝဲဒၣ်အကၠီၤန့ၣ် အိၣ်ယဲၢ်ပီၢ်ကျဲန့ၣ် တဲဝဲ. အဃိဒီးမၤဘၣ်ဘၣ် အဝဲမၢလီၤယၤကဲကဲဒီး ယဘၣ်မၤဒ်သိးအဝဲဒၣ်တဲယၤမၢယၤန့ၣ် တဲဝဲဖံလံၤဧၢ. တဲဝဲဖံ, နတၢ်န့ၣ်န့ၣ် လံၤခွါတဂၤဒုးပၢနၤ, ဃဲၤတဘ့ၣ်ကၠီၤယဲၢ်ပီၢ်ဒုးပၢနၤ တဲဝဲ ကဖဲးအီၣ်ခုးဖဲးအီၣ်သံၣ်ဒုး ဝ့ၢ်နၤ တဲဝဲ နတၢ်လံၤခွါနီၢ်ဖးဒိၣ်ဧါဒုးနၤ. အါ တဲဖံလံၤ ယလံၤခွါန့ၣ် နီၢ်တဒိၣ်ဘၣ် တဲဝဲ တခရံာ်ငဲၤဖိလီၤ တဲဝဲ, ဒိၣ်ဒုးဘၣ်ပိာ်ခွါယဲၢ် တဲဝဲနီၤ. အဃိန့ၣ်ဒီး တမ့ၢ်ပှၤနီၢ်ဒိၣ်နီၢ်ထီဘၣ် တဲဝဲဖံလံၤဧၢ. ဒီးတဲဖံဒီးမၤဘၣ် တဲဝဲနီၤ မ့မ့ၢ်ကဲကဲန့ၣ်ဟီဒုးဒီး အဝဲဒီးယကပိာ်န့ၢ်အီၤယၤ တဲဝဲ လၢအကၠီၤအိၣ်ယဲၢ်ပီၢ်န့ၣ် တဲဝဲ. ဒီးတဲဖံလံၤဧၢနီၤ မ့ၢ်ကဲန့ၣ်ဒီး တမံၤတမံၤဒီး တဲဖံလံၤဧၢနီၤ, မ့ၢ်အဝဲဒၣ်ဃဲၤတဘ့ၣ်န့ၣ်န့ၣ်နီၤ နပိာ်ကဝံၤလၢပှဲၤသီပှဲၤသီနီၤ အဝဲဒၣ်န့ၣ် အလၢာ်စံးအါစံးအါန့ၣ်န့ၣ်နီၤ တဲဝဲဖံလံၤဧၢ နတဲဘၣ်ယၤဆိမး တဲဝဲ. တဲဝဲဖံဧၢ, ဘၣ်ဃးလၢဃဲၤတဘ့ၣ်ဒီး ယပိာ်ဒီး တၢ်ဆၢကတီၢ်ဒီး သၢသီလီၤ တဲဝဲဖံဧၢ, သၢသီန့ၣ် ယပိာ်ဝံၤလီၤ တဲဝဲ. ဒီးမ့မ့ၢ်လၢကျိဖိစ့ဖိဒုဒီး တဘ့ၣ်န့ၣ်နီၤ တဲဝဲဖံဧၢ, ယကဆါညီနီၣ်တပီၢ်မး တဲဝဲ ဒီးစုလဲဒီးခီၣ်လဲဒီးထး အလဲခဲလၢာ်ကၠီပျီန့ၣ်နီၤ, တၢ်တဃဲၤအီၤဒုဒီး တဲဝဲအကၠီဒီး လီၤလီၤလၢအဝဲဒၣ် ယဲၢ်ပီၢ်ညါ အဃိန့ၣ် တမံၤဂ့ၤတမံၤဒီး အဝဲယကဟံးညီနၤစုလဲတပီၢ်မး တဲဝဲဖံဧၢ. တဲဝဲတဘၣ်နီတမံၤဘၣ် တဲဝဲဖံလံၤဧၢ, ဒီးမ့ၢ်ကဲန့ၣ်ဒီး ဖံဒီးကက့ၤဆိ တဲဝဲ, ဖံကဟဲကဒါလၢသၢသီမ့ၢ်ပှဲၤထီၣ်မး တဲဝဲဖံလံၤဧၢ. မ့ၢ်တဲဝဲဖံဧၢ, တၢ်ဘျုးလီၤ တဲဝဲဖံဧၢ, ပကထံၣ်တိၢ်နီၣ်ကဒါလီၤသးလၢအဝဲဒၣ် သၢသီပူၤကွံာ်မးနီၤ တဲဝဲဖံဧၢ. ပှၢ်တဖဲလီၤဒီး ဘၣ်ဃးလၢဖံတိၢ်နီၣ်န့ၣ်န့ၣ်နီၤ က့ၤကဒါဝဲန့ၣ်နၤ, ဖံတိၢ်နီၣ်န့ၣ်နီၤ က့ၤတက့ၤ က့ၤတက့ၤ က့ၤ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 ဝဲတတီၤဖိလီၤပှၤ, ဘၣ်ဃးလၢအလံၤခွါဖိၣ်ဃဲမိၢ်ဂ့ၤဖိန့ၣ်နၤဧၢ, ထံၣ်ကၠိဖံဟဲက့ၤလံနီၤ, ထံၣ်ကၠိဖံဟဲက့ၤတတီၤဖိလီၤပှၤ, ဖံဟဲက့ၤတုၤလီၤဒီး တဲဝဲဖံ, ဒီးဖဲလီၤတဲဝဲဖံ, နလဲၤလၢစီၤပၤအိၣ်ဒီးတဲဝဲဖံဧၢနီၤ, အဝဲဒီးစီၤပၤဒီးတဲနၤက့ၤ ဘၣ်ဃးလၢပှၤပိာ်ဃဲၤဂ့ၤ ပှၤပိာ်ဃဲၤကျၢၤအလီၢ်ကျဲန့ၣ်, ဒီးဖံမ့မ့ၢ်ကကဲန့ၣ်ဒုး နလဲၤပိာ်န့ၢ်အဃဲၤလံဧါ တဲဝဲဖံဧၢ. ဒီးတဲဝဲဖံလံၤဒီး ဖံဒုးလဲၤတဲကျၢၤန့ၢ်နၤဝံၤလံမုၢ် တဲဝဲ, ဒီးဖံနတဲကျၢၤန့ၣ် အဝဲ နတဲယၤလၢပိာ်န့ၢ်အဃဲၤတဘ့ၣ်န့ၣ်န့ၣ်နီၤ, အကၠီၤန့ၣ် လီၤလၢယဲၢ်ပီၢ်န့ၣ် တဲဝဲဖံဧၢ နတဲကျၢၤန့ၢ်ယၤက့ၤဧါ. တဲဝဲဖံလံၤဧၢ, ဖံသးပှၢ်နာ်က့သ့ၣ်န့ၣ် နီၣ်ဘၣ်တၢ်ကၠီကဒီးတဲဝဲ, အဃိန့ၣ် ဖံတဲကျၢၤနၤဝံၤလံ, ဖံတဲန့ၢ်နၤဝံၤလံ, လိၣ်ကိၢ်လိၣ်ဂီၤဘၣ် ဖံလံဧၢ. ဒီးမ့ၢ်ကဲန့ၣ်ဒီး တဲဝဲဖံဒီး တၢ်န့ၣ်ဘၣ်အိၣ်ခိးညီပှဲၤသီလီၤ လၢပှၢ်နၤ အဲၣ်ဒိးဖဲးခုးလံဒီးတဲဝဲ. တဲဝဲဖံလံဧၢ, ဖံလံဧၢဒီး မၢအိၣ်ခိးညီသၢသီ တဲဝဲ. သၢသီဒီးသၢသီယါ တဲဝဲဖံဧၢ. ဒီးတဲဝဲဖံဒီးမ့ၢ်ဘၣ် တဲဝဲဖံ, ဒီးယကဖဲးအီၣ်ခုးန့ၣ်မ့ၢ်လံ တဲဝဲဖံဧၢ, ဒီးလၢခုးလီၢ်သံလီၢ်ယါ တဲဝဲဖံ, မ့ၢ်နတၢ်အိၣ်ပာ်တက့ၢ်က့ၢ်ယၤ လၢညါခါလၢနမုၣ်ကနီၤခါ နဖဲးခုးဖဲးသံယၤ တဲဝဲ. ဒီးလၢဒီးခုးလီၢ်သံလီၢ်ဒီးတအိၣ်နီတက့ၢ် တဲဝဲဖံ, ဒီးကဖဲးခုးန့ၣ်မ့ၢ် တဲဝဲ ဒီးဆိကမိၣ်ဆိကမိၣ်ဒီးတၢ်ဒီး ဟီၣ်ခိၣ်လီၢ်လၢကဖဲးအီၣ်ခုးဖဲးအီၣ်သံဒီးတအိၣ်နီတက့ၢ် တဲဝဲဖံဧၢ. ဒီးဖဲလီၤဖံန့ၣ်တဲအီၤဒီးဖံလံနီၤ, ဖံဒုးလၢညါခါဒုး ဖံညါဘီၣ်ခါဒုး ဘၣ်ဃးလၢဖဲးအီၣ်ခုးဖဲးအီၣ်သံဒုး ဖံဖဲးဘၣ်က့ၤ တဲဝဲ. ဖံလံဧၢ နာ်က့သ့ၣ်ဒီးခုးလီၢ်သံလီၢ်ဒူၣ်န့ၣ်ဒုးတၢ်တဂ့ၤတဝါလၢၤဘၣ် တဲဝဲဖံလံဧၢ. ဒီးဖံဒီးသးပှၢ်ဒီးတလဲၤမၤဘၣ်ပယၤလၢ အနံၣ်လၢအဆံလၢအဆံလီၤဒီးတၢ်ခုးလီၢ်သံလီၢ်ဒူၣ်န့ၣ်ဒီး ပှၤဒူဖိပှၤသဝီဖိလၢဟဲဒိၣ်ထီၣ်လၢလီၢ်ခံတဒူၣ်ဒီး လဲၤဖဲးအီၣ်ဖဲးအီက့ၤဝဲန့ၣ် တဲဝဲဖံလံဧၢ. ခုးလီၢ်သံလီၢ်လၢအသီဒုးပှၤ တဲဝဲဖံလံနီၤ, ဖံဒုးတထံၣ်နီတပၤနီတလိၣ်ဘၣ် တဲဝဲ. ဒီးတဲဝဲဖံဒီးနတၢ်န့ၣ်မ့မ့ၢ်ယကဲန့ၣ်ဒုး အဝဲဒီး ဘၣ်ဃးလၢဝဲဒၣ် ဃဲၤတဘ့ၣ်န့ၣ်န့ၣ်နီၤ, နတဲသၢသီအဃိန့ၣ်ဒီး သၢသီမ့ၢ်ပှဲၤအီၤဒုး တဲဝဲဖံဧၢ တဲဝဲ, နတၢ်တချုးလၢလဲၤဟံးဃဲၤဒံးဘၣ်ဒုး နကဘၣ်လဲၤကးန့ၢ်ယၤစီၤပၤဒီး တဲဝဲ, မ့ၢ်ကစီၤပၤဟ့ၣ်လီၤယၤဟီၣ်ခိၣ်လီၢ်နီတက့ၢ် တဲဝဲဖံ. ဒီးမၤယဲဒုးပ့ၢ်ဘၣ် တဲဝဲဖံဧၢ ဒီးဖဲး ပိာ်ဃဲၤဝံၤ ခုးလီၢ်သံလီၢ်တအိၣ်ဘၣ်ဒီး အအီၣ်ဘၣ်ဘုအီၣ်ဘၣ်ဟုဝဲလဲၣ် တဲဝဲဖံဧၢ. ဒီးတဲဝဲဖံလံဧၢ ဒီးမၤဘၣ် တဲဝဲဒီး ဖံမ့ၢ်ဘၣ်လဲၤကးန့ၢ်နၤလၢစီၤပၤအိၣ်ဒီး ဖံကလဲၤကးန့ၢ်နၤယါ တဲဝဲ, မ့ၢ်ဘၣ်လၢစီၤပၤသူၣ်ဂ့ၤသးဝါဒီးဟီၣ်ခိၣ်လီၢ်မ့ၢ်အိၣ်ဒီး စီၤပၤဒီးကဟ့ၣ်ညီနၤနီတက့ၢ်ယါ တဲဝဲ. ဒီးတဲဝဲဖံဧၢ ဒီးမၤဘၣ် တဲဝဲဒီး နီၢ်လဲၤဃ့ဝံသးစူၤဂီၢ်ယါ တဲဝဲဒီးတမံၤတမံၤဒီး စီၤပၤ ကဲဝဲဒၣ်စီၤပၤလၢ အတၢ်ဆိကမိၣ်ထီၣ်ဘးမးဒီး ပှၤဒုးထီၣ်လၢစီၤပၤယါ တဲဝဲဖံ. အဃိန့ၣ် လဲၤကးဒီးဘၣ်သ့ၣ်ဒီး စီၤပၤဒုးကဟ့ၣ်လီၤပှၤ ကဃုန့ၢ်ပှၤကၢ်တက့ၢ်က့ၢ်ဧါဒီး တဲဝဲဖံဧၢ. တဲဝဲဖံလံဒီး နတဲတၢ်န့ၣ်ဒုးအမ့ၢ်မုၢ် တဲဝဲ. ဒီးဖဲလီၤပှၤဖိၣ်ဃဲ မိၢ်ဂ့ၤဖိန့ၣ်နီၤ တဲတကိးဒီးဖံတတီၤဖိလီၤပှၤ အဝဲဖီထီၣ်န့ၢ် အဖံမ့ၤဖိထံဖိဃဲ ဃဲနၤ ဖီထီၣ်န့ၢ်အဖံမ့ၤဖိထံဖိဝံၤလီၤဒုးဒီး အဖံအီၣ်ဝဲန့ၣ် မ့မ့ၢ်လၢအကစၢ်ဒုးတအီၣ်ဘၣ် တၢ်အီၣ်ဝဲဒၣ် ဒီလါမးတဘျီလီၤ တဘျီဒုးအီၣ်ဒီပိာ်. ဒီးဖဲလီၤန့ၣ်နီၤ မ့ၢ်ဘၣ်တဲလၢဖုနၤ ဘၣ်ဃးလၢဖံတိၢ်နိဒီးအလံၤခွါ ဖိၣ်ဃဲမိၢ်ဂ့ၤဖိန့ၣ်န့ၣ်နီၤ အိၣ်ဝဲဒၣ်ကဲန့ၣ်နၤ အိၣ်ဝဲတသီ ခံသီ သၢသီလၢဂီၤခီလီၤန့ၣ်နီၤ ဘၣ်ဃးလၢဖံတိၢ်နိန့ၣ် တဲဝဲဖံလံဧၢ ဖံကလဲၤကးန့ၢ်နၤဒ်နီၤ တဲဝဲဘၣ်ဃးလၢ ခုးလီၢ်န့ၣ် မ့ၢ်အိၣ်တက့ၢ်က့ၢ်ဧါလၢစီၤပၤအိၣ်န့ၣ် မ့ၢ်ဝံၤလီၤဒုးဒီး တဲဝဲဖံကဟးက့ၤဟံးန့ၢ်နၤဒီး နဃဲၤအကၠီယဲၢ်ပီၢ်တဘ့ၣ်န့ၣ် တဲဝဲဖံလံဧၢ. ဒီးတဲဝဲဖံနလဲၤကးကွၢ်ဒံး တဲဝဲ. ဖဲလီၤဒီးဘၣ်ဃးလၢဖံတိၢ်နိစံၣ်လီၤဒီးလဲၤဝဲန့ၣ် ဖံတိၢ်နိစံၣ်လီၤလဲၤန့ၣ်နီၤ ဒ်သိးဒီးတဲဝဲအသိးန့ၣ် တလဲၤဆိဝဲဒၣ်လၢပှၤပိာ်ဃဲၤလီၢ်ဘၣ်. အဝဲလဲၤဆိဝဲဒၣ်လၢ ကစီၤပၤအိၣ်အီၤ အဝဲလဲၤဝဲတတီၤဝဲဒီးတုၤလၢကစီၤပၤအိၣ်န့ၣ် တုၤလၢကစီၤပၤအိၣ်လီၤဒီး အဝဲလဲၤဝဲလၢကစီၤပၤအိၣ်နီၤ ဝဲလဲၤလၢကစီၤပၤအိၣ်တုၤလီၤဒီးပှၤနၤ ဘၣ်ဃးလၢဖံတိၢ်နိန့ၣ်နီၤ ဘါလီၤဝဲဒၣ်စီၤပၤ ယူးယီၣ်ပာ်ကဲဝဲဝံၤလီၤဒီး ဘၣ်ဃးလၢစီၤပၤန့ၣ်နီၤ ကွၢ်လီၤဝဲဒၣ် ဖံတိၢ်နိလီၤဒီး ပှၤတဲဝဲဒီးတမ့ၢ်ဘၣ် တဲဝဲမုၢ်ဂၤဧၢဒီး နတၢ်ဒီးနဟဲကဒီးလံ တဲဝဲ နတၢ်အံၤတၢ်လိၣ်အိၣ်မနုၤလဲၣ် တဲဝဲနီၤ တၢ်လိၣ်မ့ၢ်အိၣ်န့ၣ်တဲပၠးတခီ တဲဝဲ ဒီးနဖိဒိၣ်စီၤပၤဒီး ဟ့ၣ်နၤမ့ၢ်သ့ဒီးကဟ့ၣ်နၤ တဲဝဲ မၤစၢၤနၤမ့ၢ်သ့ဒီးကမၤစၢၤနၤလီၤ တဲဝဲ. ဒီးမ့ၢ်လၢဖံတိၢ်နိဒီး တဲဝဲဒီးတမ့ၢ်ဘၣ် တဲဝဲစီၤပၤဧၢနီၤ ခဲကဲအံၤန့ၣ်နီၤ ဘၣ်ဃးလၢယလံၤခွါန့ၣ်နီၤ အဝဲဒၣ်န့ၣ် အပိာ်ဃဲၤန့ၣ် ဝံၤလံ တဲဝဲတနံၤညါန့ၣ် အံၤယဟဲတဲနၤဝံၤအီၤ ယကဘၣ်က့ၤဟံးလီၤ. အဃိဒီးတမ့ၢ်ဘၣ် တဲဝဲဒီးဘၣ်ဃးလၢအဝဲဒၣ် ပိာ်ဃဲၤန့ၣ်နီၤ ကဖဲးအီၣ်ခုးဖဲးအီၣ်သံၣ်န့ၣ်မ့ၢ်လံ တဲဝဲ လၢအခုးလီၢ်သံလီၢ်န့ၣ် တအိၣ်နီတက့ၢ်ဘၣ် တဲဝဲ. အဃိန့ၣ်ဒီး တမံၤတမံၤဒီး မၢဟဲကးကွၢ်လၢနအိၣ် တဲဝဲ နီၤ မ့ၢ်နဟီၣ်ခိၣ်လီၢ်လၢအဝဲဒၣ် အလီၤဟိလၢပှၤတဖဲးအီၣ်ဖဲးအီဘၣ် မ့ၢ်အိၣ်တလိၣ်လိၣ်က့ဧါ တဲဝဲ တၢ်ဖိဒိၣ်စီၤပၤဧၢ တဲဝဲ မ့ၢ်အိၣ်ဃီဒုဒီး ဟ့ၣ်လီၤကွၢ်ယလံၤခွါဒ် တဲဝဲ ယလံၤခွါကလဲၤဖဲးဒၣ်ဝဲမး တဲဝဲ. မ့ၢ်လၢစီၤပၤဒီး တဲဝဲဒီးဖံဧၢနီၤ ဒီးအဝဲပှၤ ကိးလၢမုၢ်ဂၤခါ ထးခိၣ်တလိၣ်နီၤ, တၢ်ဖံထိၣ်နိ ပကကိးညီလၢဖံထိၣ်နိနီၤ, ပှၤမၤလၢမုၢ်ဂၤခါ အဝဲတလိၣ်တဝၢ်ဒီးနီၤ. ဒီးဖဲဖဲန့ၣ်လီၤန့ၣ်နီၤ ဘၣ်ဃးလၢစီၤပၤန့ၣ် တဲဝဲဒီးတမ့ၢ်ဘၣ် တဲဝဲဖံဧၢ, အိၣ်ခိးနီတကၠိဖိ တဲဝဲ ယကဆိကမိၣ်ကွၢ်စးတၢ်ဒ်ဧါနၤ. ဖဲဖဲန့ၣ်လီၤဒီး ဘၣ်ဃးလၢစီၤပၤန့ၣ်နီၤ ဆိကမိၣ်ဝဲဒၣ်တၢ်ယၢ်ခီယၢ်ခီနၤ, ဆိကမိၣ်ဝဲအါ, ဟီၣ်ခိၣ်လီၢ်တက့ၢ်နၤဧၢ, ဟီၣ်ခိၣ်လီၢ်တက့ၢ်န့ၣ်န့ၣ်နီၤ ပှၤလဲၤဖဲတဘူၣ်ဘၣ်, ဟီၣ်ခိၣ်လီၢ်တက့ၢ်န့ၣ် ကဲဝဲဒၣ်တၢ်လီၢ်ဆူၣ်နၤဧၢ. ဒီးလၢဟီၣ်ခိၣ်လီၢ်တက့ၢ်န့ၣ်န့ၣ်နီၤ မ့ၢ်မတၤဒုမတၤဒုအိၣ်အီၤဒုဒီး စီၤပၤဒီးတသ့ၣ်ညါက့ဘၣ်. နာ်က့သ့ၣ်ပှၤဖဲတဘူၣ်ဘၣ် တၢ်လီၢ်တက့ၢ်န့ၣ် ပှၤနၤ ပှၤဖးဒိၣ်ပှၤဖးလဲၢ်နၤ, ကစၢၢ်ဖးဒိၣ်တဖျၢၣ်နၤဧၢ, တၢ်တဲဝဲ ကစၢၢ်ဖျၢၣ်န့ၣ်ဒုး မ့ၢ်ဘၣ်လၢသူၣ်အီၣ်ဘုသူၣ်အီၣ်ဟုဒုးဂ့ၤမး, နာ်က့သ့ၣ်လၢ ပှၤလဲၤဖဲဝဲတဘူၣ်နီတဂၤဘၣ် ပှၤတဘ့ၣ်ကစၢၢ်ဖျၢၣ်န့ၣ်. ဒီးဖဲဖဲလီၤဒီး ဘၣ်ဃးလၢစီၤပၤဒီးဆိကမိၣ် ဖိၣ်ဃဲနီၤ ဖိၣ်ဃဲ မၤထံၣ်နၤ, ပှၤကကူၣ်သံထံၣ်နၤ, မ့ၢ်ကူၣ်သံလၢကစၢ်လဲၤမၤသံယိယိယဲ ပှၤနၤမံၤတဂ့ၤသၣ်တဂ့ၤဘၣ်, ကဟူထီၣ်ကသါလီၤဒီး အဃိဒီးမၤထံၣ်နၤ, ဃ့ဟီၣ်ခိၣ်လီၢ်ဒီးကဟ့ၣ်ညီဟီၣ်ခိၣ်လီၢ်က့ၤန့ၣ်နၤ, မ့ၢ်သံဒီးသံထီၣ်ဝဲနၤ ဆိကမိၣ်ဝဲ. ဒီးဘၣ်ဃးလၢဖိၣ်ဃဲဒီးတၢ် အိၣ်လၢခူပူၤလၢဝ့ၢ်ပူၤဒီး ခဲကီးဒီးကကူကစးဘၣ်ပှၤဒီး အဃိန့ၣ်ဒီး မၤတဘၣ်ဘၣ်နၤ, ဝဲဒုး ဘၣ်လၢအကွဲးလီၤမိၢ်လီၤနၤ, ကမၢဝဲဒၣ် အလံၤခွါ ဖိၣ်ဃဲ မိၢ်ဂ့ၤဖိအံၤန့ၣ်နီၤ လဲၤဖဲးတၢ်လီၢ်တက့ၢ်န့ၣ်နၤဧၢ. ဒီးစီၤပၤဆိကမိၣ်ဒၣ်ကဲလီၤဒီး တဲဝဲအါ, တဲဝဲဖံ ဟီၣ်ခိၣ်လီၢ်အိၣ်တက့ၢ် တဲဝဲ, ဟီၣ်ခိၣ်လီၢ်တက့ၢ်န့ၣ်န့ၣ်နီၤ အိၣ်လၢပှၢ်မုၢ်သီထိပူၤန့ၣ် တဲဝဲကစၢၢ်ဖးဒိၣ်ဖျၢၣ်တဲဝဲ, တဲဝဲကစၢၢ်ဖျၢၣ်န့ၣ်ဒုးပှၤနၤ တဲဖံဧၢ, ဘၣ်ဃးလၢဟီၣ်ခိၣ်ညါထံၣ်ဒုးဂ့ၤတဲဝဲ, ကစၢၢ်တဖျၢၣ်န့ၣ်ဒုး ပှၤဒူဖိသဝီဖိတလဲၤဖဲးနီတဂၤဘၣ်တဲဝဲ, အဃိဒီးမၢနလံၤခွါလဲၤဖဲးကစၢၢ်ဖျၢၣ်န့ၣ်တဲဝဲ, မ့မ့ၢ်တၢ်လီၢ်တီၤဒုးနလံၤခွါလဲၤဖဲးသ့လီၤမုၢ်တဲဝဲ, လဲၤသူၣ်အီၣ်ဘုသူၣ်အီၣ်ဟုသ့လီၤတဲဝဲ. ပှၤနၤမ့ၢ်လၢဖံတိၢ်နီၣ်ဒီးတၢ် ပှၤန့ၣ်ဒီးစီၤပၤဒဲး အဃိန့ၣ်ဒီး ဘၣ်ဃးလၢကစၢၢ်ဖျၢၣ်န့ၣ်ဒုး အဝဲ ဖံတိၢ်နီၣ်ဒုးနၢ်ဟူဝဲဒၣ်ဖံတိၢ်နီၣ်သ့ၣ်ညါက့ဒီး တၢ်ကစၢၢ်ဖျၢၣ်န့ၣ် ပှၤလဲၤဖဲးတဘူၣ်နီတဂၤ, ဒီးလၢဖံတိၢ်နီၣ်ဆိကမိၣ် ဒီးစီၤပၤတဂၤဒီးကဲကဲလဲၣ်နၤ, ဒီးစီၤပၤတဂၤဒီးဟီၣ်ခိၣ်လီၢ်လၢအဂုၤအဂၤအိၣ်ဒီး ဟ့ၣ်ညီယလံၤခွါတၢ်လီၢ်တက့ၢ်န့ၣ် ဒီးတၢ်ဒီးဆိကမိၣ်ဝဲဒီး အလါမၤတဘၣ်ဘၣ်နၤ တၢ်အံၤဒီးစီၤပၤဒီး ဟ့ၣ်လီၤတၢ်တက့ၢ်န့ၣ်ဒီးတၢ် မၤတဘၣ်စီၤပၤဟ့ၣ်လီၤဒီးကဘၣ် က့ၤတဲဘၣ်ယလံၤခွါလီၤ ယလံၤခွါလဲၤဘူၣ်အါတဘူၣ်အါဒုး တသ့ၣ်ညါဘၣ်နၤ. ဖဲဖဲလီၤဒီးတဲဝဲ ဒီးတၢ်လံၤစီၤပၤဧၢ တဲဝဲ, မ့မ့ၢ်ယကဲန့ၣ်အီၤဒုးဒီး တၢ်ဘျုးတၢ်ဖှိၣ်လီၤ တဲဝဲ ယကက့ၤဆိဒီး တဲဝဲ, ဒီးတဲဝဲဖံတိၢ်နီၣ် တဲဝဲတၢ်ဘျုးလီၤ တဲဝဲ. ပှၤဖဲလီၤဒီးဘၣ်ဃးလၢအဝဲဒၣ်ဖံတိၢ်နီၣ်န့ၣ်နီၤ, စံၣ်လီၤလီၤဒုးဒီးဖံတိၢ်နီၣ်န့ၣ် လဲၤဝဲဒၣ်လၢပှၤပီၣ်ဃဲၤလီၢ်န့ၣ်နီၤ, ဝဲလဲၤဝဲတုၤလီၤဒုးဒီးပှၤနၤ ဘၣ်ဃးလၢပှၤပီၣ်ဃဲၤန့ၣ်နီၤ, ထံၣ်ထီၣ်ဝဲဒၣ်ဖံတိၢ်နီၣ်လီၤဒီး တဲဝဲအီၤ တဲဝဲဖံ, ဒီးနဟဲလံမုၢ် တဲဝဲ, တဲဝဲဖံလံၤဖံဟဲလံ, ဒီးတဲဝဲဖံ, ဒီးနဟဲတဂၤလၢ် တဲဝဲနလံၤခွါမး, တဲဝဲသးလံၤခွါဒုးတဟဲဘၣ် တဲဝဲ, ဖံလံၤဧၢ, ဒီးတဲဝဲတၢ်ဒီးနလံၤခွါတဟဲဃဲၤတဘ့ၣ်နက့ၤကၠီၤန့ၢ်ဧါ, ဒီးက့ၤကၠီၤကယီကယီဒုးကန့ၢ်လီၤဒီး တဲဝဲဖံလံၤ ဒီးပလီၢ်တဲဝဲဖံလံၤ, နဃဲၤဘ့ၣ်န့ၣ်, ပှၤဖဲလီၤပှၤက့ၤထုးထီၣ်န့ၢ်အီၤန့ၣ်, ပှၤက့ၤထုးထီၣ်န့ၢ်အီၤဒီး ပှၤကၠီၤခံခီစုဒီး ပှၤလၢလၢကၠီၤဒီး, ဒီးဖဲလီၤဒီးပှၤကၠီၤထီၣ်န့ၢ်အီၤလၢကံလိခိၣ်န့ၣ် အိၣ်မးဒၣ်ယဲၢ်ပီၢ်ကျဲနၤဧၢ, တပိၢ်ဘၣ်တမိၢ်ဘၣ်ယဲၢ်ပီၢ်တီတီလီၤ ဃဲၤတဘ့ၣ်, နာ်က့သ့ၣ်ဒီးအတိၢ်တအိၣ်ဒံးဘၣ်မး, အတိၢ်မ့ၢ်အိၣ်ဒီး အကပိာ်မး, ဒီးဖဲလီၤဒီးဘၣ်ဃးလၢဖံတိၢ်နီၣ်န့ၣ်နီၤ တဲဝဲ ဒီးတဲဝဲဖံလံၤဧၢ တၢ်ဘျုးလီၤ တဲဝဲအံၤ, ဖံကဟ့ၣ်လီၤနၤစ့တပီၢ်, ဖဲလီၤဒီးဘၣ်ဃးလၢဖံတိၢ်နီၣ်ထုးထီၣ်ဝဲဒၣ်စ့တပီၢ်နၤ ဖံတိၢ်နီၣ်ထုးထီၣ်ဝဲဒၣ်စ့တပီၢ်လီၤဒီး, ဘၣ်ဃးလၢဝဲဒၣ်ဖံတိၢ်နီၣ်န့ၣ်နီၤ ကၠီၤထီၣ်ဝဲဒၣ်ဃဲၤတဘ့ၣ်န့ၣ်နၤဧၢ, ပှၤဖံတိၢ်နီၣ်ကၠီၤထီၣ်ဃဲၤတဘ့ၣ်န့ၣ်ဒုး, အဝဲဒၣ်န့ၣ် ဟးက့ၤဒုး, တထီၣ်ဒီးဘီနီၣ်ထီၣ်လၢၤဘၣ် တဲဝဲ, ဟးက့ၤကၠီၤဝဲဒၣ်ဒီးဃဲၤတဘ့ၣ်န့ၣ် တီၢ်နဲၣ်, တီၢ်နဲၣ် တီၢ်နဲၣ်န့ၣ်နၤဧၢ, ဟးက့ၤ, ဟးက့ၤ ဟးက့ၤဝဲတတီၤဝဲလီၤ ပှၤကွၢ်ကၠိဝဲဒၣ်ဟံၣ်ဖျါနၤ, ကွၢ်ကၠိဝဲဟံၣ်ဖျါဒီး ကွၢ်ကၠိဝဲဝဲဖံလံၤ ဝဲဖံလံၤ, မိၢ်ဂ့ၤဖိ, ပှၤတဲဝဲဟဲကၠီၤက့ၤနဃဲၤဘ့ၣ်ယဲ, တဲဝဲ, ဖံဟးက့ၤကၠီၤဖံလီၤဘှံးရၤမးနၤ, ဖဲလီၤဘၣ်ဃးလၢဖိၣ်ဃဲမိၢ်ဂ့ၤဖိန့ၣ်နီၤ ကွၢ်ကၠိဒၣ်, အဖံကိးကၠိအီၤထံၣ်ကၠိဝဲလီၤဒီး ဖိၣ်ဃဲမိၢ်ဂ့ၤဖိစံၣ်လီၤထၢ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 , လဲၤလၢအဖံအိၣ်န့ၣ် လဲၤလၢအဖံအိၣ်ဖီၣ်ထီၣ်ဝဲဒၣ်ဃဲၤဘ့ၣ်န့ၣ်တပၤလီၤ, ဒ်သိးဒီးပှၤကၠီၤဃဲၤ, အဝဲဒၣ်မုၢ်ဆ့ၣ်မုၢ်ဂီၤန့ၣ်နီၤ လဲၤမၤဖှံ ဒီးမ့ၢ်ကျီတၢ်သ့ၣ်ကျီဝဲဒၣ်လဲၤဖှံလီၤမး, ဖဲလီၤဝဲကၠီၤထီၣ်လီၤဝဲဟးက့ၤဝဲန့ၣ်နၤ, ဟးက့ၤ ဟးက့ၤ ဟးက့ၤဝဲ, တုၤလီၤဒီးပှၤ, တဲဝဲဖံ, တဲဝဲဖံလဲၤဟံးန့ၢ်ယၤဃဲၤဒုးန့ၢ်လံ တဲဝဲ, လၢမုၢ်ဂီၤကတဲဝဲ, လဲၤကးစီၤပၤမ့ၢ်စီၤပၤဟ့ၣ်လီၤ, အဝဲဒၣ်ဟီၣ်ခိၣ်လီၢ်တက့ၢ်က့ၤယၤ တဲဝဲဖံဧၢ ဒီးဖံအီၤဒုဒီး တဲအီၤဒီးဖံလံၤဧၢ, နီၤ စီၤပၤဒုးဟ့ၣ်လီၤမုၢ်ဟီၣ်ခိၣ်လီၢ်လက့, ပှၤဟီၣ်ခိၣ်လီၢ်လက့န့ၣ်န့ၣ်နီၤ တဲဖံလံၤဧၢ, ဖံနၢ်ဟူဖံသ့ၣ်ညါက့ၤ တဲဝဲ, ဟီၣ်ခိၣ်လီၢ်လက့န့ၣ်န့ၣ် ကဲဝဲဒၣ်ဟီၣ်ခိၣ်လီၢ်လၢအဆူၣ်အကိၤ တဲဝဲဖံလံၤ, ပှၤဒူဖိသဝီဖိန့ၣ်နီၤ လဲၤဖဲးတဘူၣ်ဘၣ်နၤ, မ့မ့ၢ်ဟီၣ်ခိၣ်လီၢ်လက့န့ၣ်ဒုး တဲဝဲဖံလံၤနီၤ, ဂ့ၤတပှၢ် တဲဝဲ နဖဲးမ့ၢ်ဝံၤဒုး နဖဲးမ့ၢ်န့ၢ်ဒုး ဘၣ်ဃးလၢအဝဲဒၣ် ဘုဖိဟုဖိနီၤ နသူၣ်အီၣ်မိၢ်ဂ့ၤ တယီသဲးဒုး ပှၤတၢ်တံၢ်တၢ်ဘိဒုးဂ့ၤတပှၢ်လီၤ တဲဝဲဖံလံၤဧၢ, တဲဝဲဖံဧၢ မၤဘၣ်ဘၣ်တဲဝဲ, တၢ်လၢစီၤပၤဟ့ၣ်တၢ်ဒုး ကဟ့ၣ်ဝဲလၢအဂ့ၤအဝါဒီးနၤ တဲဝဲ, ဖံဧၢ, အဃိန့ၣ်တဘၣ်နီတမံၤဘၣ် တဲဝဲဖံလံၤ, ဖံဧၢ, စီၤပၤဟ့ၣ်လံဘျီဒုး ယကဖဲးလီၤတဲဝဲ, တမံၤဂ့ၤတမံၤအီၤလိၣ်ကိၢ်လိၣ်ဂီၤဘၣ် တဲဝဲ, ဖံဧၢ, နာ်က့သ့ၣ်န့ၣ်န့ၣ် ဘၣ်ဃးလၢအဝဲဒၣ် ဟီၣ်ခိၣ်လီၢ်တက့န့ၣ် မ့ၢ်အိၣ်ဖဲလဲၣ်နၤ တဲဝဲဖံ, နနဲၣ်ပျးကွၢ်ယၤထံၣ်ဧါ, ယမိၣ်သးလဲၤကွၢ်ကၠူၣ်နီတဘျီနၤ တဲဝဲ, ဒီးတဲဝဲဖံလံၤဒီး နမ့ၢ်မိၣ်သးလဲၤကွၢ်လဲၤကွၢ်သ့မုၢ် တဲဝဲ, အံၤနလဲၤလိၤလိၤလၢဖံနဲၣ်နၤအံၤ တဲဝဲ, လဲၤလိၤလိၤန့ၣ် တဲဝဲဖံလံၤဧၢနီၤ, နလဲၤန့ၣ်ကတိၤဒီးပှၤဒူဖိသဝီဖိအခုး, န့ၣ်ကအိၣ်ဝဲဒၣ်သၢဘ့ၣ် တဲဝဲ, ခုးသၢဘ့ၣ်အမဲာ်ညါန့ၣ်နီၤ နလဲၤကဒီးတနၣ်ရံၣ်န့ၣ် တဲဝဲ, ဘၣ်ဃးလၢအဝဲဒၣ် ကစၢၢ်လၢအဝဲဒၣ်ကစီၤပၤဟ့ၣ်လီၤနၤခုးလီၢ်တက့န့ၣ်န့ၣ်နီၤ နကွၢ်ကၠိဖျါလီၤ, နသ့ၣ်ညါလီၤ တဲဝဲဖံလံၤ, တၢ်လီၢ်တက့န့ၣ်ဒုး ပှၤပှၢ်ဒိၣ်ပှၢ်ထီဂ့ၤမး တဲဝဲဖံလံၤဧၢ, တဲဝဲဖံ မ့မ့ၢ်ယကဲန့ၣ်ဒီး ယကလဲၤကွၢ်ဆိဒံး တဲဝဲ, ဖံလီၤဒီးဘၣ်ဃးလၢအဝဲဒၣ် ဖိဃဲမိၢ်ဂ့ၤဖိန့ၣ်နၤဧၢ, နတဝံခိၣ်ဒိၣ်ခံဃၢဘၣ်နၤဧၢ, အဝဲထွဲဒီးခီၣ်န့ၣ် စံၣ်လီၤန့ၣ် လဲၤလီၤနၤ, ဝါနၤ ဒိၣ်ပိာ်ခွါန့ၣ်တၢ် ဘၣ်ဒုဘၣ်ဒ့ဒီး ဒီးအီၣ်ပၠး မ့ၤတလါမး တဘျီ တဘျီမး တဘျီန့ၣ် တပိဒုးတၢ် ပှၤကညီလၢ ဖှံပီညီလီၤ ဟးထီၣ်ဟးလီၤဒီးချ့လဲၤတၢ်ဒီးချ့နီၤ, ပှၤလီၤဖိဃဲဝဲဒၣ် မိၢ်ဂ့ၤဖိန့ၣ်နီၤ ထွဲဒီးခီၣ်န့ၣ် လဲၤမးယွဲ ယွဲ ယွဲ ယွဲနၤ, လဲၤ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 တလၢကဲဝဲဒၣ်ပှၤခုးသၢဘ့ၣ်နၤ, လဲၤတလၢပှၤခုးသၢဘ့ၣ်ဖိဃဲ မိၢ်ဂ့ၤဖိန့ၣ်လဲၤယွဲ ယွဲ ယွဲ ယွဲနၤဧၢ, အဖံတဲအီၤတၢ်ဘၢၣ်စၢၤန့ၣ် ကဘၣ်ဒံးတနၣ်ရံၣ်ဒံး ဘၣ်ဆဲးဘၣ်, ဖိဃဲမိၢ်ဂ့ၤဖိလဲၤတတီၤဖိလဲၣ် အိၣ်ဖဲမံးနံး 20 ဧါ, 25 မံးနံးဧါန့ၣ် ဖိဃဲ မိၢ်ဂ့ၤဖိလဲၤတုၤဒီး ကွၢ်ကၠိဝဲဒၣ်လၢဝဲဒၣ် ကစၢၢ်ဖျၢၣ်န့ၣ် ဖျါကၠိဒီး ပှဲၤအံၤနၤ, ကစၢၢ်ဖျၢၣ်န့ၣ်နီၤ တဲဝဲကစၢၢ်ဒီဖျၢၣ်နၤဝဲန့ၣ် လ့ဒီးတအိၣ်ဘၣ်, ပှၢ်သ့ၣ်ဖိဝၣ်ဖိဒုးလါထီကလါနၤဧၢနၤ, ဖဲအခီၣ်ထံးတခွ့ၣ်တခီၣ်န့ၣ်ဒုး ပၢနၤတၢ်ပၢထူၣ်လီၤတၢ်တဲဝဲ, ပှၢ်နၤ ဖိဃဲဝဲဒၣ်မိၢ်ဂ့ၤဖိဒုး ကနၣ်ဝဲဝဲဒုးကဲၤလံနၤ, မၤထံၣ်ဝဲဒုး ကဖဲး, မ့မ့ၢ်တၢ်လီၢ်တက့ဒုးကဖဲးနၤ, ပှၢ်မ့ၢ်လီၤဖိဃဲမိၢ်ဂ့ၤဖိန့ၣ်န့ၣ်နီၤ, ဟးက့ၤလီၤနၤ ဖိဃဲမိၢ်ဖိဟးက့ၤ တီနဲ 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 တီနဲနၤဧၢ, ဟးက့ၤတတီၤဖိဒီးတုၤဒီး, ဟးက့ၤတုၤလီၤဒီး အဖံတ့ၢ်အီၤဒီးဖျီဖံလံ, နလဲၤ နတၢ်န့ၣ်နလဲၤ ကွၢ်ကၠိဖျါယၤ နလဲၤထံၣ်ယၤ, အဝဲဒၣ်စီၤပၤဟ့ၣ်နၤတၢ်လီၢ်တက့န့ၣ်, အါ တဲဝဲဖံ, လဲၤဒီးထံၣ်မုၢ်, ပှၢ်တဲဝဲဖံ ကစၢၢ်ဖျၢၣ်န့ၣ် အဂ့ၤဂ့ၤတဲနၤတဲဝဲ, ဒီး လၢၢ်တဖျၢၣ်တအိၣ်ဘၣ် တဲဝဲကစၢၢ်ဖျၢၣ်န့ၣ် ပှၢ်ပှၢ်ပှၢ် ဟီၣ်ခိၣ်ညၣ်ထံၣ်ဒုးဂ့ၤတပှၢ်နၤတဲဝဲဖံ, ယကဖဲးတဲဝဲဖံ, ခဲမုၢ်ဆ့ၣ်န့ၣ် တဲဝဲဖံဧၢ, ဂဲၤဆၢထၢၣ်လီၤဒုးတဲဝဲဖံဧၢ, ဖီန့ၢ်ယၤမ့ၤအီၤ, ဖီန့ၢ်ယၤမ့ၤမ့ၢ်ဝံၤန့ၣ် တဲဝဲဆီအိၣ်အိၣ်သၢဝီန့ၣ်နီၤ, အဝဲဒၣ်န့ၣ်နကိးဂဲၤထၢၣ်ယၤတဲဝဲဖံ, ယကဖုလီၤ ယကလဲၤဖဲးထံတဲဝဲ ဒီးတဲဖံလံဒီး ကဲန့ၣ်ဒီးကဲန့ၣ်ယၤ တဲဝဲ, ပှၢ်တုၤမ့ၢ်လၢ ဖိဃဲမိၢ်ဂ့ၤဖိန့ၣ်နီၤ, တဲဘၣ်ဝဲဒၣ်အဖံဝံၤလီၤန့ၣ်နီၤ, ဖိဃဲမိၢ်ဂ့ၤဖိန့ၣ် တဝံခိၣ်ဒိၣ်ခံဃၢဘၣ်နၤဧၢ, ပှၢ်ဝဲစံၣ်လီၤလၢကီၤလၤဒ့န့ၣ် စံၣ်လီၤလၢကီၤလၤဒ့လီၤဒီး အဝဲကျ့အံၣ်ထီၣ်ဝဲဒၣ် အဃဲၤပၢ်ဝါတဘ့ၣ်လၢအကၠီအိၣ်ယဲၢ်ဘီတဘ့ၣ်န့ၣ်နီၤ, အဝဲကျ့တကျ့ ကျ့တကျ့ ကျ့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 ဝဲတတီၤလီၤ ပှၢ်နၤ ကွၢ်ဝဲဒၣ်ကနၣ်န့ၣ် ဝါဖၠါကလၤနၤဧၢ, ပှၢ်ကးလံဒီဘ့ၣ်နၤ, ဒီးဖဲလီၤန့ၣ်နီၤ အကနၣ်န့ၣ် အ့ၣ်ဆွဲလၤလီၤဒီး ဖိၣ်ဃဲမိၢ်ဂ့ၤဖိန့ၣ်နီၤ တၢ်တဲဝဲ, လဲၤကျီန့ၢ်ဝဲဒၣ်အဃဲၤတဘ့ၣ်န့ၣ်အတိၢ်န့ၣ်နၤ, ပှၢ်လဲၤကျီန့ၢ်ဝဲဒၣ်အဃဲၤတဘ့ၣ်န့ၣ်အတိၢ်ဒီး နၤ သ့ၣ်လၢကျၢၤကျၢၤ ဝၣ်လၢကျၢၤကျၢၤန့ၣ် တၢ်တဲဝဲ ဖိၣ်ဃဲမိၢ်ဂ့ၤဖိန့ၣ်နီၤ တဘျီန့ၣ် လဲၤကျီဝဲဝံၤလီၤဒီး ပၢဖိၣ်ဃဲမိၢ်ဂ့ၤဖိ တ့ထီၣ်န့ၢ်က့ၤဝဲဒၣ်ဒီး အကြီန့ၣ်နီၤ ဘၣ်ဃးလၢဃဲၤတြီန့ၣ်မး ဝဲတ့ထီၣ်ထ့ထီၣ်ဝဲဝံၤလီၤဒီး ပှၤဖိၣ်ဃဲမိၢ်ဂ့ၤဖိက့ၤဘျးထီၣ်လၢတကံၤဃီန့ၣ်, ကဘျးထီၣ်တကံၤဃီဒ်သိးဒီးကလိဃ့ဝဲဒၣ်တစဲးဖိတမှဲးဖိဒီးနၤ, ဖိၣ်ဃဲမိၢ်ဂ့ၤဖိဘျးထီၣ်ဝံၤလီၤ ဖိၣ်ဃဲမိၢ်ဂ့ၤဖိအိၣ်ဃဲလးဘျီန့ၣ် ဖိၣ်ဃဲမိၢ်ဂ့ၤဖိန့ၣ်နီၤ တဘျီန့ၣ်ဒီး အဝဲအိၣ်ဒီးတဲသကိးဝဲဒၣ်တၢ်ဒီးအဖံနူနံၤနူနံၤနၤဧၢ, ဒီးတတီၤဖိဒီးပကတဲလၢဖုနီၤ, တုၤလၢမုၢ်ဟါလီၤဒီး ပှၤဖိၣ်ဃဲမိၢ်ဂ့ၤဖိ တီလီၤဒီးမံ, ဒီးအဖံတိၢ်နိဒီးတီလီၤဒီးမံနီၤနၤ, မံန့ၣ်နီၤ တုၤလၢမုၢ်ဝါထီၣ်ဝဲဒၣ်ဆီအိၣ်အိၣ်ခံဝီတဝီလီၤန့ၣ်နီၤ ဘၣ်ဃးလၢဖံတိနိန့ၣ်နီၤ တဘျီန့ၣ်ဒုး ဂဲၤဆၢထၢၣ်လံနီၤ ဂဲၤဆၢထၢၣ်ဒီးဖီအီၣ်ဖီအီန့ၢ်ဝဲဒၣ် အလံၤခွါမိၢ်ဂ့ၤဖိအမ့ၤန့ၣ်န့ၣ်နီၤ ဖီဝဲန့ၣ်ပှၤ တပိနၤ ဖီဝဲဝံၤလီၤဒီး ဖီထီၣ်န့ၢ်ဝဲဒၣ်ဒီးတၢ်ဒိးဖိတၢ်လၣ်ဖိ တစဲးဖိတမှဲးဖိဒီးနီၤ တုၤလၢဖီဝဲဝံၤလီၤန့ၣ်နီၤ ကဘၣ်ဖဲဆီအိၣ်အိၣ်သၢဝီတဝီဘျီန့ၣ် ဘၣ်ဃးလၢဖံတိနိဒီး လဲၤကိးဂဲၤထၢၣ်ဝဲဒၣ်လံၤခွါလံနီၤ လဲၤကိးဝဲဖဲလဲၣ်ဖံလံၤ ဖံလံၤမိၢ်ဂ့ၤဖိ ဂဲၤထၢၣ်အီၤဒီးတဲဝဲ ဆီအိၣ်သၢဝီလံဒီး အီ တဲဖံ ဆီအိၣ်အိၣ်သၢဝီလံဧါ ဖံလံၤဧၢနီၤ ဆီအိၣ်အိၣ်သၢဝီလံတဲဝဲ ဂဲၤထၢၣ်တခီဒီးတဲဝဲ ပှၢ်ဖဲလီၤဖိၣ်ဃဲမိၢ်ဂ့ၤဖိန့ၣ်နီၤ ဂဲၤဆၢထၢၣ်ပျၢ်က့ၤမဲာ်ပျၢ်က့ၤနါဝံၤ ထိးမဲာ်ထိးခီန့ၣ်နီၤ တထိးမဲာ်ဒီးကသံၣ်ထိးမဲာ်အ့ၣ်လၢအဝဲဒၣ် လၢအဝဲဒၣ် ပှၤထိးဝဲဘၣ်နီၤ ထိးဝဲဒၣ်လၢ အဝဲဒၣ်သွဲၣ်လးလီၤ. ဖိၣ်ဃဲမိၢ်ဂ့ၤဖိထိးဝဲဝံၤလီၤန့ၣ်နီၤ ဖိၣ်ဃဲမိၢ်ဂ့ၤဖိန့ၣ် ဟးက့ၤထီၣ်အီၣ်ဝဲမ့ၤတဂၤနၤ ပှၤအီၣ်တအီၣ်အီၣ်တအီၣ်နၤ အဖံဖီန့ၢ်အဝဲဒၣ် ဟုသးတပိန့ၣ်နီၤ ဖိၣ်ဃဲမိၢ်ဂ့ၤဖိန့ၣ် အီၣ်ဝဲလၢာ်ကၠီပျီနၤဧၢ ပှၤဖိၣ်ဃဲမိၢ်ဂ့ၤဖိအီၣ်ဝဲလၢာ်ကၠီပျီလီၤန့ၣ်နီၤ တဲဖံ ဘျီဒုးအီၣ်မ့ၤဝံၤလံ တဲဝဲဖံဧၢ ယကလဲၤလီၤ တဲဝဲဖံဧၢ အၢဒီးတဲဝဲဖံလံဧၢ ဒီးလဲၤတလဲၤယၤ ပှၢ်ဖံလီၤဘၣ်ဃးလၢဖိၣ်ဃဲမိၢ်ဂ့ၤဖိန့ၣ်နီၤ ဝံထီၣ်ဝဲဒၣ်ဒီးအဃဲၤပၢ်ဝါတဘ့ၣ်န့ၣ်နၤ ပှၢ်ဘျီန့ၣ် ဖိၣ်ဃဲမိၢ်ဂ့ၤဖိန့ၣ် ထွဲထီၣ်ဝဲဒၣ်အခီၣ်န့ၣ်နီၤ အတၢ်န့ၣ်ဒုး မၤသးလါဒုးကပီၤဒီးတၢ်ဆီအိၣ်အိၣ်သၢဝီလီၤဒုးဒီး မၤသးတၢ်ကပီၤထီၣ်လိၣ်လ့လိၣ်လ့လိၣ်လ့ယဲန့ၣ်မး ဒီးဖဲလီၤဖိၣ်ဃဲမိၢ်ဂ့ၤဖိန့ၣ်နီၤ လဲၤဝဲန့ၣ်နၤ ဖိၣ်ဃဲမိၢ်ဂ့ၤဖိလဲၤတလဲၤ လဲၤတလဲၤ လဲၤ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 ဝဲတတီၤလီၤအါ ဖိၣ်ဃဲမိၢ်ဂ့ၤဖိလဲၤတုၤနၤ တုၤမ့ၢ်လၢဖိၣ်ဃဲမိၢ်ဂ့ၤဖိလဲၤတုၤလီၤန့ၣ်နီၤ ဖိၣ်ဃဲမိၢ်ဂ့ၤဖိဒုးတအိၣ်ဘှံးတအိၣ်သါဘၣ်နၤဧၢ ထုးထီၣ်ဝဲဒၣ်ဃဲၤပၢ်ဝါဘ့ၣ်န့ၣ်န့ၣ်နီၤ ဖဲကစၢၢ်တဖျၢၣ်န့ၣ်အခီၣ်ထံးနၤ သ့ၣ်ဖဲဒိၣ်ဖဲနဲစုဒ့ နဲခီၣ်ဒ့န့ၣ်နၤ ဖိၣ်ဃဲမိၢ်ဂ့ၤဖိပဲာ်တထံၣ်ဒီးတထူၣ် ပဲာ်တထံၣ်ဒီးတထူၣ်နၤဧၢ မ့မ့ၢ်လၢနဲသိးခီၣ်ဒုၣ်သၣ်တဒူၣ်န့ၣ် နာ်က့သ့ၣ်န့ၣ် ဖိၣ်ဃဲမိၢ်ဂ့ၤဖိပဲာ်တထံၣ်တထူၣ်နၤ မ့မ့ၢ်လၢနဲသိးလၢ အဝဲဒၣ် မၤသးအိၣ်လၢ ခံကဲၢ်ဒီးတကဲလီၤလၢစုကဲၢ်န့ၣ်မး သ့ၣ်လၢမၤသးဒိၣ်ထီၣ်တစဲးဖိတမှဲးဖိဒီး ဖိၣ်ဃဲမိၢ်ဂ့ၤဖိယၤဒ်န့ၣ် တထံၣ်ခံထံၣ်န့ၣ်ကူၣ်ပၢၤ တထံၣ်ခံထံၣ်န့ၣ်ကူၣ်ပၢၤနၤဧၢ ပှၢ်နၤတၢ်ဖိၣ်ဃဲမိၢ်ဂ့ၤဖိဒီး ဂံၢ်ဂ့ၤဘါဂ့ၤဒီး ကျီသ့ၣ်အီၤဒီးတၢ်ကျီတထံၣ်အါယၤ ဃဲၤတဘ့ၣ်အီၤဒီးတၢ်တယၢၢ်လၢယဲၢ်ပီၢ်လီၤဒီး ကွၢ်ဒီးဂ့ၤနၤ ပှၢ်ဖိၣ်ဃဲမိၢ်ဂ့ၤဖိဖဲတဖဲ ဖဲတဖဲ ဖဲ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 ဝဲန့ၣ်နီၤ ကဘၣ်ဖဲမုၢ်ဘၣ်လီၤဖဲ 3 နၣ်ရံၣ်နၤ ပှၢ်နၤ မ့ၢ်ကစၢၢ်တဖျၢၣ်န့ၣ်အခီၣ်ထံး ဒီးကစၢၢ်တဖျၢၣ်န့ၣ်အလိၤန့ၣ်နီၤ နထံၣ်သ့ၣ်နီၢ်ခိၣ်လၢ ကူလီၤဝဲဒၣ်ပြၤလၢကၠီပျီနၤဧၢနၤ ပၢ်ဘျီန့ၣ် ဖိၣ်ဃဲမိၢ်ဂ့ၤဖိန့ၣ် တုၤမ့ၢ်လၢဖဲးဝဲဝံၤပျီလီၤဒီး ဖိၣ်ဃဲမိၢ်ဂ့ၤဖိန့ၣ်နီၤ တၢ်တဲဝဲတဘျီန့ၣ်ဒီး အဝဲန့ၣ်ဆ့ၣ်နီၤအိၣ်ဘှံးအိၣ်သါ ဃဲဃဲနၤ ဆ့ၣ်နီၤအိၣ်ဘှံးအိၣ်သါတတီၤဖိဒီး ဖိၣ်ဃဲမိၢ်ဂ့ၤဖိအိၣ်ဘှံးအိၣ်သါကပၢၤလီၤဒၣ်လီၤဒီး ဖိၣ်ဃဲမိၢ်ဂ့ၤဖိထွဲထီၣ်အခီၣ်န့ၣ် ဟးက့ၤကဒါလီၤနၤ ဟးက့ၤ ဟးက့ၤ ဟးက့ၤဝဲတတီၤဖိလီၤ ပှၤဟးက့ၤဝဲတုၤနၤဧၢ ဟးက့ၤဝဲတုၤလီၤဒီး ဖံထံၣ်အီၤလီၤဒီး အဖံတဲအီၤဒီး ဖီလီၤဖံလံ နလဲၤဖဲးကဝံၤလံ အါ တဲဖံ ဝံၤလံတဲဝဲ ဒီးတဲဒီးဖံလံ ဒီးနလဲၤဖဲးကဒီးဝံၤလံ နတၢ်န့ၢ်တစဲးလီၤဒီး တဲဝဲတစဲးအခံစဲးအတဲဖံတယာ်တဘၣ်ဘၣ်တဲဝဲ နကစၢၢ်တလူၢ်န့ၣ်ဒုးအပၢၤထုလံ တဲဖံဧၢ သ့ၣ်တထူၣ်တအိၣ်လၢၤဘၣ် ကူလီၤလၢကၠီပျီ တဲဖံဧၢ ဒီးတဲဖံလံ နတၢ်န့ၣ်အမ့ၢ်ကမ့ၢ် ပှၤဖဲးခုဒီးပှၤဖဲးဒီနွံ ဒီနွံဒီးတဲဝဲ နဲလဲၤဖဲးတသီဒီးဝံၤလံ တဲဖံဒီးဝံၤလံတဲဝဲ ဒၣ်ဖံအီၤဒုးဒီးတတဲပိၢ်တတဲအီၤယ့ၢ်ဘၣ်နၤဧၢ ဒီးဖဲလီၤန့ၣ်နီၤ ဘၣ်ဃးလၢဖိၣ်ဃဲမိၢ်ဂ့ၤဖိန့ၣ်နီၤ ဟးက့ၤဒီးတၢ်တလိၣ်အီၣ်မ့ၤအီထံ ဝဲအီလုၢ်ထံအီလုၢ်နိဝံၤလီၤဒီး ဟးက့ၤဆ့ၣ်နီၤအီၣ်ဝဲဒၣ်တဘျုးတၢ်ယါဒီးတဲသကိးဝဲဒၣ်တၢ်ဒီးအဖံနၤဧၢ တဲသကိးဝဲဒၣ်တၢ်ဒီးအဖံတတီၤဖိလီၤ ပှၤတဲဖံ ပှၤခဲမုၢ်ဆ့ၣ်တၢ်ဖံးတၢ်မၤတအိၣ်ဝဲ တဲဖံခဲမုၢ်ဆ့ၣ်ယကလဲၤကွၢ်ညီ အဝဲဒၣ်ယခုးဘ့ၣ်န့ၣ်နီၤ မ့ၢ်သ့ၣ်ဖိဝၣ်ဖိလၢယကျီဝံၤတဒူၣ်န့ၣ်ဒီး အဝဲယကစၢးဖိနီၤ တစဲးဖိနမှဲဖိဧါ ဒီးအဖံအီၤဒုးဒီးတတဲပိၢ်တဲအီၤဘၣ် တဲဝဲဒီးဖံလံၤဒီးသ့ၣ်ညါတဲဝဲ ဒီးကွၢ်လၢနၤယါ တဲဝဲတၢ် နတၢ်တမ့ၢ်နအီၣ်မ့ၤအီထံယ့ၢ်ဘၣ်တဲဝဲ နအိၣ်ဒီလးမးနအီၣ်မ့ၤတဘျီလီၤဘျီဒီး တၢ်ဖံးတၢ်မၤတအိၣ်ဘၣ်ဒီးနလဲၤယါတဲဝဲ ဖံလံၤဧၢ ဒီးတဲဖံယဆိကမိၣ်ကန့ၣ် ပှၢ်ဖံလီၤဒီးဘၣ်ဃးလၢ ဖိၣ်ဃဲမိၢ်ဂ့ၤဖိန့ၣ်နီၤ မ့ၢ်ဘၣ်တဲန့ၢ်နၤ တုၤလၢမုၢ်ဟါကဒီးလီၤ ဖိၣ်ဃဲမိၢ်ဂ့ၤဖိတီလီၤဒီးမံဒီးန့ၣ်နၤ, ဖိၣ်ဃဲမိၢ်ဂ့ၤဖိမံဒီးဂဲၤထၢၣ်လၢမုၢ်ဝါထီၣ်ကဒီးလီၤဒီး ဖိၣ်ဃဲမိၢ်ဂ့ၤဖိန့ၣ်န့ၣ်နီၤ အဝဲဒၣ်န့ၣ် ဝံၤဒီးကဒီးဝဲဒၣ်ဃဲၤပၢ်ဝါတဘ့ၣ်န့ၣ်လီၤဒုဒီး ဖိၣ်ဃဲမိၢ်ဂ့ၤဖိစံၣ်လီၤဒီးလဲၤကဒီးနၤဧၢ, ဖိၣ်ဃဲမိၢ်ဂ့ၤဖိလဲၤလဲၤ လဲၤလဲၤ လဲၤလဲၤလဲၤဝဲတတီၤလီၤ, ဖိၣ်ဃဲမိၢ်ဂ့ၤဖိန့ၣ် ကွၢ်ကၠိဝဲဒၣ် အခုးလၢဝဲဒၣ်လဲၤဖဲးဝဲတလီၢ်န့ၣ်န့ၣ် အတၢ်န့ၣ်ကွၢ်ကၠိဝဲဖျါလံနၤဧၢ, ကွၢ်ကၠိဝဲဖျါနာ်က့သ့ၣ်ဒီး ဒီးဖိၣ်ဃဲမိၢ်ဂ့ၤဖိဆိကမိၣ်ဒီးကဲလဲၣ်နၤ, မဟါကၢဒီးယဖဲးတၢ်လီၢ်တၢ်တတီၤအံၤဒီးကစၢၢ်တလူၢ်န့ၣ်ဒီး ဒီးကွၢ်ဝဲဒီးတဂီၤညါဒီးကလီၤ, သ့ၣ်ဒီးတထူတကူလီၤ, ဝၣ်ဒီးတဘိတကူလီၤဘၣ်, နၤ သ့ၣ်ဒီးလါဟ့, နီၣ်ဒီးလါဟ့, ဝၣ်ဒီးလါဟ့နၤတၢ်န့ၣ်, နၤ ဖိၣ်ဃဲမိၢ်ဂ့ၤဖိဆိကမိၣ်ဒီးမ့ၢ်ဝဲလဲၣ်နၤ, တမံၤတမံၤကလဲၤကွၢ်ဒ်နၤ, ဘျီဖိၣ်ဃဲမိၢ်ဂ့ၤဖိန့ၣ်လဲၤနၤ, ဖိၣ်ဃဲမိၢ်ဂ့ၤဖိလဲၤတုၤန့ၣ်နီၤ, သ့ၣ်လၢဖိၣ်ဃဲမိၢ်ဂ့ၤဖိတလီဝဲတဒူၣ်န့ၣ်နီၤ တၢ်တဲဝဲဒၣ် သ့ၣ်တဒူၣ်န့ၣ် ဟဲက့ၤထီဘုးတၢ်ထီၣ် တလီၤဆီလိာ်သးဒီး ပှၤတလီဝဲနီတဘျီဘၣ်န့ၣ်, ဖိၣ်ဃဲမိၢ်ဂ့ၤဖိကွၢ်ဒီးသ့ၣ်တဒူၣ်န့ၣ်ဒီး အဝဲဒၣ် အထူၣ်န့ၣ်နီၤ ပှၤတလီဝဲဒၣ်တစဲးတအိၣ် အဘၣ်ဒိတစဲးတအိၣ်ဘၣ်တၢ်တဲဝဲ, ဖိၣ်ဃဲမိၢ်ဂ့ၤဖိန့ၣ် တၢ်လီၤတမံၤဘၣ်ယ့ၢ်နၤဧၢ, နၤ ဖိၣ်ဃဲမိၢ်ဂ့ၤဖိဆိကမိၣ်ဒီး တဖဲးညီဘၣ်, ခဲမုၢ်ဆ့ၣ်မးကဟဲဖဲးဒီးဒ်နၤ, ပှၤလီၤဖိၣ်ဃဲမိၢ်ဂ့ၤဖိန့ၣ် က့ၤကဒီးနၤ, ဖိၣ်ဃဲမိၢ်ဂ့ၤဖိက့ၤဝဲတုၤလီၤဒီး ပှၤက့ၤတဲဝဲဖံ, တဲဝဲဖံ, ခဲမုၢ်ဆ့ၣ်န့ၣ် တဲဝဲကိးဂဲၤထၢၣ်ယၤဒီး တဲဝဲဖံ, လၢဆီအိၣ်အိၣ်ခံဝီတဝီန့ၣ် တဲဝဲကိးဂဲၤထၢၣ်ယၤဒ်, ဒီးဖံတဲအီၤဒီးဖံလံၤဒီး နကလဲၤဖဲလဲၣ်, နမၤလိၣ်ဂီၤလိၣ်သီ, တဲဝဲဖံဒီးယကလဲၤဖဲးတထံၣ်ဒီးတဲဝဲ, ဒီးတဲဝဲဖံလံၤဒီးကလီၤ, နလဲၤဖဲးဝံၤလံမ့ၢ်ယၤ မဟါကၢန့ၣ်, ဒီးတဲဝဲဖံဒီးယဖဲးဝံၤလံတဲဝဲဒီးမုၢ်ဂီၤကၢယလဲၤဒီး, တဲယဖဲး သ့ၣ်တဒူၣ်န့ၣ်ဒီး ယတလီဒီးလီၤကူလၢာ်ဒီး ပျီဆဲးဒီးကစၢၢ်တဖျၢၣ်န့ၣ်အခိၣ်န့ၣ်, မ့ၢ်ဝဲလဲၣ် တဲဝဲဖံယလဲၤဖဲမုၢ်ဂီၤဖဲမုၢ်ကီၢ်ဒီး, ယလဲၤကွၢ်ဒ်သ့ၣ်တဒူၣ်န့ၣ် အိၣ်လီၢ်လီၤဒီး တဲဝဲဖံ, ဒီးတၢ်ဒီး ဆိကမိၣ်ဒီးယကလဲၤဖဲးတဘျီဒီး တဲဝဲဖံဧၢ, တဲဝဲဖံလံၤဧၢ, ယတဲနၤလံ တဲ, ဘၣ်ဃးလၢတၢ်လီၢ်တီၤန့ၣ်နီၤ ကဲဝဲဒၣ်တၢ်လီၢ်ဆူၣ် တဲဝဲဖံလံၤဧၢ, အလံၤဖိၣ်ဃဲမိၢ်ဂ့ၤဖိတဲတၢ်လီၢ်ဆူၣ်တၢ်လီၢ်ကိးဧါ ယတသ့ၣ်ညါဘၣ် တဲဝဲဖံလံၤ, ခဲမုၢ်ဆ့ၣ်န့ၣ် ကိးဂဲၤထၢၣ်ယၤတဲဝဲ လိၣ်ဖီန့ၢ်ယၤမံၤဘၣ်တဲဝဲ, ကိးဂဲၤထၢၣ်ယၤဖဲဆီအိၣ်အိၣ်ခံဝီတဝီန့ၣ်ဘၣ်လီၤ, တဲဝဲဖံလံၤ မၤဘၣ်ဘၣ်တဲဝဲ, မ့မ့ၢ်ဖံကိးဂဲၤထၢၣ်နၤဒီး ဖံဒီးကကိးဂဲၤထၢၣ်နၤဒၣ်ဝဲတဲဝဲ, ဖဲလီၤဘၣ်ဃးလၢဖိၣ်ဃဲမိၢ်ဂ့ၤဖိန့ၣ်နီၤ မ့ၢ်ဘၣ်တဲန့ၣ် အိၣ်ဝဲတုၤလၢမုၢ်ဟါနီၤ, အိၣ်ဝဲတုၤလၢမုၢ်ဟါလီၤ ဖိၣ်ဃဲမိၢ်ဂ့ၤဖိန့ၣ်မံနၤ, ဘၣ်ဒီးဖိၣ်ဃဲမိၢ်ဂ့ၤဖိမံဆူၣ်ယံၤနၤဘၣ်ဒီး, ဆီအိၣ်အိၣ်တနၢ်ဟူဒီးတၢ်, အဖံဘၣ်ကိးဂဲၤထၢၣ်အီၤမးဂဲၤထၢၣ်ဒီး, ဒီးဖဲလီၤန့ၣ်နီၤ ဖိၣ်ဃဲမိၢ်ဂ့ၤဖိန့ၣ် အမံ မံမံမံဝဲတတီၤဖိလီၤဒီး, မ့မ့ၢ်လၢအဖံန့ၣ်နီၤ မံဒီးကနၣ်ဝဲအါ, ဆီအိၣ်တဝီလံ, ဆီအိၣ်ခံဝီတဝီလံနီၤ, တုၤမ့ၢ်လၢဆီအိၣ်ခံဝီတဝီလီၤဒုဒီး, ဘၣ်ဃးလၢဖံတိၢ်နီၣ်န့ၣ်နီၤ လဲၤဃီၤဝဲဒၣ်လၢလံၤခွါန့ၣ်, လဲၤဃီၤဝဲဒၣ်လၢလံၤခွါအိၣ်လီၤဒီး ကိးဝဲဖဲလဲၣ်, ဖံလံၤ, ဖံလံၤမိၢ်ဂ့ၤဖိ, ဂဲၤထၢၣ်ဂဲၤထၢၣ်, ဆီအိၣ်ခံဝီတဝီလံတဲဝဲ, ဖဲလီၤဖိၣ်ဃဲမိၢ်ဂ့ၤဖိဒီးဂဲၤထၢၣ်အံၤလီၤနၤ, ဂဲၤထၢၣ်န့ၣ်နီၤ ပျၢ်က့ၤမဲာ်ပျၢ်က့ၤနါ ထိၣ်က့ၤမဲာ်ထိၣ်က့ၤခီနၤ, ဝါ ဖိၣ်ဃဲမိၢ်ဂ့ၤဖိန့ၣ်နီၤ ပျၢ်မဲာ်ပျၢ်နါ ထိၣ်မဲာ်ထိၣ်ခီဝံၤလီၤဒီး, ဖိၣ်ဃဲမိၢ်ဂ့ၤဖိဝံၤလီၤဒီးဃဲၤပၢ်ဝါတဘ့ၣ်နၤဧၢ, ဝံၤလီၤဒီးဃဲၤပၢ်ဝါတဘ့ၣ်လီၤ ဖိၣ်ဃဲမိၢ်ဂ့ၤဖိန့ၣ်တဲဖံဧၢ ယကလဲၤလီၤတဲဝဲ, တဲဖံလံၤလဲၤတခီ, ပှၢ်ဖဲလီၤဘၣ်ဃးလၢဝဲဒၣ်, ဖိၣ်ဃဲမိၢ်ဂ့ၤဖိန့ၣ်နီၤ စံၣ်လီၤထၢဒီးလဲၤနၤ, ဝါလၢကပီၤယံၤဘၣ်နီၤ, လဲၤ လဲၤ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 ဝဲတတီၤဝဲလၢလဲၤတုၤနၤ, လဲၤတုၤဖိၣ်ဃဲမိၢ်ဂ့ၤဖိတအိၣ်ဘှံးအိၣ်သါဘၣ်, ဖိၣ်ဃဲမိၢ်ဂ့ၤဖိန့ၣ်နီၤ တဘျီန့ၣ်ဖိၣ်ဃဲမိၢ်ဂ့ၤဖိန့ၣ် ဖဲးတဖဲးနၤ, ဖဲး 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 ဖဲးဝဲတတီၤဝဲလီၤ, ကဘၣ်ဖဲ ဝဲဒၣ်မုၢ်ဃ့လီၤဖဲတနၣ်ရံၣ်နၤ, လၢအဝဲဒၣ်တတၢတဘျီဒီး မၤသးဟဲနီၤကးအဃိန့ၣ် အတၢ်ဖဲးဝဲန့ၣ် ဘၣ်လၢမုၢ်ဃ့လီၤ 2 နၣ်ရံၣ် လၢ 3 နၣ်ရံၣ် 3 နၣ်ရံၣ်ဘျဲၣ်ညါမး, မ့မ့ၢ်တၢ်တဘျီညါ တၢ်အဝဲဟဲဆိတစဲးအဃိန့ၣ်ဒီး ဖဲမုၢ်ဃ့လီၤတနၣ်ရံၣ်တီတီန့ၣ်နၤ, ဖိၣ်ဃဲမိၢ်ဂ့ၤဖိန့ၣ် ဖဲးဝဲဝံၤလီၤနၤဧၢ, ဖိၣ်ဃဲမိၢ်ဂ့ၤဖိဖဲးဝံၤ ဖိၣ်ဃဲမိၢ်ဂ့ၤဖိဆ့ၣ်နီၤအိၣ်ဘှံးအိၣ်သါကွံကလံၤဃဲဃဲနၤဧၢ, ဖိၣ်ဃဲမိၢ်ဂ့ၤဖိအိၣ်ဘှံးအိၣ်သါဝံၤလီၤ ဖိၣ်ဃဲမိၢ်ဂ့ၤဖိန့ၣ်နီၤ, တဘျီန့ၣ်ထွဲထီၣ်ခီၣ်ဒီးဟးက့ၤဒီးနၤ, ဟးက့ၤ ဟးက့ၤ ဟးက့ၤဝဲတတီၤဖိဟးက့ၤတုၤလီၤဒီး, အဖံတဲအီၤဖဲလီၤဖဲလံၤ, လဲၤဖဲးဝံၤဒီးလံ တဲဝဲဖံ, ဝံၤလံတဲဝဲ, ဒီး အဖံအီၤဒီးတတဲ ပိၢ်တတဲအီၤယ့ၢ်ဘၣ် ဒီးမ့ၢ်ဝံၤဒီးဝံၤဝဲန့ၣ်, ဖဲလီၤဖိၣ်ဃဲမိၢ်ဂ့ၤဖိန့ၣ်နီၤ အိၣ်ကဒီးဝဲနၤ, အိၣ် အိၣ်တုၤလၢမုၢ်ဝါထီၣ်ကဒီးတဂီၤနီၤ ပကတဲလၢအဖုၣ်မးနီၤ, အိၣ်လၢမုၢ်ဝါထီၣ်ကဒီးတဂီၤလီၤန့ၣ်နီၤ ဖိၣ်ဃဲမိၢ်ဂ့ၤဖိဒီးပှၤနၤ, တဲဝဲဖံဧၢ, ဘၣ်ဒီးဒုးယကလဲၤကွၢ်ဒီးယခုးဘ့ၣ်န့ၣ်နီတကၠိၢ်ဖိဒီးတဲဝဲ, အၢဒီးတဲဝဲဖံလံၤဒီးနလဲၤနလဲၤယါ, ပှၤလီၤဖိၣ်ဃဲမိၢ်ဂ့ၤဖိန့ၣ်လဲၤလီၤနၤ, ဖိၣ်ဃဲမိၢ်ဂ့ၤဖိလဲၤဒုးတၢ်မံဝဲဘျဲဘျဲဒီး အဝဲမံထဲလၢနၣ်ရံၣ် 10 ဧါ 10 ဘျဲၣ်ဧါလၢန့ၣ်ဧါနီၤ, ဘၣ်သ့ၣ်သ့ၣ်မး, ဖိၣ်ဃဲမိၢ်ဂ့ၤဖိလဲၤနၤ လဲၤကွ့ကလံၤဃဲဃဲဃဲနၤဧၢ, လဲၤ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 ဝဲတတီၤလီၤ ပှၤဖိၣ်ဃဲမိၢ်ဂ့ၤဖိလဲၤတုၤဒီးဖဲ အကွၢ်ကၠိတၢ်လီၢ်န့ၣ်နၤဧၢ, ဒီးကွၢ်ကၠိကဒီးဝဲဒၣ်ဒီး အၢ ဒီးကလဲၣ်နၤ ဒီးမဟါကဒီးယဖဲဝံၤဒီးလံဒီး, အဲၣ်လဲၣ်နၤ သ့ၣ်တဒူၣ်ဒီးဟဲအိၣ်ဒ်သိးလီၢ်လီၢ်ဒီး က့ၤထီၣ်ဒ်သိးလီၢ်လီၢ်ဒီး, အ့ဟ့နၤ သ့ၣ်တဒူၣ်မ့ၢ်လၢလဲၣ်နၤ, အလၢ်နၤ တၢ်လီၢ်တီၤတၢ်လီၢ်ဖးဃံနၤ ဖိၣ်ဃဲမိၢ်ဂ့ၤဖိဆိကမိၣ်, မၤဒ်နၤ ခဲမုၢ်ဆ့ၣ်တဂီၤမး, ယကပာ်အၢလၢဆီအိၣ်အိၣ်ထီၣ်တဝီဒ်နၤ, မ့ၢ်ဃးဃ့ဧါ တၢ်လီၢ်တက့ၢ်, ယဖဲဝံၤယကအိၣ်ခိးနီတသီခံသီနၤ, မ့ၢ်မတၤဒုးကဲထီၣ်သးလဲၣ်နၤ, ဖိၣ်ဃဲမိၢ်ဂ့ၤဖိပှံၤထီၣ်တၢ်က့နၤဧၢဘျီန့ၣ်, ဖိၣ်ဃဲမိၢ်ဂ့ၤဖိဟးက့ၤလီၤ, ဟးက့ၤဟးက့ၤဟးက့ၤဝဲတတီၤဝဲက့ၤတုၤလီၤဒီး, အဖံတဲအီၤဒီး ဖိလီၤဖံလံၤ လဲၤကွၢ်နခုး မၤသးလီၤ တဲဝဲဖံ, ကဲထီၣ်ဒ်သိးလီၢ်လီၢ်တဲဝဲ, ပၢ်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 တဲဝဲ ယဖဲလၢကၠီတဲဝဲတၢ်လူၢ်တလူၢ်န့ၣ်, အၢဒီး ဂီၤခီမုၢ်ကီးဒီးယလဲၤကွၢ်ဒီး, သ့ၣ်တဒူၣ်ဒီး က့ၤအိၣ်ကဒ်သိးလီၢ်လီၢ် ဒ်သိးဒီးပှၤတဖဲးဝဲနီတဘျီန့ၣ် တဲဝဲပှၢ်ဘ့ၣ်န့ၣ်, မၤဒၣ်ဝဲမၤဒၣ်ဝဲတဲဝဲဖံ, ခဲမုၢ်ဆ့ၣ်တဂီၤမးတဲဝဲဖံ, ကိးကထၢၣ်ယၤလၢအဝဲဒၣ်ဆီအိၣ်အိၣ်တၢတၢတဝီန့ၣ်ထံၣ်တဲဝဲဖံဧၢ နီၤ ယဖဲဝံၤန့ၣ် တဲဝဲ, ယကစၢးဖှိၣ်ကညီ သ့ၣ်လၣ်အူပှၢ်လၣ်အူသ့ၣ်ထူဝါထူဒူၣ်န့ၣ် တဲဝဲဖံ, ယစၢးဖှိၣ်ဝံၤ ယကဒွဲၣ်လဲၣ်တဲဝဲ, အ့ တဲဝဲဖံလံၤ နၢ်နဒွဲၣ်ကကဲဧါ, အလါ တဲဝဲဖံ ယမၤဘၣ်လီၤတဲဝဲ, ကဘၣ်ကဲဝဲသု တုၤလၢပဒွဲၣ်လီၤဒုးကဲလီၤတဲဝဲ, အၢဒီးအဖံအီၤဒုးဒီး တတဲပိၢ်တဲအီၤတၢ်ကံဘၣ်, တဲဝဲဖံလံၤ တၢ်န့ၣ်နဒွဲၣ်ဝံၤလီၤဒုးဒီး နကမၤအံၤလီၤ တဲဝဲ နထိၣ်လီၤပှဲၢ်လီၤလၢ်, တဲဝဲဖံ ထိၣ်လီၤပှဲၢ်လီၤဒံးဝဲလဲၣ်တဲဝဲ, ယဒွဲၣ်ဝံၤတဲဝဲဖံဧၢ, ယကအိၣ်နီၣ်ဖဲန့ၣ်နီတသီခံသီတဲဝဲ, ယကခိးကွၢ်စါဒ် မ့ၢ်မတၤဒုး ဟဲက့ၤထီဘုးတၢ်ထီၣ်သ့ၣ်ဒူၣ်လဲၣ်တဲဝဲ ယကခိးကွၢ်ဒ်, အၢ အဖံတဲအီၤဖံလံၤဧၢ, ခိးကွၢ်န့ၣ်ခိးကွၢ်မ့ၢ်မူနီၢ်က့ၤအီၤတဲဝဲ, တၢ်လီၢ်န့ၣ်တၢ်လီၢ်ဆူၣ်, တဲဝဲဖံ ဆူၣ်အကိၤသ့ၣ်ညါဘၣ်တဲဝဲဖံ, ယလဲၤဖဲးသၢဘျီ, မ့ၢ်ကဲထီၣ်သးကဲန့ၣ်ဒုး ယကခိးဒီး ယကစံးခိးဒီးကစၢ်တဲဝဲဖံဧၢ, အဖံအီၤဒုးဒီးတတဲပိၢ်တဲအီၤလၢၤဘၣ်, အဖံအီၤဒုးဒီးတဲအီၤ အၢ တဲဝဲဖံလံၤ, ဖံကိးဂဲၤထၢၣ်နၤလၢ ဆီအိၣ်အိၣ်တၢတၢတဝီဒၣ်ဝဲ တဲဝဲဖံလံၤဧၢ, ပှၢ်ဒီးဖံလီၤဘၣ်ဃးလၢ ဖိၣ်ဃဲဝဲဒၣ် မိၢ်ဂ့ၤဖိန့ၣ်န့ၣ်နီၤ မ့ၢ်ဘၣ်တဲန့ၣ်လၢ မုၢ်နၤခီဖိၣ်ဃဲမိၢ်ဂ့ၤဖိဒီးတီၢ်လီၤဒီးမံကဒီးနၤ မံန့ၣ်နီၤ ကဘၣ်လၢဆီအိၣ်အိၣ်တၢတၢတဝီနီၤ ဆီအိၣ်တၢတၢတဝီဒီး ကဘၣ်လၢမုၢ်ဝါထီၣ်တနၣ်ရံၣ်ဧါဒီးနီၤ ဘၣ်ဒီး တနၣ်ရံၣ်ဧါ ဖဲန့ၣ်ဘၣ်တခွံၣ်တခီၣ်န့ၣ်နီၤ ဖဲဖဲလီၤန့ၣ်နီၤ ဘၣ်ဃးလၢဝဲဒၣ်ဖံတိၢ်နိန့ၣ်နီၤ လဲၤဃီၤလၢ အလံၤခွါမိၢ်ဂ့ၤဖိလံနၤ လဲၤဃီၤဝဲတုၤလီၤကိးဝဲဒၣ်ဖံလံၤ ဖံလံၤ ဂဲၤထၢၣ်ဂဲၤထၢၣ်တဲဝဲ ဆီအိၣ်လံ ဆီအိၣ်လံ ပှၤမ့ၢ်လီၤဖိၣ်ဃဲမိၢ်ဂ့ၤဖိဂဲၤဆၢထၢၣ် ဂဲၤဆၢထၢၣ်ပျၢ်မဲာ်ပျၢ်နါနၤ တၢ်နမံကဲကဲလီၤဒီး မံဘျၢဂဲၤဘျၢ နမ့ၢ်ပျၢ်မဲာ်ပျၢ်နါဒီး မၤသးနမဲာ်ပှံၤနါပှံၤန့ၣ် ပှၤဖိၣ်ဃဲမိၢ်ဂ့ၤဖိဂဲၤဆၢထၢၣ်ပျၢ်မဲာ်ပျၢ်နါဝံၤ ထိးမဲာ်ထိးခီဒီးသွဲၣ်လးဝံၤလီၤဒီး ဖိၣ်ဃဲမိၢ်ဂ့ၤဖိဝံၤထီၣ်ဒီး ဃဲၤပၢ်ဝါတဘ့ၣ်န့ၣ် ဝံၤထီၣ်ဒီးဃဲၤပၢ်ဝါတဘ့ၣ် ဖိၣ်ဃဲမိၢ်ဂ့ၤဖိ ကၠီထီၣ်ဒီးဝဲဒၣ်ဆိခံတဘိ ဒီးမ့ၢ်ဒွံးတဖျၢၣ် ဖိၣ်ဃဲမိၢ်ဂ့ၤဖိစံၣ်လီၤလဲၤလီၤနၤ ဖိၣ်ဃဲမိၢ်ဂ့ၤဖိလဲၤ လဲၤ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 ဝဲတတီၤလီၤ ပှၤဖိၣ်ဃဲမိၢ်ဂ့ၤဖိလဲၤတုၤနၤဧၢ ဖိၣ်ဃဲမိၢ်ဂ့ၤဖိလဲၤတုၤ ဖိၣ်ဃဲမိၢ်ဖိဆီၣ်လီၤဝဲဒၣ်ဆိခံခံန့ၣ် ဃဲၤကလါနၤ တၢ်န့ၣ်လါကပီၤချၢလီၤဘၣ်ဒီး ဖိၣ်ဃဲမိၢ်ဖိဆီၣ်လီၤဝဲဝံၤလီၤဒီး ဖိၣ်ဃဲမိၢ်ဂ့ၤဖိန့ၣ်နီၤ တဘျီန့ၣ်ဒုးလိၣ်တဲလၢၤဘၣ်နၤ ဖိၣ်ဃဲမိၢ်ဂ့ၤဖိန့ၣ် ဖဲးတဖဲ ဖဲးတဖဲ ဖဲးတဖဲနၤ ဖဲး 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 ဖဲးဝဲတတီၤဝဲနၤဧၢ ပှၤကဘၣ်ဖဲး 11 နၣ်ရံၣ်ဘျဲၣ်ဘျဲၣ်ဘျီန့ၣ်နီၤ ဖိၣ်ဃဲမိၢ်ဂ့ၤဖိဖဲးမၤဝဲဒၣ် ခုးတဘ့ၣ်န့ၣ်ဝံၤလီၤနၤ ဖိၣ်ဃဲမိၢ်ဂ့ၤဖိဖဲးဝံၤဒီးတအိၣ်ဘှံးတအိၣ်သးဘၣ်ဘျီန့ၣ် ဖိၣ်ဃဲမိၢ်ဂ့ၤဖိပှံၤထီၣ်တဲာ်ဒီး ဖိၣ်ဃဲမိၢ်ဂ့ၤဖိန့ၣ်နီၤ မ့ၢ်အဝဲဒၣ်သ့ၣ်ဖိဝၣ်ဖိလၢအိၣ်လၢကစၢၢ်လိၤဒုန့ၣ် ဖိၣ်ဃဲမိၢ်ဂ့ၤဖိ ဖီန့ၣ် ဖိၣ်ဃဲမိၢ်ဂ့ၤဖိတဝံၤလီၤနၤ ပှ့ၤ သ့ၣ်န့ၣ်ဒိၣ်ဒိၣ်ဆံးဆံးအသ့ၣ်မး တဝံၤလီၤတခီန့ၣ်နီၤ ခံခိၣ်သၢခိၣ်န့ၣ် လီၤကရူၢ်ကရူၢ်နၤ ပှၤဖိၣ်ဃဲမိၢ်ဂ့ၤဖိစၢၤဖှိၣ်မၤဝဲဒၣ်တၢ်ပူၣ် တၢ်ပူၣ်တပူၣ်ဝဲနၤဧၢ ဖိၣ်ဃဲမိၢ်ဂ့ၤဖိစၢၤဖှိၣ်ဝံၤလီၤဒီး ဖိၣ်ဃဲမိၢ်ဂ့ၤဖိန့ၣ်နီၤ တဘျီန့ၣ် လဲၤဟံးန့ၢ်ဝဲဒၣ်ဆိခံန့ၣ် ဟံးန့ၢ်ဝဲဒၣ်ဆိခံလီၤ ဖိၣ်ဃဲမိၢ်ဂ့ၤဖိ ဒွဲၣ်ထီၣ်ဆိန့ၣ်နီၤ ဖိၣ်ဃဲမိၢ်ဂ့ၤဖိဒွဲၣ်ထီၣ်ဆိတခီန့ၣ်နီၤ တၢ်တဲဝဲဒၣ်န့ၣ် လိၣ်တဲလၢၤဘၣ်နၤ သ့ၣ်လၣ်တဒူၣ်န့ၣ်န့ၣ်နီၤ အဝဲဒၣ်န့ၣ် အသံသိလံတၢ်ကံတနာ်က့သ့ၣ်န့ၣ် ပှၢ်နၤ ဖိၣ်ဃဲမိၢ်ဂ့ၤဖိဒွဲၣ်ဒီးကဲလီၤနၤတၢ်တဲ, ပှၢ်ဖးနးနၤ ဖိၣ်ဃဲမိၢ်ဖိဂၤ, အဝဲဒွဲၣ်ဒီးဒွဲၣ်, ဒွဲၣ်ဒီးဒွဲၣ်, ဒွဲၣ်ဒွဲၣ်ဒွဲၣ်ဝဲဒၣ်န့ၣ် နဘၣ်ဃးလၢသ့ၣ်တဒူၣ်န့ၣ် အိၣ်ဒံးအီၤန့ၣ်နီၤ အိၣ်တ့ၢ်က့ၤထဲအချါလဲလဲနၤ, ဖိၣ်ဃဲမိၢ်ဖိဒွးဝဲကဲလံနၤဝဲဒုး, မၤထံၣ်နၤ, သ့ၣ်ဒူၣ်ဒီးတထူတအိၣ်လၢၤဘၣ်နၤ မၤထံၣ်နၤ မ့ၢ်ကထီထီၣ်သးန့ၣ်ဧါ, အ့ဟ့နၤ ကခိးကွၢ်ထၢၣ်နၤ, ဘျီန့ၣ်ဖိၣ်ဃဲမိၢ်ဂ့ၤဖိန့ၣ်နီၤ, လဲၤကျီန့ၢ်ဝဲဒၣ်သ့ၣ်န့ၣ်နၤ ကျီသ့ၣ်ကျီဝါနၤ ဖိၣ်ဃဲမိၢ်ကျီကျီကျီဝဲဝံၤလီၤနၤ, ဖိၣ်ဃဲမိၢ်ဂ့ၤဖိဟးက့ၤတ့ထီၣ်ဝဲဒၣ်ဒဲနၤဧၢ, ဖိၣ်ဃဲမိၢ်ဂ့ၤဖိတ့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 ဝဲဒဲဖျၢၣ်န့ၣ် တုၤဖဲဝဲဒၣ် မုၢ်ဃ့လီၤ 3 နၣ်ရံၣ် 4 နၣ်ရံၣ်ဖဲလီၤဒီး တ့ထီၣ်ဝဲဒၣ်ဒဲဝံၤလီၤနၤ, ဖိၣ်ဃဲမိၢ်ဂ့ၤဖိတ့ဒဲဝံၤလီၤ ဖိၣ်ဃဲမိၢ်ဂ့ၤဖိန့ၣ်နီၤ တၢ်တဲဝဲဒၣ်န့ၣ် က့ၤထီၣ်လၢဒဲပူၤန့ၣ် ကွ့ၢ်ပၠးကလံၤဃဲ ဃဲဃဲနၤဧၢ, ဖိၣ်ဃဲမိၢ်ဖိဒွးဝဲဒီး တနၤညါဒီးကမံဒ်နၤ, ကခိးကွၢ်တထံၣ်နၤ မ့ၢ်မတၤဒုးဟဲကဲထီၣ်သးလဲၣ်နၤ, ဒီးတဘျီန့ၣ် ဖိၣ်ဃဲမိၢ်ဂ့ၤဖိန့ၣ်နီၤ အိၣ်လၢဒဲပူၤန့ၣ် အိၣ်ဟးက့ၤမုာ်လီၤပှၤန့ၣ် တၢ်တအီၣ်မ့ၤအီထံတလိၣ်အီၣ်မ့ၤဒီး တၢ်အီၣ်မ့ၤတဘျီဘျီမးဖးယံၤဒီး အီၣ်မ့ၤတဘျီတူၢ်ဒီလါဒီး အဃိန့ၣ် တၢ်အီၣ်မ့ၤဝံၤ စးကီၢ်သီဒီး ဖိၣ်ဃဲမိၢ်ဂ့ၤဖိကလီၤဘူးကလီၤဘဲဝဲလဲၣ်, တဘျီဖိၣ်ဃဲမိၢ်ဂ့ၤဖိန့ၣ်နီၤ အိၣ်ဟးက့ၤမုာ်နၤဧၢ, ဖိၣ်ဃဲမိၢ်ဂ့ၤဖိအိၣ်အိၣ်အိၣ်လီၤဒီးမုၢ်ဟါန့ၣ်အီၤနၤ, တုၤမ့ၢ်လၢမုၢ်ဟါလီၤဒီး ဖိၣ်ဃဲမိၢ်ဂ့ၤဖိန့ၣ်နီၤ တၢ်တဲဝဲဒၣ်န့ၣ် အဝဲန့ၣ်အိၣ်ခိးကနၣ်ဒီးကွၢ်လီၤဝဲဒၣ်တၢ်လၢ အခုးန့ၣ်နီၤ, ပှၢ်ဝဲခီတခီ ခီတခီ ခီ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 ဝဲဒီးအၢဒီး မုၢ်ဟါတုၤကဘၣ်လၢနၣ်ရံၣ် 10 လံနၤဧၢ, တၢ်တကဲထီၣ်သးလီၤတိၢ်လီၤဆီနီတမံၤအါ, ဖိၣ်ဃဲမိၢ်ဂ့ၤဖိတီၢ်လီၤမံဘျၢအုၣ်ကနၤနၤဧၢ, မံတုၤလၢမုၢ်ဝါထီၣ်ဖိၣ်ဃဲမိၢ်ဂ့ၤဖိကွၢ်အါ, သ့ၣ်ဒူၣ်တက့ၤထီထီၣ်သးလၢမုၢ် ဖိၣ်ဃဲမိၢ်ဂ့ၤဖိအိၣ်နီၤ, အိၣ်အိၣ်မုၢ်ဟါထီၣ် မုၢ်ဟါဖိၣ်ဃဲမိၢ်ဂ့ၤဖိအိၣ်ခီထီၣ်နၤ, ခီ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 အါ, တၢ်လီၤတိၢ်လီၤဆီတအိၣ်ဘၣ်နၤ ကဘၣ်ဖဲနၣ်ရံၣ် 10 ဆံဘျဲၣ်န့ၣ်, ဒီးဖိၣ်ဃဲမိၢ်ဂ့ၤဖိကနၣ်တၢ်လီၤဆီတအိၣ်ဘၣ်လီၤဒီး ဖိၣ်ဃဲမိၢ်ဂ့ၤဖိတီၢ်လီၤဒီးမံလီၤနၤ, ဖိၣ်ဃဲမိၢ်ဂ့ၤဖိအိၣ်ခိးဝဲဒၣ်ခုးဘ့ၣ်န့ၣ် 3 နံၤဒီး 3 နၤန့ၣ် တၢ်တဲ တၢ် 3 နံၤ 3 နၤ တၢ်တကဲထီၣ်သးနီတမံၤ, ဖဲလီၤဒီးဖိၣ်ဃဲမိၢ်ဂ့ၤဖိန့ၣ်နီၤ ကနၣ်ဝဲ ဘၣ်ဒီးဒုး ကဲထီၣ်လံနၤ ဘျီညါဒုး ကဘၣ်က့ၤလၢယဖံအိၣ်လီၤ, ဘျီဖိၣ်ဃဲမိၢ်ဂ့ၤဖိန့ၣ်နီၤ က့ၤက့ၤဝဲန့ၣ်နၤ, ဖိၣ်ဃဲမိၢ်ဂ့ၤဖိက့ၤတုၤလၢဖံအိၣ်န့ၣ်နၤဧၢ, ဖိၣ်ဃဲမိၢ်ဂ့ၤဖိက့ၤတုၤလၢဖံအိၣ်လီၤဒီး ဖံတဲအီၤဒီးဖလီၢ်ဖံ လဲၤမံအိၣ်ခိး နခုးမၤသးအံၤလီၤ, တဘၣ်နီတမံၤလၢၤမုၢ် တဲဝဲဖံ, ဒီးယဒွဲၣ်မုၢ်ခဲလၢာ်ကၠီပျီဒ်သ့ၣ်ဒူၣ်တက့ၤထီၣ်လၢၤနီခိၣ်လၢၤမုၢ် တဲဝဲ, ကဲထီၣ်လံဧါ တဲဝဲဖံ, အံၤတဲဝဲဖံဧၢ, ပှၤဘၣ်ဃးလၢအဝဲဒၣ် ပဘုချံ ဒီးဝဲဒၣ်ပအံသဲး တဲဝဲဖံ, ပတၢ်တအိၣ်ဘၣ် တဲဝဲ, အဃိန့ၣ် တဲဝဲဖံဧၢ ခဲမုၢ်ဆ့ၣ်ဒုးဘၣ်ဒီးဒုး ယကလဲၤထိၣ်လဲၤဘှ့ၣ်လီၤ တဲဝဲဖံဧၢ, လဲၤဟံးန့ၢ်ယၤဘၣ်ဃးလၢအဝဲဒၣ် ကစီၤပၤအဝဲ အဘုချံန့ၣ်နီၤ တတလီၤတဲဝဲ, ဘျီဒုးဒီး အဝဲ ပအံချံန့ၣ်တဲဝဲ တတလီၤတဲဝဲဖံဧၢ, မ့ၢ်လၢမိၢ်ဂ့ၤဒုးအိၣ်လံတဲဝဲဖံ, လိၣ်ကိၢ်လိၣ်ဂီၤဘၣ်, အဃိန့ၣ် လဲၤဃ့န့ၢ်ကွၢ်ယၤဘၣ်ဃးလၢကစီၤပၤ အဝဲဒၣ်အဘုချံဒီး ပအံအဝဲဒၣ်အချံဒ်တဲဝဲဖံဧၢ, ဒီးမ့မ့ၢ်လၢဖံအီၤဒီးတတဲပိၢ်တဲအီၤတၢ်က့ၢ်ဘၣ် တဲဝဲဒီး သ့ၣ်ညါတဲဝဲဖံလံ, ဒီးဖံဘၣ် ဖံမ့ၢ်ဘၣ်လဲၤဃ့န့ၢ်နၤလၢကစီၤပၤအိၣ်ဒီး ဖံကလဲၤဃ့နၤယၤတဲဝဲ, တဲဝဲဖံလဲၤဃ့န့ၢ်ယၤထံၣ်နၤ, ပှၤဖံအီၤဒီးတတဲပိၢ်တဲအီၤတၢ်က့ၢ်ဘၣ်နၤ အလံၤခွါတဂၤတၢ်တဲဝဲ ဃ့ဝဲဒၣ်ကစီၤပၤ အဘုချံဒီးတတလီၤဒီး ဒီးပအံချံဒီးတတလီၤဒီး တမ့ၢ်လၢတၢ်အါယ့ၢ်ဘၣ်နၤ, ဒီးဖံတကးယ့ၢ်ဘၣ် မ့ၢ်အခုးဖဲန့ၣ်လဲၣ်ထဲလဲၣ်ထဲလဲၣ်, ဒီးဖဲလီၤန့ၣ်နီၤ ဘၣ်ဃးလၢဖံတိၢ်နိန့ၣ် အဝဲဒၣ်န့ၣ်စံၣ်လီၤလီၤဒီးလဲၤဝဲန့ၣ်နၤ, ဖံတိၢ်နိလဲၤဝဲတုၤလၢကစီၤပၤအိၣ်န့ၣ် တၢ်တဲဝဲ လဲၤတုၤလၢကစီၤပၤအိၣ်ဘျီန့ၣ်နီၤ ဘၣ်ဃးလၢကစီၤပၤန့ၣ်တဲအီၤဒီးဖဲလဲၣ် တဲဝဲ, ဖံဧၢ တဲဝဲဒီးနဟဲကဒီးလံ တဲဝဲဒီးနဟဲဒီးနတၢ်လိၣ်အိၣ်မနုၤလဲၣ် တဲဝဲ, ပှၤလၢစီၤပၤသးပူၤဒီး စီၤပၤဆိကမိၣ်ဝဲဒီး ဖံတိၢ်နိဒီးအလံၤခွါသံလံဧါဒိၣ်နၤ, ဒီးဖဲလီၤဒီးဖံတိၢ်နိတဲအီၤဒီးတဒံးဘၣ်ဂၤဘၣ် တဲဝဲတၢ်လံၤစီၤပၤဧၢ, ဒီးယလံၤခွါ တဲဝဲယလံၤခွါ မိၢ်ဂ့ၤဖိန့ၣ် တဲဝဲနီၤ, ခဲခဲဒီးအဝဲဒၣ်န့ၣ်ဖဲးဝဲလံ တဲဝဲအဃိန့ၣ်ဒီး အလိၣ်ဘၣ်က့ၤလၢဘုချံဒီးအဝဲဒၣ်ပအံ တဲဝဲ, အဃိန့ၣ် မၢယဟဲဃ့လၢနအိၣ်န့ၣ် တဲဝဲ, နဟ့ၣ်အီၤလၢအဝဲဒၣ် ဘုချံနီတတလီၤဒီးပအံချံနီတတလီၤန့ၣ် မ့ၢ်ကသ့ဧါ တဲဝဲ, အလၤတဲဝဲဖံဒီးသ့ဝဲသ့နၤ, ဘၣ်ဃးလၢဘုချံဒီးအိၣ်ဒီဒူၣ်ဒီထၢ ပအံချံအိၣ်ဒီဒူၣ်ဒီထၢ တဲဝဲ, ဒီးနလံၤခွါတဂၤ တဲဝဲဒီးဃ့ညီ အဝဲဒၣ်ဘုချံတတလီၤ ပအံချံတတလီၤလၢ တဲဝဲ, တဲဝဲ ဖံလံၤဧၢနီၤ တၢ်လံၤစီၤပၤဧၢ တဲဝဲဒီးဃ့ဝဲထဲထဲန့ၣ်လီၤ တဲဝဲ, ဒ်သိးဃ့ဝဲအသိးဒီး ယကဟဲဃ့ကဲန့ၣ်လီၤ တဲဝဲ, သ့လီၤသ့လီၤ ပှၤဖဲလီၤဒီးဘၣ်ဃးလၢအဝဲဒၣ် စီၤပၤန့ၣ် မၢမိၢ်ကၠံမၢ်ယၤ က့ၤတိၢ်န့ၢ်ဝဲဒၣ်ဖံတိၢ်နိဘုချံန့ၣ် တတလီၤ ပံၤချံတတလီၤနၤဧၢ, ဝံၤလီၤဒီး ပှၤဟ့ၣ်လီၤဝဲဒၣ် ဖံတိၢ်နိလီၤဒီး အဝဲဖံတိၢ်နိန့ၣ် က့ၤဝဲန့ၣ်နၤ, ဖံတိၢ်နိက့ၤတုၤလီၤဒီး ပှၤလံၤခွါထံၣ်ထီၣ်လီၤဒီး တဲဖဲလီၤ, အဝဲဒၣ်ဖံ လဲၤဃ့န့ၢ်ဧါ တဲဝဲ, တဲဝဲဒီးလဲၤဃ့န့ၢ် မုၢ်တဲဝဲဖံလံ, တဲဝဲဖံဧၢ ယတဲနၤလံ တဲနၤ, တၢ်လၢစီၤပၤန့ၣ်နီၤ အတၢ်ကူၣ်ဒိၣ် တဲဝဲနီၤ တၢ်ပာ်သူၣ်ပာ်သးထီ တၢ်သ့ၣ်ညါအိၣ်အဃိမးဒီး ပှၤပာ်ထီၣ်လၢစီၤပၤလီၤ တဲဖံဧၢ, အဃိန့ၣ်အံၤ စီၤပၤသူၣ်ဂ့ၤသးဂ့ၤအဃိန့ၣ် ဟ့ၣ်ပှၤလီၤတဲနၤ ပလိၣ်ဘၣ်တၢ်န့ၣ် ဖံတဲအီၤဒီးမ့ၢ်ဧါဒီး တဲဖံလံဧၢနီၤ, တၢ်နလဲၤဖဲးအီၣ်ခုးဖဲးအီၣ်သံၣ်ဒီးတၢ်တၢ်တမၤတံာ်တာ်နီတမံၤ, အဃိန့ၣ်ဘၣ်ဒီးဒုးကမ့ၢ် တဲဖံလံဧၢ, တဲဖံ အမ့ၢ်ဒီခီအံၤတဲနၤ, ဒီးဖဲလီၤဒီးဘၣ်ဃးလၢအဝဲဒၣ် ဖိၣ်ဃဲ အဝဲဒၣ်မိၢ်ဂ့ၤဖိန့ၣ်နီၤ, ဟံးန့ၢ်ဝဲဒၣ်အဖံ အဟုသးတတလီၤ ဒီးအဝဲဒၣ်ပအံချံတတလီၤဘျီဒုဒီး အဝဲပာ်ဃာ်ဝဲ ပာ်ဃာ်ဝဲဝံၤလီၤဒီး တုၤလၢမုၢ်ဝါထီၣ်ကဒီးတဂီၤလီၤဒီး ဖိၣ်ဃဲမိၢ်ဂ့ၤဖိန့ၣ်နီၤ, တဲဘၣ်ဝဲဒၣ်ဖံန့ၣ် တဲဖံဧၢ, ယကလဲၤထိၣ်လဲၤဘှ့ၣ်လီၤ တဲဝဲ, တဲဖံလံ နလဲၤထိၣ်လဲၤဘှ့ၣ်အီၤ တဲဖံလံ ဖံဒုးလဲၤစၢၤနၤတပ့ၢ်ဘၣ် တဲဝဲ, အါ လံၤခွါဖိၣ်ဃဲမိၢ်ဂ့ၤဖိတဲအီၤ ဖံဧၢ နတလိၣ်လဲၤဘၣ် တဲဝဲ, အိၣ်ခိးဒၣ်လၢဟံၣ်လၢဃီန့ၣ်ဘၣ်လီၤ, ဒီး မ့ၢ်တဲဖံလံ, ဖဲလီၤဖိၣ်ဃဲမိၢ်ဂ့ၤဖိစံၣ်လီၤလဲၤ လဲၤဝဲတုၤလီၤန့ၣ်နီၤ ဖိၣ်ဃဲမိၢ်ဂ့ၤဖိန့ၣ် ထိၣ်ဘှ့ၣ် ထိၣ်ဘှ့ၣ်နၤဧၢ, တၢ်တဲဝဲဒၣ် ဘုချံန့ၣ် သၢတိၢ်န့ၣ်နီၤ တပူၤ, သၢတိၢ်န့ၣ်တပူၤနီၤ, ဘၣ်တၢ်ဘုချံတတလီၤဒုး ကန့ၢ်ဝဲဒၣ်ဘုချံဒီဒူၣ်နီၤ ကအီၣ်ဝဲဒၣ်တၢ်လီၢ်ဒုးဖးလဲၢ်နၤဧၢ, တၢ်တဲ, ဒီးပအံချံန့ၣ် သၢတိၢ်န့ၣ်တပူၤ သၢတိၢ်န့ၣ်တပူၤလီၤ, ဘှ့ၣ်ဝဲဒၣ်န့ၣ် ဘၣ်ဂီၢ်ပြးနၤ ဖိၣ်ဃဲမိၢ်ဖိဘှ့ၣ်ဝဲဒၣ်တနံၤန့ၣ် ဘှ့ၣ်ဝဲလၢယလီၤနၤဧၢ, ပှၤတၢ်ကနဲၣ်ဘုချံတပူၤန့ၣ်နီၤ ကအိၣ်ဒီဒူၣ်ဒီထၢလံ, နီၤ နဘှ့ၣ်န့ၣ် ကလဲၤတၢ်လီၢ်ဖးလဲၢ်ဧါဒီးတၢ်, အဝဲဒၣ်တပူၤသၢတိၢ်တပူၤသၢတိၢ်လီၤ, ဘျီ ဖိၣ်ဃဲမိၢ်ဂ့ၤဖိဘှ့ၣ်ဝံၤလီၤ ဖိၣ်ဃဲမိၢ်ဂ့ၤဖိဟးက့ၤနၤ, ဟးက့ၤလီၤန့ၣ်နီၤ ဖိၣ်ဃဲမိၢ်ဂ့ၤဖိန့ၣ် ဟးက့ၤအိၣ်ဝဲဒၣ်တနွံခံနွံလီၤဒီး ဖိၣ်ဃဲမိၢ်ဂ့ၤဖိလဲၤကွၢ်က့ၤဝဲဒၣ်အခုးန့ၣ်, အါနၤ ဘၣ်ဃးလၢဖိၣ်ဃဲမိၢ်ဖိဘှ့ၣ်လီၤဝဲဒၣ်ဘုတဒူၣ်န့ၣ်န့ၣ်နီၤ ဟဲကၠီပ့ၢ်အီၤန့ၣ် ပှၢ်နၤတပူၤန့ၣ်သၢဘိ, တပူၤန့ၣ်သၢဘိပြးနၤ, ခံဘိတအိၣ်နီတဆူဘၣ်, အဝဲဒၣ် တဘိန့ၣ်တအိၣ်နီတဆူဘၣ် တၢ်တဲဝဲ သၢဘိပြး, ပအံနာ်က့သ့ၣ်န့ၣ်န့ၣ်နီၤ ဟဲမဲထီၣ်ဝဲဒၣ်သၢဘိပြးနၤ, ပှၢ်ဘုဒုးဂ့ၤတပှၢ်နၤဧၢ, ဘျီန့ၣ်ဖိၣ်ဃဲမိၢ်ဂ့ၤဖိန့ၣ်နီၤ လဲၤဘှ့ၣ်လီၤဝဲဒၣ်ဒီးမိၢ်ဂ့ၤသူၣ်မိၢ်ဂ့ၤသးပထီ သူၣ်ပထီချံန့ၣ်နီၤ လဲၤဘှ့ၣ်လီၤဝဲဒၣ်ပှၢ်နၤ တၢ်ကၠီပ့ၢ်ထီၣ်ဂ့ၤဂ့ၤတဲာ်နၤဧၢ, ဒီးတဘျီန့ၣ်န့ၣ်နီၤ ပကတဲလၢအဖုနီၤ, ဖိၣ်ဃဲမိၢ်ဂ့ၤဖိန့ၣ်နီၤ အိၣ်ဝဲဒၣ်န့ၣ်နီၤ တလါဘၣ်တလါ တလါဘၣ်တလါနၤဧၢ, ဒီးတုၤလၢအဝဲဒၣ် ပှၤဘုဘၣ်ကိး ပှၤပအံဘၣ်ကိးလီၤဒီး ဖိၣ်ဃဲမိၢ်ဂ့ၤဖိနာ်က့သ့ၣ်ဒုး အဘုဒီးပအံဘၣ်ကိးအီၤလံနၤ, အဘုဒီးပအံဘၣ်ကိးန့ၣ်မ့ၢ်လံ, လၢအဝဲဒၣ် ဖိၣ်ဃဲမိၢ်ဂ့ၤဖိန့ၣ်နီၤ တၢ်တဲဝဲဒၣ်န့ၣ် အထးဂဲၤတအိၣ်ဘၣ်ဒီး ထးဂဲၤတအိၣ်ဘၣ်လီၤဒီးတဲဖံ, ပှၤဘုဒုးဘၣ်ကိး ပအံဒုးဘၣ်ကိးလံ တဲဖံဧၢ, အဃိန့ၣ် ဘၣ်ဃးလၢကကိးဘုန့ၣ်မ့ၢ်လံ တဲကကိးပအံန့ၣ်မ့ၢ်လံ, လၢထးဂဲၤတအိၣ်ဘၣ် တဲဝဲဖံဧၢ, အဃိန့ၣ်လဲၤဃ့န့ၢ်ကွၢ်ယၤဘၣ်ဃးလၢကစီၤပၤထးဂဲၤဒ်နၤ, ပှၤဖိၣ်ဃဲဝဲဒၣ်မိၢ်ဂ့ၤဖိဂၤနာ်က့သ့ၣ် ဃိထီၣ်တထံၣ်ထံၣ်ဒီးစီၤပၤ ခံထံၣ်ထံၣ်ဒီးစီၤပၤအံၤလီၤနၤဧၢနီၤ, ဒီးဖဲလီၤဒုးဒီးအဖံတဲအီၤ အၢ တဲဖံလံဒီး မၤဘၣ် တဲဝဲ ဖံမ့ၢ်ဘၣ်လဲၤဃ့န့ၢ်နၤလၢ စီၤပၤအိၣ်ဒီးဖံကလဲၤဃ့န့ၢ်နၤယါ, ဖဲလီၤဖံတိၢ်နိလဲၤ လဲၤဝဲတတီၤဝဲလီၤ ဖံတိၢ်နိလဲၤတုၤနၤ, လဲၤတုၤလီၤစီၤပၤထံၣ်ဒီးလီၤဒီး စီၤပၤတဲဒီးဖဲလီၤ တဲဝဲ, ဖံဧၢ တဲဝဲ နဟဲလၢယအိၣ်ဘျီညါဒီးဘၣ်ကဒီးဘျုးလီၤ တဲဝဲ တဲဝဲ, တၢ်လံၤစီၤပၤဧၢ တဲဝဲ ယလံၤခွါ တဲဝဲ ဒီးခဲကဲဒီးပှၤဘုဘၣ်ကိးလံ အဘုသ့ၣ်ဘၣ်ကိးယံၤ တဲဝဲ, နာ်က့သ့ၣ်ဒီးလၢထးဂဲၤတအိၣ်ဘၣ် တဲဝဲ အဃိန့ၣ်လိၣ်ဘၣ်ထးဂဲၤ တဲဝဲ, မ့ၢ်ဃ့လၢနအိၣ် တဲဝဲ မ့ၢ်နဟ့ၣ်အီၤကသ့တဘ့ၣ်ဘ့ၣ်ယၤ, အလါ စီၤပၤတဲဒီးသ့ဝဲသု သ့ဝဲသု တဲဝဲ, ဖံဧၢ တဲဝဲသ့လီၤ တဲဝဲ ဖဲလီၤဒုးဒီး အဝဲဒၣ်စီၤပၤတဲကဲမိၢ်ကၠံမ့ၢ် က့ၤဟံးန့ၢ်ဝဲဒၣ် ဖံတိၢ်နိ ထးဂဲၤတဘ့ၣ် တဲဝဲ လၢကကိးဘုကကိးပအံဂီၢ်န့ၣ်, ဒီးဖဲလီၤဒုးဒီးအဝဲ မိၢ်ကၠံမ့ၢ်က့ၤဟံး က့ၤဟံးဝဲဝံၤလီၤ ဟ့ၣ်လီၤဝဲဒၣ် ဖံတိၢ်နိ ဖံတိၢ်နိတဲ အၢ တဲတၢ်လံၤစီၤပၤဧၢ တၢ်ဘျုးလီၤ တဲဝဲ, အၢ တဲဝဲ ဖံဧၢ တဘၣ်နီတမံၤ တဲဝဲနီၤ, တၢ်လိၣ်မ့ၢ်အိၣ်န့ၣ် ဟဲတခီ တဲဝဲ, ဒီးဖဲလီၤဘၣ်ဃးလၢ ဝဲဒၣ်ဖံတိၢ်နိန့ၣ် က့ၤကဒီးနၤ, က့ၤတုၤလီၤဟ့ၣ်လီၤဝဲဒၣ်လံၤခွါထးဂဲၤန့ၣ်နီၤ, ဟ့ၣ်လီၤဝဲဒၣ်လံၤခွါထးဂဲၤဝံၤလီၤတုၤလၢမုၢ်ဝါထီၣ်ကဒီးတဂီၤလီၤဒုးဒီး ဖိၣ်ဃဲမိၢ်ဂ့ၤဖိန့ၣ်နီၤ ကၠီထီၣ်ဝဲဒၣ်ဒီးထးဂဲၤတဘ့ၣ် ဝံၤဒီးဝဲဒၣ်ဒီးဃဲၤပၢ်ဝါတဘ့ၣ်လီၤဒီးလဲၤဝဲနၤ, ဖိၣ်ဃဲမိၢ်ဂ့ၤဖိလဲၤတုၤလီၤန့ၣ်နီၤ ဖိၣ်ဃဲမိၢ်ဂ့ၤဖိန့ၣ် တၢ်တဲဝဲတကိးဘုတကိးပအံတဘၣ်နၤ, အဝဲတ့ထီၣ်ဝဲဒၣ်ဘုဖီဖိဖျၢၣ်, အဝဲတ့ထီၣ်ဘုဖီဖိဖျၢၣ်န့ၣ် ဖးဒိၣ်ညါက့ၤဧါ, အဝဲတ့ထီၣ်ဝဲဝံၤလီၤဒီး အဝဲတ့ထီၣ်ကဒီးဝဲဒၣ်ဘုဖီဖျၢၣ်ဒီး, ဘုဖီဖျၢၣ်န့ၣ်ဒီး တမ့ၢ်ဘုဖီမး ကဲဝဲဒၣ်ပအံဖီ, တ့ထီၣ်ဝဲဒၣ်ပအံဖီဖျၢၣ်, တ့ထီၣ်ဝဲဝံၤလီၤ ဖိၣ်ဃဲမိၢ်ဖိန့ၣ်နီၤ ကိးလီၤ, ကိး ကိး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 ဝဲဝံၤ ကိးဝဲဝံၤလီၤ လဲၤကိးကဒီးပအံ, ကိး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 ဝဲဝံၤ, ကိးဝဲဝံၤလီၤန့ၣ်နီၤ ဖိၣ်ဃဲမိၢ်ဂ့ၤဖိန့ၣ်, အဝဲအိၣ်ဝဲဒၣ်ဖဲဖဲန့ၣ်န့ၣ်, အိၣ်မးဝဲဒၣ် 3 သီ 4 သီနၤ, 3 သီ 4 သီလီၤဒီး ဘၣ်ဃးလၢ အဝဲဒၣ်အဘု ဒီးအဝဲဒၣ်အပအံန့ၣ်နီၤ မၤသးတၢ်ဃ့မးနီၤနၤ, ဃ့လီၤဖိၣ်ဃဲမိၢ်ဖိန့ၣ်နီၤ ပၢ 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 ပၢဝဲဝံၤလီၤဒီး, ဝဲပာ်လီၤဝဲဒၣ်လၢဘုဖီပူၤန့ၣ်, ဝဲပာ်လီၤဝဲဒၣ်လၢဘုဖီပူၤဝံၤလီၤန့ၣ်နီၤ ဖိၣ်ဃဲမိၢ်ဂ့ၤဖိန့ၣ်, အဝဲဟးက့ၤလီၤ, ဟးက့ၤဝဲတုၤလီၤအဖံတဲအီၤဖဲလီၤဖံလံ, ဒီးနလဲၤဒ်လီၤမး, ဘူးတနွံအီၤ တဲဝဲနတၢ်အံၤ နပၢဘုပၢပအံဝံၤညီဒီး, တဲဝဲဖံဧၢအဝံၤမးတဲဝဲ, ဒီးတဲဝဲဖံလံဧၢ တဲဝဲအဝံၤဒီးနတၢ်ဒီး, ဖံဘၣ်လဲၤဝံၤစၢၤကနၤယါ တဲဝဲ, ဟးက့ၤပာ်ကဒါလၢဟံၣ် ဟးက့ၤပာ်ကဒါလၢဃီယါ တဲဝဲ, ဖံလံဧၢ, တဲဝဲ, ဖံဒီးနတၢ်န့ၣ်ဒီး မ့ၢ်ဘၣ်ဟးက့ၤပာ်လၢဟံၣ် ဟးက့ၤပာ်လၢဃီဒုဒီး, မၤဘၣ် တဲဝဲဖံနီၤ, အဝဲဒၣ်ဒီးပကတ့ထီၣ်ဆိဝဲဒၣ်ဘုဖီယါ တဲဝဲဒီးပအံဖီ, ဒီးသ့လီၤတဲဝဲဖံလံ, ဖဲလီၤဖိၣ်ဃဲအဝဲဒၣ် မိၢ်ဖိန့ၣ်နီၤ တ့ထီၣ်က့ၤဝဲဒၣ်ဘုဖီဖျၢၣ်ဒီးပအံဖီဖျၢၣ်နီၤ, ဝဲတ့ဝဲဝံၤလီၤဖိၣ်ဃဲမိၢ်ဂ့ၤဖိန့ၣ်နီၤ, တအဲၣ်ဝဲဒၣ်အဖံလဲၤဝံၤဘၣ် ဘၣ်နၤလဲၣ်ဖံန့ၣ်သးပှၢ်လံမး, ဖဲလီၤဖိၣ်ဃဲမိၢ်ဖိလဲၤ ဖိၣ်ဃဲမိၢ်ဖိလဲၤဝံၤဝဲဒၣ် ဘုတခီခီန့ၣ်နီၤ လိၣ်တဲဘၣ် ဒီဒူၣ်ဒီထၢနၤ, ဒီးပအံနာ်က့သ့ၣ်ဒုး လဲၤဝံၤဝဲတခီခီန့ၣ် ဒီဒူၣ်ဒီထၢလီၤ, ပှၤဖိၣ်ဃဲမိၢ်ဖိန့ၣ်နီၤ ဝံၤဝဲဒၣ်တတီၤဖိလီၤ ပမ့ၢ်ဘၣ်တဲလၢဖုနီၤ, ဝံၤက့ၤဝဲဒၣ်အဘု, ဝံၤက့ၤဝဲဒၣ်အပအံတဒူၣ်န့ၣ်လၢယလီၤနၤ, ပှၤတုၤမ့ၢ်လၢအတၢ်လၢာ်လီၤန့ၣ်နီၤ ဖိၣ်ဃဲမိၢ်ဂ့ၤဖိန့ၣ် တဲဝဲဖံဧၢနီၤ, ဘၣ်ဃးလၢဘုဒုး ဒီဒူၣ်ဒီထၢတဲဝဲဖံ, ဒီးပအံဒုး ဒီဒူၣ်ဒီထၢတဲဝဲဖံဧၢ, အဃိန့ၣ်ဝဲဒုး နအီၣ်ဒုး ပအီၣ်ဒုး ကတူၢ်ဖးယံာ် တဲဝဲကတူၢ်လၢ အနံၣ်လၢအဆံဧါ တဲတဘၣ်ဘၣ် တဲဝဲဖံဧၢ, ဘၣ်မတၤဒ်လဲၣ်တၢ် အဝဲဒၣ်နဲဒီးနအီၣ်မ့ၤဒီးလၢာ်စှၤလီၤ, တနံၤတနံၤန့ၣ်, မ့ၢ်လၢယၤအံၤန့ၣ်နီၤ တဲဝဲ ယအီၣ်မ့ၤဟီဒုးဒီး တလါမးယအီၣ်တဘျီ တဘျီမးတပိၤလီၤ, အဃိန့ၣ်ဒုး ကတူၢ်ဝဲဒၣ်တဘျုးနံၣ်တဘျုးလါ တဲဝဲဖံဧၢနီၤ, တဲဝဲဖံလံ ကတူၢ်ဖးယံာ် တဲဝဲ, ဒီး ဖဲလီၤဒီးဘၣ်ဃးလၢဖိၣ်ဃဲမိၢ်ဖိန့ၣ်နီၤ တဲတကိးဝဲဒၣ်တၢ်ဒီးဖံဃဲဃဲနၤ, ဒီးဖိၣ်ဃဲမိၢ်ဖိန့ၣ်နီၤ တုၤမ့ၢ်လၢဖဲးခုးဖဲးသံၣ် အဝဲဒၣ်မၤဃုာ်မၤသံၣ်ဝံၤလီၤန့ၣ်နီၤ ဖိၣ်ဃဲမိၢ်ဖိန့ၣ် အိၣ်ဝဲန့ၣ်လီၤ, အိၣ်ဝဲတနံၤနံၤတသီသီ တနံၤနံၤတသီသီနၤ, အိၣ်ဝဲဒၣ်န့ၣ်မ့ၢ် တံာ်တာ်လၢပှဲၤနံၤလဲၣ်ပှဲၤသီလဲၣ်သ့ၣ်ညါဘၣ်, ဖိၣ်ဃဲမိၢ်ဖိန့ၣ်နီၤ တၢ်တနံၤန့ၣ်လၢဂီၤလၢသီန့ၣ်နၤဧၢ, တဲဘၣ်ဝဲဒၣ်အဖံန့ၣ်နီၤ တဲဝဲဖံ ပှၤအိၣ်လၢဟံၣ်လၢဃီ တၢ်ကၢၣ်တၢ်ကျိၤလံ တဲဝဲဖံဧၢ, ဒီးဘၣ်ဃးလၢမၤပာ်န့ၢ်နၤဘု ဟု ဒီးပအံဒုး ဒီဒူၣ်ဒီထၢလံ တဲဝဲဖံဧၢနီၤ, အဃိန့ၣ် ဘၣ်ဃးလၢတၢ်ဖံးတၢ်မၤဒီးတအိၣ်ဘၣ် တဲဝဲဖံ, ဘၣ်သ့ၣ်သ့ၣ်န့ၣ်နီၤ တဲဝဲဖံဧၢ, ခဲမုၢ်ဆ့ၣ်တဂီၤဒုး ပှၤယကလီၤဃုတၢ်မၤလၢခူပူၤလၢဝ့ၢ်ပူၤဒ် တဲဝဲဖံဧၢ, မ့ၢ်နကအဲၣ်ကဧါ ဒီးမ့ၢ်လၢဖံအီၤဒီးတဲအီၤဒီးဖံလံ ဒီးနတၢ်နကလဲၤဃုတၢ်ဖံးတၢ်မၤဒီး နကလီၤမၢ်ညီပှဲၤနံၤပှဲၤသီလီၤ တဲဝဲ, တဲဝဲဖံဧၢနီၤ, လီၤမၢ်ပှဲၤနံၤပှဲၤသီလဲၣ်န့ၣ်နီၤ တလိၣ်ကိၢ်တလိၣ်ဂီၤဘၣ် တဲဝဲ, ယဟးမ့ၢ်ဘျဲၣ်န့ၣ် တဲဝဲယကဟးက့ၤလီၤ တဲဝဲဖံဧၢနီၤ, ဒီးဖံတဲအီၤဒီးဖံလံ ဒီးနဟးဒီးလီၤမၢ်ကွၢ်ယံာ်ယံာ်တဂ့ၤဒီး တဲဝဲ, ဒီးဖံဒီးအိၣ်တဂၤလီၤ တဲဝဲ တဲဝဲဖံဧၢ တဘၣ်နီတမံၤဘၣ် တဲဝဲ, ယဟးအံၤန့ၣ် ယကဟးက့ၤလီၤ တဲဝဲ, ယလဲၤလၢကတံာ်တာ်ပှဲၤနံၤလဲၣ်ပှဲၤသီလဲၣ်အီၤဒုးဒီး ယတဲနၤတဘၣ်ဘၣ် ကတံာ်တာ်လၢအနံၣ်ဧါ ကတံာ်တာ်လၢအလါ တဲဝဲ, ဒီးယတဲနၤတဘၣ်ဘၣ် တဲဖံဧၢ, ဒီးအဂၤတမံၤအီၤဒုးဒီး ဘၣ်ဃးလၢ ဘုသဲး အိၣ်ဒီဒူၣ်ဒီထၢလံ တဲဖံဧၢ နအီၣ် ဒီးနမၤအီၣ်မၤအီန့ၣ် ယၢၤလီၤ တဲဖံ ဒီးဘၣ်ဃးလၢတၢ်အီၣ်တၢ်အီတၢ်ဒိးတၢ်လၣ်အီၤဒုးဒီး နလဲၤဒဲးအီၣ်ဖဲဝဲဒၣ်တဘိးတယံၤတဒဲ ဒီးဒ့ၣ်ဖိညၣ်ဖိ ဒီးနမ့ၢ်အဲၣ်ဒိးအီၣ်ဒုးဒီး နလဲၤလီၤကဝဲၤလၢဝဲဒၣ်ထံကျိန့ၣ်နီၤ မ့တမ့ၢ်ဘၣ်အီၤဒုးဒီး နလဲၤအီၣ်ဒီး နဘုနဟုနီၤ လၢပှၤဒူဖိသဝီဖိအအိၣ်န့ၣ် တဲဖံဧၢ, ဒီးနလဲၤအီၣ်ဒီးဒ့ၣ်ဖိညၣ်ဖိန့ၣ် ဒီးအဖံအီၤဒုးဒီး တတဲပိၢ်တတဲအါအီၤလၢၤဘၣ် တၢ်တဲဝဲ, ဖံဖံလီၤန့ၣ်နီၤ ဘၣ်ဃးလၢအဝဲဒၣ် ဖိၣ်ဃဲဝဲဒၣ်မိၢ်ဂ့ၤဖိန့ၣ်နီၤ တဲဖံဧၢ ခဲမုၢ်ဆ့ၣ်တဂီၤန့ၣ် ဖီန့ၢ်အမ့ၤအီၤ တဲဝဲ ဖီန့ၢ်အမ့ၤတပိၤ တဲဝဲနီၤ, အဖံအီၤဒုးဒီးတဲပိၢ်တဲအါဘၣ် ဖံလီၤဒုးဒီးဘၣ်ဃးလၢဖိၣ်ဃဲမိၢ်ဂ့ၤဖိန့ၣ်နီၤ မ့ၢ်ဘၣ်တဲန့ၣ် လၢမုၢ်ဝါထီၣ်လၢအဖံန့ၣ်နီၤ ကဆၢထၢၣ်ဖီအီၣ်ဖီအီန့ၢ်အီၤမ့ၤဖိထံဖိနီၤ, ဖီအီၣ်ဖီအီန့ၢ်အီၤမ့ၤဖိထံဖိဝံၤလီၤဒီး တုၤလၢဖိၣ်ဃဲမိၢ်ဂ့ၤဖိ ဂဲၤထၢၣ်လီၤဒီးဖိၣ်ဃဲမိၢ်ဂ့ၤဖိန့ၣ်နီၤ, အဝဲအီၣ်က့ၤဝဲဒၣ်မ့ၤလၢအဖံဖီန့ၢ်အီၤန့ၣ်နၤ, ပှၤတပိန့ၣ်နီၤ ဖိၣ်ဃဲမိၢ်ဂ့ၤဖိန့ၣ်အီၣ်လၢာ်ကၠီနၤ, ဖိၣ်ဃဲမိၢ်ဂ့ၤဖိအီၣ်ဝံၤလီၤန့ၣ်နီၤ ဖိၣ်ဃဲမိၢ်ဂ့ၤဖိန့ၣ် တၢ်တဲဝဲ အဝဲန့ၣ် ဝံထီၣ်ဝဲဒၣ်ဒီးဃဲၤပၢ်ဝါတဘ့ၣ်နီၤ, ဝံထီၣ်ဝဲဒၣ်ဃဲၤပၢ်ဝါတဘ့ၣ်ဘျီဒီး တဲအဖံဧၢ ယကလဲၤပာ်ဆိလီၤ တဲဝဲ, ဒီးတဲအဖံလံဧၢနီၤ လဲၤဒီး သ့ၣ်နီၣ်ဖံယ့ၣ် တဲဝဲ, ဟးက့ၤလၢဖံအိၣ်ယ့ၣ် တဲဝဲ, တဲအဖံဧၢ ယကဟးက့ၤလၢနအိၣ်လီၤ, ဒီးဖဲလီၤန့ၣ် ဘၣ်ဃးလၢဝဲဒၣ် ဖိၣ်ဃဲမိၢ်ဂ့ၤဖိန့ၣ်နီၤ ထွဲထီၣ်အခီၣ်ဒီးလဲၤဝဲန့ၣ်နၤ, ဖိၣ်ဃဲမိၢ်ဂ့ၤဖိန့ၣ်နီၤ လဲၤတလဲၤ လဲၤတလဲၤနၤ, လဲၤ လဲၤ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 ဝဲန့ၣ် ပှၤတၢ်န့ၣ်တလၢက့ၤဝဲဒၣ်ဟု အကစီၤပၤဝ့ၢ်နီၤ, ကစီၤပၤဝ့ၢ်တဝ့ၢ်ဃီလၢတၢ်ပၢအီၤန့ၣ်မး, လၢဝဲဒၣ်ဖိၣ်ဃဲမိၢ်ဂ့ၤဖိနီၤ လဲၤဃ့ဝဲဒၣ်တၢ်မၤစၢၤလၢအကစီၤပၤအအိၣ်န့ၣ်နီၤ, ကစီၤပၤတဝ့ၢ်န့ၣ် ဖိၣ်ဃဲမိၢ်ဂ့ၤဖိန့ၣ် လဲၤတလၢက့ၤဝဲနၤ, ဖိၣ်ဃဲမိၢ်ဂ့ၤဖိလဲၤတလၢလီၤခီက့ၤဝဲဒၣ်ပှၢ်တဘ့ၣ်ဘၣ်တဘ့ၣ်, တဘ့ၣ်ဘၣ်တဘ့ၣ်နၤဧၢ, လဲၤ လဲၤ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 ဝဲတတီၤဖိန့ၣ်န့ၣ်နီၤ ပကတဲလၢဖုနၤ ကဘၣ်ဝဲဒၣ်ဖဲမုၢ်ဘၣ်လီၤဖဲသၢနၣ်ရံၣ်ဘျဲၣ်ဘျဲၣ်န့ၣ်နၤဧၢ, ဖိၣ်ဃဲမိၢ်ဂ့ၤဖိန့ၣ် လဲၤတုၤဝဲဒၣ်လၢကစီၤပၤအဝ့ၢ်တဝ့ၢ်နၤဧၢ, ကစီၤပၤဝ့ၢ်လၢသီတဝ့ၢ်မးနီၤ, ကစီၤပၤဝ့ၢ်တဝ့ၢ်လီၤန့ၣ်နီၤ ဖိၣ်ဃဲမိၢ်ဂ့ၤဖိဒီးပှၢ်နၤ တၢ်တဲဝဲန့ၣ် တဝၢ်လီၤဝဲဒၣ်လၢကစီၤပၤခူဝ့ၢ်ပူၤဘၣ်နီၤ, ဘၣ်မနုၤလဲၣ်တၢ်ကူတဘ့ၣ်ကၤတဘ့ၣ်ဒီး ဖိၣ်ဃဲမိၢ်ဂ့ၤဖိန့ၣ် တဝၢ်လီၤဝဲဒၣ်လၢကစီၤပၤဝ့ၢ်ပူၤဘၣ်, ဘျီအဝဲဟးဆှၣ်ဝဲဒၣ်တၢ်လၢကစီၤပၤဝ့ၢ်ဃၢၤနၤ ဟးဆှၣ်တၢ်န့ၣ် ဆိကမိၣ်ဝဲလၢ တၢ်ဒုးပှၤဟံၣ်ကအိၣ်ဖျၢၣ်ဖျၢၣ်ယၤနၤ လၢတၢ်ခိတၢ်ဃၢၤ ပှၤဟံၣ်မ့ၢ်အိၣ်ဒုဒီး ကမံတ့ၢ်တနၤမး ဖိၣ်ဃဲမိၢ်ဂ့ၤဖိဆိကမိၣ် မံတ့ၢ်တနၤ မုၢ်ဝါဒီး မ့ၢ်ဒီးအဝဲဒၣ်ဒီးတၢ်လဲၤမ့ၢ်အိၣ်ဒီးကလဲၤဒီး ဖဲလီၤဖဲန့ၣ်ဘျီဒီး ဖိၣ်ဃဲမိၢ်ဂ့ၤဖိဟးဆှၣ်ဝဲဒၣ်တၢ်နၤ, ဖိၣ်ဃဲမိၢ်ဂ့ၤဖိဟးဆှၣ် ဟးဆှၣ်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 ဝဲဒၣ်တၢ်တတီၤဖိလီၤအီၤ, ဖိၣ်ဃဲမိၢ်ဂ့ၤဖိကွၢ်ကၠိလၢအယံၤန့ၣ်နၤဧၢ, ထံၣ်ဝဲဒၣ်ဟံၣ်ဖိဃဲဖျၢၣ်နၤ, ဟံၣ်ဖျၢၣ်ဒုးတမ့ၢ်လၢလါအၢတၢအံၤဘၣ် အိၣ်သ့မးနီၤ ဖးဒိၣ်ဖိက့ၤ, ဖိၣ်ဃဲမိၢ်ဂ့ၤဖိလဲၤ လဲၤလဲၤလဲၤဝဲတုၤလီၤကိးဝဲဟံၣ်ကစၢ်, ဟံၣ်ကစၢ်အိၣ်ဧါ, လၢဟံၣ်ပူၤန့ၣ် တၢ်သီၣ်ကြဲး ကြဲးကြဲးဟဲကွၢ်ဒၣ်အၢ, ဘၣ်လၢဖံတိၢ်နိတဂၤဒီး ဖံတိၢ်နိတဂၤန့ၣ် အတၢ်သးပှၢ်ဒိၣ်န့ၢ်ဒီးအဖံဒီး တၢ်တဲဝဲ ယဲၢ်ပၠးတဘျုးညီ ညီညီယဲၢ်နၤဧၢ, ဒီးဖံတိၢ်နိဟဲကွၢ်တၢ်လီၤထံၣ်ဝဲဒၣ်လၢ အဝဲဒၣ်ဖိၣ်ဃဲမိၢ်ဂ့ၤဖိလီၤ တဲဝဲဒီးပလီၢ်ဖံလံ, ဒီးတဲဝဲဖံလံ ဒီးဟဲထီၣ်လၢဟံၣ်ပူၤဒီး တဲဝဲနီၤ ပှၤဖဲလီၤ ဖိၣ်ဃဲမိၢ်ဂ့ၤဖိလဲၤထီၣ်နၤ, ဖိၣ်ဃဲမိၢ်ဂ့ၤဖိလဲၤထီၣ်တုၤလီၤဒီး အဝဲဒၣ်ဖံတိၢ်နိဂၤန့ၣ် ကးဒီးပလီၢ်ဖံလံ, နတၢ်နကလဲၤနကက့ၤဖဲလဲၣ် တဲဝဲ, တဲဝဲဖံတၢ်ဖံးတၢ်မၤတအိၣ်ဘၣ် တဲဝဲ, ယဟးအူလဲၤအူလဲၤကလီၤမုၢ် တဲဝဲ, ဒီးဖိၣ်ဃဲမိၢ်ဂ့ၤဖိန့ၣ်နီၤ တဲဝဲဒၣ်တၢ်ဒီး ဒီးပိာ်ကတၢၢ်ဒီး လၢကစီၤပၤခူအဝ့ၢ်န့ၣ်နီၤ တၢ်သီၣ်မၤဝဲဒၣ်အၢ ဟါ အၢ ဟါနၤ ဒဲပၠးစု ပယီၤပှီၢ်ပၠးဒီးတပုၢ်န့ၣ် နၤနံၤတိနံၤတဲနၤဧၢ, ဖဲလီၤဖိၣ်ဃဲမိၢ်ဂ့ၤဖိဆိကမိၣ်အၢ ဒီးစီၤပၤဝ့ၢ်တဝ့ၢ်လၢ်လဲၣ်နၤ, ဒီးမတၤဒုးသီၣ်သဲတဂၤ သီၣ်ပုၢ်လၢသီၣ်ပာ်လါ အိၣ်ထဲတၢ်သူၣ်ဖှံသးညီလီၤ, ဒီးဖဲလီၤဖိၣ်ဃဲမိၢ်ဂ့ၤဖိတဲဒီးဖံ ဒီးနတၢ်ဒီးကလီၤ စီၤပၤတဒူၣ်ဒီးအခူအဝ့ၢ်သီၣ်ရၤလ့ၣ်တဲဝဲ, တဲဝဲဖံလံဧၢ ဖံလံဧၢ တၢ်လၢကစီၤပၤတဂၤအံၤန့ၣ် နတဲဝဲ အိၣ်ဒီးအဖိမုၣ်တဂၤ တဲဝဲ အဖိမုၣ်တဂၤအဲၣ်ဝဲဒိၣ်မးတဲဝဲ, ဒီးဘၣ်ဃးလၢအဖိမုၣ်တဂၤန့ၣ်နီၤ ကဒုးခါဝဲအဝၤတဲဝဲ, ကဒုးခါဝဲအဝၤန့ၣ်နီၤ တယာ်ဝဲတဘၣ်ဘၣ်, ပှၤပိာ်တၢၢ်ပှၤပိာ်ခွါန့ၣ်နီၤ တၢ်အဲၣ်ဘၣ်ဝဲဒၣ်အဖိမုၣ်အံၤအိၣ်အါရၤမးတဲဝဲ, နီၤ မ့ၢ်ဒုးခါဝဲဒၣ်လၢန့ၣ်တဂၤဒီး ဘၣ်ယိၣ်လၢန့ၣ်တဂၤဒီး အဝဲဒၣ်ကွၢ်ဝဲဒၣ် အီၤတမုာ်ဘၣ်ဒီး ခဲကီးဒီးတၢ်ကဟဲမၤဘံဘူစၢၤသၢတၢ်, ဒီးကဒုးခါဝဲလၢန့ၣ်တဂၤဒီး အဝဲဒီးခဲကီးဒီး လၢန့ၣ်တဂၤဒီး သူၣ်တမုာ်သးတမုာ်ဘၣ်ဒီး ကအ့ၣ်လိာ်သးထိလိာ်သး, ပှၤအဃိန့ၣ်နီၤ ခဲကဲဒုးကစီၤပၤန့ၣ်နီၤ ဟးဃုဝဲဒၣ်အမါ တဲဝဲဖံလံဧၢ, ကဖံဒီး ကစီၤပၤဃုမၤဒီး နတဲမုာ်အမၤအိၣ်ဒီဒူၣ်လံဒီး ဒုးခါဝဲတဘူၣ်ဘၣ်လဲၣ်, စီၤပၤလံဒီး တဲဝဲဖံလံဧၢ, စီၤပၤဒီး တမၤကြီဝဲကဲန့ၣ်ဘၣ် တဲဝဲ, နီၢ်နာ်က့သ့ၣ်န့ၣ် အဝဲဒၣ်န့ၣ်မၤဝဲဒၣ်ဒီးတၢ်ပြၢတခါတဲဝဲ, တၢ်ပြၢတခါန့ၣ်နီၤ ဘၣ်ဃးလၢပှၤယူၤပြၢထံတဲဝဲ ပှၤကီၢ်ကသါပြၢထံ, တၢ်လၢစီၤပၤန့ၣ်နီၤ အိၣ်ဒီးအပျဲၢ်တဂၤ တဲဝဲဖံလံ, အပျဲၢ်တဂၤန့ၣ်နီၤ ကိးဘၣ်ဃးလၢကီၢ်ကသါပြၢထံဒီးအပာ်လၢ်လၢ်လၢ်, လိၣ်တဲဘၣ်နီၤ ကစီၤပၤအပျဲၢ်အဘီၣ်အဖိအလံၤလၢ အဲၣ်ဒိးန့ၢ်ဝဲဒၣ်ဒီးကစီၤပၤဖိမုၣ်တဂၤန့ၣ်နီၤ လဲၤပြၢဝဲဒၣ်ဒီး ကစီၤပၤပျဲၢ်ယူၤထံသ့ကီၢ်ကသါထံယံၤတဂၤန့ၣ် တန့ၢ်နီတဂၤဘၣ်အဃိန့ၣ်ဒီး ပှၤတဒုးခါဒီးဝဲဒၣ် က ကစီၤပၤဖိမုၣ်နီတဂၤဘၣ် တဲဝဲ. အဃိန့ၣ် အိၣ်တ့ၢ်က့ၤတသီလီၤ တဲဝဲဖံလံၤ. ခဲမုၢ်ဆ့ၣ်တဂီၤလီၤ တဲဝဲ. ခဲမုၢ်ဆ့ၣ်တဂီၤဒီး ဘၣ်ဃးလၢဝဲဒၣ် ပှၤကီၢ်ကသးပြၢဝဲဒၣ်ကစီၤပၤပျဲၢ်ခီၣ်ထံးတဂၤန့ၣ်နီၤ, လၢထံန့ၣ်မ့ၢ်တနၢၤနီတဂၤဘၣ်န့ၣ် ကစီၤပၤန့ၣ် ကဒၢဖျီက့ၤဝဲဒၣ်အဖိမုၣ်ဒီးအပျဲၢ်ခီၣ်ထံးလီၤ တဲဝဲ. အဟ့နၤ ဖိၣ်ဃဲမိၢ်ဧၢ ဖိဆိကမိၣ်ကဲကဲန့ၣ်ကီး, ဖံလီၤဒီးတဲဝဲဖံ, ပှၢ်နတၢ်န့ၣ် ခဲမုၢ်ဆ့ၣ်တဲဝဲ ယမ့ၢ်လဲၤဒုးန့ၢ်ဧါဒီး, အါ တဲဖံ နလဲၤန့ၢ်ဒၣ်ခီတဲဝဲ, ဒီးနအဲၣ်ဒိးလဲၤပြၢတၢ်န့ၣ် ဖံတဲအီၤ, တဲဝဲဖံ, ယကလဲၤပြၢတဲဝဲ, ဒီးတဲဖံလံၤ တၢ်န့ၣ်နပြၢကနၢၤဧါ, အလါတဲဖံ နၢၤတနၢၤဒုး တသ့ၣ်ညါလီၤတံၢ်ဘၣ်တဲဝဲ, အဂၤတမံၤဒုးတဲဝဲဖံဧၢ, ယပြၢမ့ၢ်နၢၤသ့ၣ်အါ ဘၣ်ဃးလၢစီၤပၤဖိမုၣ်ဒုး ယတဟံးဘၣ်တဲဝဲ, ယကဟံးလၢပှၤပျဲၢ်ကီၢ်ကသးပြၢထံတယၤဂၤန့ၣ်တဲဝဲ. တဲဝဲဒီးဖံလံၤဒီး တၢ်ခါန့ၣ်ဒုးသ့ၣ်ညါတဲဝဲ, နပြၢမ့ၢ်နၢၤဟီဒုးဒီးအိၣ်လၢနစုပူၤလီၤတဲဝဲ. ဒီး မ့ၢ်တဲဝဲဖံ, ယကပြၢထံတဲဝဲခဲမုၢ်ဆ့ၣ်န့ၣ်, တဲဝဲဖံလံၤဒီး နအီၣ်ဘၣ်မ့ၤအီၣ်ဘၣ်ထံလၢမ့ၢ်ကဲ, တဲဝဲဖံ ယၤဒုးလိၣ်အီၣ်မ့ၤအီထံဘၣ်တဲ ယအီၣ်မ့ၤဖးယံာ်မးတဘျီလီၤ. အဃိန့ၣ် ဘၣ်ဃးလၢမ့ၤဖိထံဖိန့ၣ် နတလိၣ်ကိၢ်ဘၣ်တဲဖံဧၢ. ဖံတိၢ်နီၣ်တတဲ ပိၢ်တတဲအါအီၤယံၤဘၣ်တၢ်တဲဝဲ. ဒီးဖံလီၤန့ၣ်နီၤ ပမ့ၢ်တဲလၢဖုန့ၣ် တုၤလၢမုၢ်ဟါလီၤဒီး အဝဲဒၣ် ဖိၣ်ဃဲမိၢ်ဂ့ၤဖိန့ၣ်နီၤ မံဝဲနၤ မံဝဲတုၤလၢမုၢ်ဝါထီၣ်လီၤဒီး ဖိၣ်ဃဲမိၢ်ဂ့ၤဖိန့ၣ်နီၤ တဲဝဲဖံဧၢ, ယကလဲၤဆိတကၠိဖိဧါတဲဝဲ. ဒီးတဲဝဲဖံလံၤ နလဲၤတခီ, ဖံလီၤဘၣ်ဃးလၢဝဲဒၣ် ဖိၣ်ဃဲမိၢ်ဂ့ၤဖိန့ၣ်နီၤ ထွဲထီၣ်ဝဲဒၣ်အခီၣ်န့ၣ်လဲၤနၤ, လဲၤတုၤလၢကစီၤပၤအပဲတြီလီၤဒီး ကစီၤပၤမိၢ်ကၠံမးယၤအိၣ်ဝဲတၢ်တဲ. ဒီးဖံလီၤဒီးဘၣ်ဃးလၢကစီၤပၤမိၢ်ကၠံမးယၤန့ၣ် တဲဝဲဒီးပလဲၤနၤ, ဖိၣ်ဃဲတဲဝဲ နကလဲၤဘျီအံၤ, တဲဝဲ ယကလဲၤလၢကစီၤပၤအိၣ်ဝဲတဲဝဲ. ဒီးပှၤတဲအီၤ နလဲၤလၢစီၤပၤအိၣ်ဘၣ်လီၤတဲဝဲ. အါ ဒီးယနၢ်ဟူလၢကစီၤပၤ တဲဝဲ လီၢ်ကီမၤလၢအဝဲဒၣ် ကီၢ်ကသးပြၢထံလၢအပျဲၢ်ခီၣ်ထံးတဂၤန့ၣ်တဲဝဲ, တဲဝဲဒၣ်လၢ ပှၤပြၢပှၤကီၢ်ကသးထံမ့ၢ်နၢၤတဂၤန့ၣ်နီၤ ကဒုးခါဝဲဒၣ်ဒီးအဖိမုၣ်, အဃိန့ၣ် ခဲခဲဒုး ယဟဲကီၢ်ကသးပြၢထံဒီး ကစီၤပၤပျဲၢ်ခီၣ်ထံးတဂၤန့ၣ်တဲဝဲ. အီ ကဲန့ၣ်ခွါ, ကဲန့ၣ်မုၢ်တဲဝဲ. ဖံလီၤဒီးဘၣ်ဃးလၢအဝဲဒၣ် မိၢ်ကၠံမးယၤဖဲန့ၣ်ဒုး အုထီၣ်န့ၢ်ဝဲဒၣ် ဖိၣ်ဃဲမိၢ်ဂ့ၤဖိကြဲးန့ၣ် ပှၤအုထီၣ်န့ၢ်ဖိၣ်ဃဲမိၢ်ဂ့ၤဖိကြဲးလီၤဒီး ဖိၣ်ဃဲမိၢ်ဂ့ၤဖိလဲၤ လဲၤဝဲတုၤလၢစီၤပၤအိၣ်လီၤဒီး ပှၤ ဖိၣ်ဃဲမိၢ်ဂ့ၤဖိဒီးဘါလီၤစီၤပၤဝံၤလီၤဒီး စီၤပၤကွၢ် ပှၤတဂၤဒီးကူတဘ့ၣ်ကၤတဘ့ၣ်ဃးပြဲဃးအုမနၤ, ပှၤဒီးဖိၣ်ဃဲဧါဒီး ဖံလီၤဒီးတဲဖိလီၤတၢ်ဖိဒိၣ်, ဒီးဖါတံၢ်စီၤပၤကွၢ်ပှၢ်နၤတဂၤအံၤ, ဖါတံၢ်စီၤပၤကွၢ်နလီၤအဖိၣ်ဃဲမုၢ်တဲ တၢ်နကဲဖိၣ်ဃဲကွၢ်, တဲဝဲဖါတံၢ်စီၤပၤယၤဒုးဖိၣ်ဃဲမုၢ်တဲဝဲ. ဒီးတဲဝဲဒီးမ့ၢ်ကဲနီၤဒီးတဲဖိဒိၣ်ဖိၣ်ဃဲ, ဒီးနဟဲလၢဖါတံၢ်စီၤပၤအိၣ်ဒီးနဟဲမၤလီၤတဲဝဲ. တဲဝဲစီၤပၤဧၢ, နီၤဒီးယနၢ်ဟူလၢအဝဲဒၣ် နကဒုးခါနဖိမုၣ်အဝၤမ့ၢ်ဧါတဲဝဲ. အမ့ၢ်မုၢ် တဲဝဲ, ဖိဒိၣ်ဖိၣ်ဃဲတဲဝဲ, နာ်က့သ့ၣ်ဒုးကဒုးခါဒီး ယဖိမုၣ်ဒုး တမ့ၢ်တၢ်ညီညီဘၣ်တဲဝဲ, ဖိဒိၣ်ဖိၣ်ဃဲဧၢ. ဒီးအမ့ၢ်တဲဝဲဖါတံၢ် တမ့ၢ်တၢ်ညီညီဘၣ်န့ၣ်, နာ်က့သ့ၣ်ဒုး တဲဝဲ ယအဲၣ်ဒိးဟဲပြၢကွၢ်တထံၣ်နၤတဲဝဲ, ဘၣ်ဃးလၢနပျဲၢ်ကီၢ်ကသးပြၢထံဂၤန့ၣ်တဲဝဲ, ယအဲၣ်ဒိးဟဲပြၢကွၢ်တၢ်ဒီးထံၣ်နၤ. ဒီးတဲဝဲဖိဒိၣ်ဖိၣ်ဃဲ တဲဝဲ နမ့ၢ်အဲၣ်ဒိးပြၢအီၤဒုးဒီးသ့လီၤမုၢ်တဲဝဲ, ဒီးနကပြၢခါအံၤဧါ. ဒီးတဲဝဲဒီးဖါတံၢ်စီၤပၤဒီးတၢ်ဆၢကတီၢ်အိၣ်ဒီဒူၣ်တဲဝဲ, မုၢ်ပီဝးထီၣ်ခါဒီးတဲဝဲ, အဃိန့ၣ် ဘၣ်ပြၢခါလီၤဒီးတဲဝဲ. တဲဝဲဖိဒိၣ်ဖိၣ်ဃဲ နမ့ၢ်ပြၢခဲကဲခီန့ၣ်နီၤ မၤဘၣ်ဘၣ်တဲဝဲ, အိၣ်ဘှံးအိၣ်သါဆိတဲဝဲနီၤ, ဖါတံၢ်စီၤပၤကဒိထီၣ်မူၤတဲ, ဖါတံၢ်စီၤပၤဒိထီၣ်မူၤအီၤကစီၤညါလီၤထံနီၤ, ဒ်သိးပှၤဒူဖိသဝီဖိကဟဲကွၢ်ဒီးပှၤဒူဖိသဝီဖိ ကသ့ၣ်ညါဝဲဒၣ်လၢ အဝဲဒၣ်မုၢ်အပြၢနၢၤပြၢနၢၤန့ၣ်နီၤ, တဲဝဲ ဖါတံၢ်စီၤပၤကဘၣ်ဒုးသ့ၣ်ညါ ပှၤဒူဖိသဝီဖိက့ၤ တဲဝဲ. ဒီးတဲဝဲဖါတံၢ်စီၤပၤသ့ဝဲသ့ တဲဝဲ. ပှၢ်ဘျီစီၤပၤဒိထီၣ်မူၤလံနၤ ကူလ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 ူ, ကူလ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 ူနၤဧၢ, စီၤပၤဒိထီၣ်မူၤတီၤဖိ ပှၤဒူဖိသဝီဖိဟဲပြးကလၤနၤဧၢ, ပှၤဒူဖိသဝီဖိဟဲဒ်န့ၣ် ဒီခူဒီဝ့ၢ်နၤတၢ်တဲဝဲ, ဟဲတုၤလီၤန့ၣ်နီၤ စီၤပၤတဲကဲ ကဲကဲကဲတဲဝဲ, ဒူဖိသဝီဖိသ့ၣ်ဧၢ တဲဝဲ, ခဲခဲအံၤန့ၣ်နီၤ ဖိၣ်ဃဲ ဖိၣ်ဃဲတဲဝဲ, ဖိၣ်ဃဲကဟဲပြၢ အဝဲဒၣ်ကီၢ်ကသးထံဒီး ယပျဲၢ်ခီၣ်ထံး တဲဝဲအဃိန့ၣ်ကဲ, လဲၤလီၤလၢတၢ်ပြၢတၢ်လီၢ်န့ၣ် တဲဝဲ ဆ့ၣ်နီၤတဂၤတဂၤတဂၤ တဲဝဲ, သုကတဲာ်ကတီၤသးမ့ၢ်ဝံၤလီၤန့ၣ်နီၤ တဲဝဲ ယကပျၢ်လီၤဘၣ်ဃးလၢ ယပျဲၢ်ခီၣ်ထံးဒီး ဖိၣ်ဃဲလီၤ တဲဝဲ, ကဒုးလီၤတၢ်ပြၢ ဖိၣ်ဃဲကနုာ်လီၤတၢ်ပြၢ ပှၤဒူဖိသဝီဖိကြၢးဟါ ဟါဟါနၤ, ဖဲလီၤပှၤဒူဖိသဝီဖိန့ၣ်နီၤ လဲၤဃီၤဝဲဒၣ်လၢ တၢ်ပြၢလီၢ်န့ၣ် ဆ့ၣ်နီၤဝဲတဂၤ တဂၤတဂၤနၤဧၢ, ပှၤခးဆ့ၣ်နီၤအိၣ်ပှဲၤဘ့ၣ်လဲၣ်ပှဲၤထး, တၢ်ပျီန့ၣ်နီၤ ဆၢထၢၣ်အလီၢ်ထဲထဲလဲၣ်ထဲလဲၣ်သ့ၣ်ညါမး, ပှၤ ပှၤဆၢထၢၣ်ပှဲၤထါတၢ်လီၢ်န့ၣ်, ဖဲလီၤဘၣ်ဃးလၢ ကစီၤပၤန့ၣ်နီၤ တဲဝဲကဲ ဖိဒိၣ်ဖိၣ်ဃဲ ကဲပျဲၢ်ခီၣ်ထံး လဲၤလီၤတခီ တဲ တဘျီဒီးပှၤလဲၤလီၤန့ၣ်နၤ, ပှၤလဲၤလီၤဘျီဒုဒီး အဝဲဒၣ် ဖိၣ်ဃဲမိၢ်ဂ့ၤဖိန့ၣ်နီၤ အိၣ်ဝဲဒၣ် ထံဝၣ်လၢဝဲတပၤ, မ့ၢ်လၢအဝဲဒၣ်စီၤပၤပျဲၢ်အိၣ်ထံဝၣ်လၢဝဲပၤမး, လီၤစီၤပၤန့ၣ်နီၤ တဲဝဲကဲ ဖိဒိၣ်ဖိၣ်ဃဲ ကတဲာ်ကတီၤသးလံဧါ, အါ ကတဲာ်ကတီၤသးလံ, တဲဝဲဒၣ်ဖါတံၢ်စီၤပၤ, ဖဲလဲၣ်တဲဝဲပျဲၢ်, ကတဲာ်ကတီၤသးဝံၤလံဧါ, အါ ဝံၤလံဧါတဲဝဲ, တဲဝဲမ့ၢ်ဝံၤန့ၣ်နီၤ ကကဲဒုးဘၣ်စးထီၣ်တၢ်ပြၢဧါဒီး, ဟ့ မ့ၢ်လၢဖိၣ်ဃဲဒီး တဲအိၣ်ခိးအိၣ်ခိးဃီဖါတံၢ်စီၤပၤ, ပှၤတဲဝဲ သးပ့ၤနီၣ်ဃံနၤတၢ်အၢၣ်လီၤဒီးတဲဝဲ, အၢဒီးတဲဝဲဖိဒိၣ်ဖိၣ်ဃဲ နဃံတၢ်အၢၣ်လီၤမနုၤလဲၣ်တဲဝဲ, အံၤ တဲဝဲ ဖါတံၢ်စီၤပၤ တဒံးဘၣ်ဂၤဘၣ်တဲဝဲ, အံၤတဲဝဲ ယပြၢနပျဲၢ်မ့ၢ်နၢၤန့ၣ် တဲဝဲ ဘၣ်ဃးလၢနဖိမုၣ်န့ၣ်, no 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 တဲဝဲ, ယတဟံးနတၢ်ဘၣ်တဲဝဲ, နီၤ ယကဟံးလၢနပျဲၢ်တဂၤအံၤအီၤတဲဝဲ, ကသ့ယၤ, အါ စီၤပၤတဲအီၤ ဖိဒိၣ်ဖိၣ်ဃဲဧၢ, နဟံးသ့လီၤ နဟံးသ့လီၤတဲဝဲ, နီၤ ကွၢ်လၢနလီၢ်ကီၢ်လီၤတဲဝဲ နလီၢ်ကီၢ်ခူတဝးဝ့ၢ်တဝးတဲဝဲ, နလီၢ်ကီၢ်န့ၣ်နီၤ ဖါတံၢ်စီၤပၤကဟံးနၤတဲဝဲ နပြၢမ့ၢ်နၢၤန့ၣ်, တဲဝဲဂ့ၤလံ တဲဝဲဖါတံၢ်စီၤပၤ, နီၤမ့ၢ်လၢနဖိမုၣ်ဒီးယတဟံးဘၣ်တဲဝဲ no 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 လီၤတဲဝဲ, ယတဟံးဘၣ်, ယကဟံးလၢနပျဲၢ်ခီၣ်ထံးလီၤ, တဲဝဲဖိဒိၣ်ဖိၣ်ဃဲကွၢ်လၢနၤလီၤ, ဖဲလီၤန့ၣ်နီၤ ဘၣ်ဃးလၢကစီၤပၤတဲဝဲကဲဖိဒိၣ်ဖိၣ်ဃဲ, တၢ်စးအိၣ်ဒံးဧါ, အါ တဲဝဲတအိၣ်လၢၤဘၣ်တဲဖါတံၢ်စီၤပၤ, မ့ၢ်တအိၣ်ဘၣ်ဒီး စးထီၣ်သ့လံမ့ၢ်ဧါ, သ့လံ သ့လံ ဖါတံၢ်စီၤပၤသ့လံ, ဖဲလီၤစီၤပၤန့ၣ်နီၤ ကိးထီၣ်တၢ ခံ သၢ ဖုလီၤ ဒ်န့ၣ် ပှၢ်ဒၣ်, ဖိၣ်ဃဲဖုလီၤပျိ, ဘၣ်ဃးလၢဝဲဒၣ် ကစီၤပၤပျဲၢ်ခီၣ်ထံးဖုလီၤပျိနၤ, ပှၢ်လီၤမၢ်ပ့ၤနၤဧၢ, တၢ်တဲမ့ၢ်လၢဖိၣ်ဃဲမိၢ်ဂ့ၤဖိန့ၣ်နီၤ အီၣ်ဒီးဒုးမိၢ်ဂ့ၤဖိန့ၣ် မိၢ်ဂ့ၤဖိလီၤနၤ, တၢ်သူတၢ်ပူၤအိၣ်ဒီးယဲၢ်ဂီၤသ့ၣ်ညါမး, ဖိၣ်ဃဲမိၢ်ဂ့ၤဖိန့ၣ်နီၤ တၢ်တဲဝဲဒၣ်န့ၣ် အဝဲယူၤလီၤလၢထံလာ်လီၤဒုးဒီး ထိၣ်ကဲထီၣ်ဝဲဒၣ်အသးလၢမိၢ်ဂ့ၤဖိတတိၢ်နၤဧၢ, ပှၢ်တၢ်တဲဒုးပှၤတဲဝဲယဲလီၤနီၤ, မၤတဘၣ်ဘၣ်နီၤ, ဖိၣ်ဃဲတဂၤမ့ၢ်ဖိၣ်ဃဲသူပူၤဃီသ့ၣ်ညါဘၣ်နီၤ, ဒီးကသူပူၤဧါဒီး မ့ၢ်ဆိကမိၣ်နီၤ တၢ်အီၣ်မ့ၤ ဒီလါမးတဘျီဒီး အီၣ်မ့ၤတဘျီဒုးဒီပိဒီးနီၤ, ကဲဖိၣ်ဃဲသူပူၤဧါဒီးနီၤ, ဒီးဖဲလီၤန့ၣ်နီၤ ဖိၣ်ဃဲမိၢ်ဂ့ၤဖိန့ၣ်နၤ လိၣ်ကဲထီၣ်သးလၢမိၢ်ဂ့ၤဖိတတိၢ်အထီၣ်ဖီဒၣ်လၢထံဖံးခိၣ်န့ၣ်နၤ, ပှၤတပာ်သူၣ်တပာ်သးနီတဂၤယံၢ်ဘၣ်, ဒီးဖိၣ်ဃဲမိၢ်ဂ့ၤဖိန့ၣ်နီၤ တၢ်ထီၣ်ဖီလၢတၢ်ပာ်ဖီလီၤဒုးဒီး မၤဘၣ် ကွၢ်လၢနကိးကသါကဲယၤနီၤ, ဘၣ်ဃးလၢကစီၤပၤပျဲၢ်ခီၣ်ထံးဒုး, ဒီးစီၤပၤပျဲၢ်ခီၣ်ထံးန့ၣ်နီၤ အဝဲကိးကသါ ကိးကသါ ကိးကသါဝဲန့ၣ် ပှၢ်နၤ, ဖးယံာ်ညါက့နၤဧၢ တၢ်န့ၣ်, ကတ့ၢ်တၢ်လၢမံးနံး 30 တခီနၣ်ရံၣ်ညါနၤဧၢ, အဘျီန့ၣ် အဝဲဟဲပၢၢ်ထီၣ်အံၤလီၤနၤ, ဟဲပၢၢ်ထီၣ်ဒီး ကးဝဲဖဲလီၤ, ပှၤတဂၤန့ၣ်ဟးက့ၤထီၣ်လံဧါ, ပှၤဒူဖိသဝီဖိတဲဟးက့ၤထီၣ်ဒံးဘၣ်, ဟဲပျဲၢ်က့ၤယူၤလီၤဒီးနၤ, က့ၤယူၤ ယူၤ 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 ကိး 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 ကိးဝဲတတီၤဖိအါ, ကအိၣ်ဒီးမံးနံး 30 လီၤနၤဧၢ, ပှၤဟဲက့ၤမၤထီၣ်ကီၢ်ဖျိဒီး, ဖျီကးဝဲဖဲလီၤ, ပှၤဟးက့ၤထီၣ်လံဧါ, အဒူဖိသဝီတဲဟးက့ၤထီၣ်ဒံးဘၣ်, ဖုလီၤလီၤလံနၤ ဝါလီၤပျိလီၤ, ကိး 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 ကိးဝဲတတီၤဖိဖှ့ၣ်နၤ, ကဘၣ်ဒီးမံးနံး 30 လီၤနၤဧၢ, ဟးက့ၤထီၣ်လီၤဒုးဒီး အဝဲကးဒီး, ဖဲလီၤ, ပှၤတဂၤန့ၣ်ဟးက့ၤထီၣ်လံဧါ, ဟးက့ၤထီၣ်ဒံးဘၣ် ပှၤတဲအီၤ, ပၢ် နသရၣ်မၤတၢ်ပ့လီၤဒီး ပၢ်သၢဝီလီၤဒုးဒီး, ပှၢ်အဝဲဒုးကိးကသါတနၢၤဘၣ်, ပှၤတဂၤအံၤန့ၣ်နၤ, ဒီးတဘျီလီၤအဝဲက့ၤထီၣ်လၢခိခိၣ်နၤဧၢ, အဝဲက့ၤထီၣ်လၢခိခိၣ်လီၤ, မ့ၢ်လၢဖိၣ်ဃဲမိၢ်ဂ့ၤဖိဒီး တၢ်ဘၣ်ဒီးကဲမိၢ်ဂ့ၤဖိသ့ၣ်ညါတၢ်ခဲလၢာ်လီၤ, ဘျီန့ၣ်နီၤ မိၢ်ဂ့ၤဖိတတိၢ်န့ၣ်နီၤ စုၣ်လီၤသးလၢထံကျါန့ၣ်, လၢထံခံဒါလီၤဒီး ဘၣ်ဃးလၢဖိၣ်ဃဲမိၢ်ဂ့ၤဖိန့ၣ်, လိၣ်ကဲထီၣ်ကဒါသးလၢပှၤကညီလီၤဒီးအါ ဖိၣ်ဃဲမိၢ်ဂ့ၤဖိ ဟဲမၤထီၣ်က့ၤဝဲဒၣ်အခိၣ်လၢထံဖီခိၣ်နၤဧၢ, ဟဲမၤထီၣ်အခိၣ်လၢထံဖီခိၣ်လီၤဒီး ဖိၣ်ဃဲမိၢ်ဂ့ၤဖိကးဖဲလီၤ, ဒူဖိသဝီဖိသ့ၣ်, ကဲလီၤအံၤတဲဝဲ ပှၤတဟးက့ၤထီၣ်လံဧါ, ဟးက့ၤထီၣ်လံတဲဝဲ, ဒီးဟးက့ၤထီၣ်လံ သုတၢ်န့ၣ်မုၢ်ဂၤနၢၤလီၤ, နၤလီၤဖိၣ်ဃဲ နၤလီၤ, ပှၢ်နၤဘျီန့ၣ် ဖိၣ်ဃဲတယိၣ်စီၤန့ၢ်ယၤနၤဧၢ, ပှၢ်ဖိၣ်ဃဲက့ၤထီၣ်လၢခိခိၣ်န့ၣ် ပှၢ်နၤဒဲစုပှီၢ်ခီၣ်ဂဲၤကလံၣ်ပာ်ကွံာ်သူၣ်ခုသးခုနၤ, တဘျီဖိၣ်ဃဲတကွၢ်စီၤပၤမဲာ်လၢၤ, ဖိၣ်ဃဲကွၢ်လၢဝဲဒၣ် စီၤပၤပျဲၢ်ယူၤထံဂၤ တၢ်ကိးကသါပြၢထံဒီးအီၤဃာ်န့ၣ်မး, ဖဲလီၤတဲဖဲလီၤပျဲၢ်, ပိာ်ထီၣ်ခံတဲဝဲပျဲၢ်, အါ မၤတဘၣ်လၢၤနၤ, ဖဲလီၤဘၣ်ဃးလၢဝဲဒၣ်စီၤပၤပျဲၢ်ခီၣ်ထံးဂၤန့ၣ်နီၤ, ကတဲပိာ်တဲအတၢ်တဲတသ့လၢၤဘၣ်, ဘၣ်ပိာ်ထီၣ်ဝဲဒၣ်ဖိၣ်ဃဲမိၢ်ဂ့ၤဖိခံန့ၣ်နီၤ, ပိာ်ဖိၣ်ဃဲမိၢ်ဂ့ၤဖိခံလီၤဒီး ဘၣ်ဃးလၢစီၤပၤအီၤဒုဒီး ကွၢ်ထွဲက့ၤဝဲဒၣ် ဖိၣ်ဃဲမိၢ်ဂ့ၤဖိခံယဲယဲန့ၣ်နီၤ, ဒီးဖိၣ်ဃဲမိၢ်ဂ့ၤဖိအီၤဒုဒီး က့ၤက့ၤဝဲတတီၤဖိလီၤအါ, ဘၣ်ဃးလၢဖံတိၢ်နီၣ်န့ၣ် ကွၢ်စူၣ်လီၤဒၣ်ဘၣ်ပိၢ်နၤ ထံၣ်ဝဲဒၣ်လၢ အလံၤဖိၣ်ဃဲမိၢ်ဂ့ၤဖိဟဲက့ၤနၤဧၢ, အလံၤဖိၣ်ဃဲမိၢ်ဂ့ၤဖိဒီး ဟဲက့ၤတၢ်တမ့ၢ်ဟဲက့ၤတဂၤ ဟဲက့ၤခံဂၤနၤ, ဘျီဒီးတၢ်ဟဲက့ၤတုၤလီၤဒီး တဲအီၤဖဲလီၤဖဲလံၤ, နၤန့ၣ်ဟဲက့ၤခံဂၤ, တဲဝဲဟဲက့ၤခံဂၤ တဲဝဲဖံ, အံၤဒ်သိးယတဲနၤန့ၣ်မး တဲဝဲဖံဧၢ, ယကိးကသါပြၢထံမ့ၢ်နၢၤန့ၣ် ယတဟံးစီၤပၤဖိမုၣ်ဘၣ်, ယဟံးလၢစီၤပၤအပျဲၢ်ဂၤလီၤ. အဃိန့ၣ်အံၤ ပှၤလၢပြၢကိးကသါထံယၤန့ၣ် ပှၤတဂၤလီၤ တဲဝဲ, ပြၢယၤတနၢၤဘၣ် တဲဝဲဖံ, က့ၤဒီးဘၣ်ယပျဲၢ်လံ တဲဝဲ, အကဲန့ၣ်ဂီၢ်, ဖံလီၤန့ၣ်နီၤ ဘၣ်ဃးလၢအိၣ်ဒၣ် ဖိၣ်ဃဲမိၢ်ဂ့ၤဖိန့ၣ်နီၤ အိၣ်ဝဲဒၣ်ဒီးဖံတိၢ်နိတဂၤန့ၣ်ဖဲနၤ, အိၣ်ဝဲတုၤလၢမုၢ်ဝါထီၣ်ကဒီးတဂီၤနီၤ မ့ၢ်ဘၣ်တဲန့ၣ်, တုၤလၢမုၢ်ဝါထီၣ်ကဒီးတဂီၤလီၤဒီး ဘၣ်ဃးလၢဖိၣ်ဃဲမိၢ်ဂ့ၤဖိန့ၣ် တၢ်တဲဝဲနၤဧၢနီၤ, တဲဝဲဖံဧၢနီၤ ဘၣ်ဒီးဒုး ယၤဒုး ယကလဲၤကဒီးဆူမဲာ်ညါလီၤ တဲဝဲဖံဧၢ, ဒီးတဲဖံလံ နကလဲၤကဒီးဆူမဲာ်ညါဒီးလီၤနီၤ, တဲဝဲဖံ ယကဘၣ်လဲၤတၢ် တၢ်လဲၤတၢ်က့ၤဒုး တဝံၤဒံးဘၣ် တဲဝဲဖံဧၢ အဃိန့ၣ် ယကဘၣ်လဲၤလၢဆူမဲာ်ညါလီၤ. ဒီးတဲဝဲဖံလံဧၢနီၤ, လဲၤယၤ တဲဝဲဒီးနလဲၤလၢဆူမဲာ်ညါဒီး တဲဝဲဒီးသးပ့ၤနီၣ်ဖံက့တဂ့ၤဧါ တဲဝဲနီၤ, ဟးက့ၤကျဲမ့ၢ်ဘၣ် လ့ၣ်ထီၣ်လ့ၣ်လၢကျဲမ့ၢ်ဘၣ်ဒီး ဟးက့ၤအိၣ်တကိးဖံက့နီၤ တဲဝဲဖံလံဧၢ. ဒီးတဲဝဲဖံဧၢနီၤ, မ့ၢ်ဒ်သိးဒီးနတဲအသိးန့ၣ် တဲဝဲ, ဟးက့ၤမ့ၢ်ဘၣ်ကျဲနီၤ, လ့ၣ်ထီၣ်လ့ၣ်လၢမ့ၢ်ဘၣ်ကျဲဒီး ကဟဲအိၣ်တကိးနၤ တဲဝဲဖံဧၢ. ဒီးဖဲလီၤဖိၣ်ဃဲမိၢ်ဂ့ၤဖိန့ၣ်နီၤ စံးဘျုးစံးဖှိၣ်ဝဲဒၣ် ဖံတိၢ်နိဝံၤလီၤဒီး ဘၣ်ဃးလၢဖိၣ်ဃဲမိၢ်ဂ့ၤဖိန့ၣ် တဲဝဲကဲပျဲၢ်ဧၢ, ပိာ်ထီၣ်ခံအီၤ တဲဝဲ, ပကလဲၤလၢဆူမဲာ်ညါဒီးလီၤ. ဒီးအပျဲၢ်ဖးယူၤထံနီၤ, အပျဲၢ်ဖးယူၤထံအီၤဒုဒီး မၤဘၣ် အသရၣ်ကိးလီၤဒီးဘၣ်ပိာ်ထီၣ်ဝဲဒၣ် ဖိၣ်ဃဲမိၢ်ဂ့ၤဖိအခံန့ၣ်နီၤ. ကဲ တမူတကိးသ့ၣ်နီၤ, ဘၣ်ဃးလၢဖိၣ်ဃဲမိၢ်ဂ့ၤဖိ ဒီးအဖံတိၢ်နိအဂ့ၢ်အကျိၤန့ၣ်နီၤ ယကပာ်ပတုာ်ဖဲဖဲတစဲးဖိနီၤ ဝံသးစူၤ, ဘၣ်မနုၤလဲၣ် ယကနၣ်အီၤတကတၢၢ်ဒံးဘၣ်, ယကနၣ်အီၤတုၤဖဲဖဲလီၤ. အဃိန့ၣ်ဒီး ယကပာ်ပတုာ်ဖဲဖဲတစဲးဖိနီၤ, ဒီးအိၣ်ဝဲဒၣ် 1 နၣ်ရံၣ်ဒီး 7 မံးနံးနီၤ ပာ်လီၤ, 1 နၣ်ရံၣ်ဒီး 7 မံးနံးညါ, အဃိန့ၣ်ဒီး ဖးထီညါနီၤ ကကဲဝဲဒၣ် ဖးဝါမးနီၤ တၢ်တကွံာ်, အဃိတမံၤဂ့ၤတမံၤဒီး ယတဲတၢ်လီၤတိၢ်လီၤတဲာ်နီၤ, အကမူၤအကမၣ်မ့ၢ်အိၣ်ဒီး ဝံသးစူၤနၢ်ပၢၢ်ဘၣ်က့ၤ, ကဲနီၤ ပတတဲအါတဲဂီၢ်လၢၤဘၣ်, ပကထံၣ်တိၢ်နီၣ်ကဒါလိာ်သးလၢခဲမုၢ်ဆ့ၣ်အါမးနီၤ, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ, မ်ယွၤကဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးတက့ၢ်. တၢ်ဘျုးလီၤ.